နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးတချုးလဲၤလၢတၢ်တဲတၢ်လၢပျၢၤဒံးဘၣ်န့ၣ် အဲၣ်ဒိးဃ့ဝံသးစူၤဘၣ်စ့ၢ်ကီးတံၤဖိသကိးဖိမုၢ်အဖါတံၢ်သ့ၣ်တဖၣ်နီၤ. လၢသုတံၤဖိသုသကိးဖိကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် သုဆှၢဒုးကနၣ်ဘၣ်ဆူအဝဲသ့ၣ်တဖၣ်အိၣ်သ့န့ၣ်လီၤနီၤ. ဒီးယအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတနံၤညါန့ၣ် မ့ၢ်ဝဲဒၣ် တံၢ်လၤဆါနီၤ. တံၢ်လၤဆါဂ့ၢ်အကျိၤန့ၣ်လီၤ. ဒီးတံၢ်လၤဆါတၢ်လၢပျၢၤနီၣ်ဂံၢ်သၢကၢတကၢဒီး ကမၤသးဒ်လဲၣ် ဒီပုၢ်ဒီဝဲၢ်ပရတဲထီလၢၤဘၣ်နီၤ. ဒီးပကလဲၤဝဲဒၣ်လၢတံၢ်လၤဆါအဂ့ၢ်အကျိၤအတၢ်လၢပျၢၤန့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ တံၢ်လၤဆါန့ၣ် တုၤမ့ၢ်လၢအဝဲနၢ်ဟူဝဲဒၣ်လၢ သဝီနွံဖျၢၣ်ကျဲနွံဘိ သဝီနွံဖျၢၣ်ဆဲးဖှိၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်နီၤ, နၢ်ဟူဝဲဒၣ်လၢတၢ်အၢတၢ်သီဒံးအမ့ၢ်ဝဲဒၣ် ဘီၣ်သိၣ်သ့ၣ်တဖၣ်န့ၣ် ကတၢထီၣ်ကတၢလီၤဒီး ဟးမၤသံမၤဝီအ့ၣ်သံအီၣ်ပှၤကူပှၤကညီသ့ၣ်တဖၣ်အဃိန့ၣ် တဲဝဲဒၣ် ဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢတံၢ်လၤဆါန့ၣ် တဲဘၣ်မါန့ၣ် မါဧၢ တဲဝဲဒၣ် ယကလဲၤလီၤ တဲဝဲဒၣ် ယကဘၣ်လဲၤမၤစၢၤတၢ်နီၤ. ဒီးဖဲတံၢ်လၤဆါသဝီပူၤနာ်က့န့ၣ်နီၤ မ့ၢ်ဘၣ်တဲန့ၣ် ပှၤဒူဖိသဝီဖိသ့ၣ်တဖၣ်နာ်က့ နာ်အီၤတံၢ်လၤဆါယဲၢ်. အဃိန့ၣ် ပှၤအါဒံအါဂၤန့ၣ်တဲအီၤ, ဖါတံၢ်ဧၢ, နဲဒၣ်န့ၣ်ဒုး နမ့ၢ်လဲၤဒုးဂ့ၤလီၤနီၤ, ဘၣ်မနုၤဃိလဲၣ် ပှၤအါဒံအါဂၤန့ၣ် လိၣ်ဘၣ်ဒီးမုၢ်လၢ်တၢ်လၢနအိၣ်န့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢတံၢ်လၤဆါန့ၣ်နီၤ, အဝဲကတဲာ်ကတီၤထီၣ်ဝံထီၣ်ဝဲဒၣ်ဒီး အထၢၣ်အမိၢ်န့ၣ် ကၠီထီၣ်ဝဲဒၣ်ဒီးအကျိလၢ အကစၢ်စဲးလၢအကစၢ်ကျိထီၣ်ဝဲတခိၣ်န့ၣ်နီၤ. ဘျီန့ၣ်လဲၤဝဲဒၣ်န့ၣ်လီၤနီၤ. ဒီးတၢ်တဲဝဲဒၣ်တံၢ်လၤဆါန့ၣ် အလဲၤလၢကျဲဆၢကတီၢ်န့ၣ်နီၤ, လဲၤတိၢ်ကီၢ်ဝဲဒၣ် တဲဝဲဒၣ်ပှၤဒၢးအိၣ်ဖဲန့ၣ်တဖျၢၣ်နၤဧၢ လၢကျဲန့ၣ်. ဒီးတံၢ်လၤဆါန့ၣ် အဘၣ်လဲၤန့ၣ် ဖးယံၤညါနီၤ, တၢ်ဘၣ်လဲၤလၢသဝီနွံဖျၢၣ် ကျဲနွံဘိ သဝီနွံဖျၢၣ်ဖဲန့ၣ် ကဘၣ်လဲၤမံလၢကျဲတသီခံသီညါအဃိန့ၣ်, ဒီးတၢ်တဲလၢတံၢ်လၤဆါန့ၣ် အဝဲန့ၣ် ဖဲလၢအလဲၤလၢကျဲန့ၣ်နီၤ, ထံၣ်ဝဲဒၣ်ဒၢးတဖျၢၣ်လၢကျဲန့ၣ်နီၤ, လၢကျဲကပၤန့ၣ်. ဒီးမ့ၢ်ဘၣ်တဲန့ၣ် တံၢ်လၤဆါန့ၣ် အဝဲဒၣ်န့ၣ်နီၤ, တၢ်လၢဟးလၢကျဲဒၣ် နဘၣ်လဲၤမးလဲၤမံလၢကျဲတသီခံသီညါအဃိန့ၣ် အဒွးဒီး တၢ်တနံၤညါဒုးမုၢ်ဟါလံနီၤ. မုၢ်ဟါလံအဃိန့ၣ် ကမံဒၣ်ဖဲလီၤ ဒွးဝဲ. ဒီးအဝဲန့ၣ်လဲၤထီၣ်ဝဲဒၣ်လၢ ဒဲဒၢးတဖျၢၣ်န့ၣ်အပူၤန့ၣ် တဲဝဲဒၣ် ဖဲလၢလဲၤထီၣ်လၢဒၢးပူၤလီၤန့ၣ် တံၢ်လၤဆါန့ၣ်နီၤ, ထံၣ်ဝဲဒၣ်လၢဖံသးပှၢ်တဂၤနီၤ. ထံၣ်ဝဲဒၣ်လၢဖံသးပှၢ်တဂၤန့ၣ် ထိၣ်ဝံၣ်ဝဲဒၣ်ပှၤဖိသၣ်တဂၤလၢစုပူၤနီၤ. ဒီးအုၣ်မၤအုၣ်ထါ မၤလုၢ်အုၣ်ထါသးဝံၣ်ဒၣ်ဃဲဃဲနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲတံၢ်လၤဆါန့ၣ် လဲၤထီၣ်လၢဟံၣ်ပူၤလီၤန့ၣ် တဲဝဲဒၣ် မုၢ်ဂၤဧၢ တဲဝဲဒၣ် ယကမံဖဲနဟံၣ်နီၤ, တနၤညါဒုး ယလဲၤလၢသဝီလၢမဲာ်ညါန့ၣ် ယလဲၤတတုၤလၢၤဘၣ်နီၤ. ဒီးဖံသးပှၢ်န့ၣ်တဲအီၤမံမး တဲဝဲဒၣ်, နမ့ၢ်အဲၣ်ဒိးမံန့ၣ်မံ တဲဝဲဒၣ်, ဃုအီၣ်မ့ၤဃုအီထံနီၤ. ဖဲန့ၣ်ဘျီန့ၣ် တံၢ်လၤဆါန့ၣ် တၢ်သၣ်ဝံၤသးလၢမ့ၢ်က့နီၤ, မ့ၢ်ဘၣ်တဲန့ၣ် ဒီးပှၤတဲအီၤလၢဃုအီၣ်မ့ၤဃုအီထံလီၤဒီး အဝဲဃုအီၣ်မ့ၤဃုအီထံနီၤ. ဒီးတုၤမ့ၢ်လၢအဝဲဃုအီၣ်မ့ၤဃုအီထံ အီၣ်မ့ၤအီထံဝံၤဘျီန့ၣ်နီၤ, ဒွးလၢကမံနီၤလီၤ ဖဲန့ၣ်န့ၣ် ဖံသးပှၢ်တဂၤန့ၣ်ဒီး ထိၣ်ဝံၣ်ဒီးတၢ်ဖိသၣ်တဂၤနီၤ ဖဲန့ၣ်. ဘျီန့ၣ် တံၢ်လၤဆါတဲအီၤဒီး မုၢ်ဂၤဧၢ တဲဝဲဒၣ်, တမ့ၢ်ဘၣ်ဒီးနလံၤဖိဧါဒၣ်အံၤ, ဒီးအမိၢ်အပၢ်တအိၣ်ယၤနၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်လၢ တံၢ်လၤဆါသံကွၢ်ဒၣ်ဖံသးပှၢ်န့ၣ်ဘျီဒီး ဖံသးပှၢ်န့ၣ်တဲအီၤဒ်အံၤ တဲဝဲဒၣ်, အမိၢ်အပၢ်န့ၣ် လဲၤဝံအီၣ်ဘုဘ့ၣ်ဟုသးနီၤ. အမိၢ်အပၢ်န့ၣ် လဲၤဝံအီၣ်ဘုဘ့ၣ်ဟုသးဒီး ဟဲက့ၤဝဲတတုၤဒံးဘၣ်. အဃိန့ၣ်န့ၣ် ယဲဒီးယဘၣ်ကွၢ်တ့ၢ်ဝဲဒၣ်ယလံၤလၢဟံၣ်န့ၣ် တဲဝဲဒၣ်. ဒီးဖဲတၢ်တနၤန့ၣ်နီၤ အဝဲတဲသကိးဒၣ်တၢ် ဒွးလၢမုၢ်ဟါလီၤယါဘျီဒီး တၢ်ဘှ့ၣ်တၢ်ဘှီးနီၤ. အဝဲထိၣ်ဖိဆီဖိသ့ၣ်တဖၣ်န့ၣ် က့ၤထီၣ်မံက့ၤလၢအလီၢ်အကျဲဒီး ဘှ့ၣ်ဘှီးနီၤ တဲဝဲဒၣ်. ဖဲန့ၣ်ဘျီဒီးပှၢ်နၤ တံၢ်လၤဆါန့ၣ်မံနီၤ ဆၢကတီၢ်န့ၣ်လၢဒၢးခါလၢ်န့ၣ်နီၤ. ဆီသ့ၣ်တဖၣ်န့ၣ်ကိးဖးညါန့ၣ် ဆီတဒူၣ်ဒီးကိးမးကိး ကိးမးကိးနၤ. ဆီတဒူၣ်ကိးမးကိး ကိးမးကိးလီၤန့ၣ် ဖံသးပှၢ်တဲဝဲဒၣ် အါ တၢ်ဖိဒိၣ် နလဲၤလီၤကွၢ်ဘၣ် မ့ၢ်ဆီတဒူၣ်န့ၣ် မ့ၢ်ဂုၢ်ဟဲအီၣ်ဟီဧါ မ့ၢ်မတၤဂ့ၤလဲၣ် ဘၣ်က့ၤမတၤလဲၣ် ဆီတဒူၣ်ကိးတၢ်လဲၣ်နၤ. ဖဲန့ၣ်ဘျီန့ၣ်ယါနီၤ တံၢ်လၤဆါန့ၣ်ထုးထီၣ်ဃဲတဘ့ၣ်ဃဲ ထုးထီၣ်ဃဲတဘ့ၣ်ဘျီန့ၣ်နီၤ ကနၣ်ဝဲဒၣ်လၢတၢ်ခါလၢ်န့ၣ် တၢ်ဟးသီၣ် စွါ စွါနီၤ. တၢ်ကလုၢ်သီၣ်တၢ်ဟးသီၣ်ခါန့ၣ်ဒုး တမ့ၢ်လီၤဂာ်ဒ်သိးလၢ တၢ်ယိယိဖိဘၣ်နီၤ, တလီၤဂာ်ဒ်သိးလၢဂုၢ်သ့ၣ်တမ့ၢ်ဘၣ်နီၤ. အါ တံၢ်လၤဆါဒုးဒွးတၢ်တခါဒုး ကၠီဃဲဒုးတညီလၢၤဘၣ်, မၤလၢယကျိတခိၣ်ဝဲ တံၢ်လၤဆါန့ၣ် ဘျံးလီၤကျိဃဲ ဆဲးထီၣ်ဃာ်ဝဲဃဲဝၢ်လီၤလံနီၤ. ဝၢ်လီၤဘျီန့ၣ် တဲဝဲဒၣ်တံၢ်လၤဆါန့ၣ် တုၤမ့ၢ်လၢလဲၤယီၢ်လီၤဃီသွါ တသွါ ခံသွါ လၢသၢသွါတသွါန့ၣ်နီၤ, တဲဝဲဒၣ်လီၤဂာ်ညီလၢပှၤဟဲစံၣ်ကနိၣ်ဝဲဒၣ်တံၢ်လၢ်ဆါန့ၣ်, ဒ်သိးပှၤဟဲကနိၣ်တဂၤနီၤ, ပှၤဟဲကနိၣ်အီၤလီၤန့ၣ် ပှၤဆီၣ်လီၤဃံအီၤထၢကနၤလီၤ. ပှၤဖဲန့ၣ်ဘျီန့ၣ်နီၤ တံၢ်လၢ်ဆါန့ၣ် ဖီၣ်ဒီးအကျိန့ၣ် လ့ၣ်အဆိန့ၣ်လီၤတီၢ်နၤဧၢ, လၢအဆိလီၤတီၢ်ဘျီန့ၣ်နီၤ တံၢ်လၢ်ဆါန့ၣ် ဖီၣ်ဒီးအကျိန့ၣ် ကွၢ်ဃီၤနၤဧၢနီၤ, ကွၢ်ဃီၤလၢတၢ်ကပၤန့ၣ် ပှၤထံၣ်ဝဲဒၣ်လၢ တဲဝဲဒၣ်ဖါတံၢ်သးပှၢ်တဂၤနီၤ. ထံၣ်ဒီးလၢဖါတံၢ်သးပှၢ်ဖုသးပှၢ်တဂၤန့ၣ်နီၤ, ပှၤနကွၢ်န့ၣ်န့ၣ် တဲဝဲဒၣ်မဲာ်သၣ်ချံန့ၣ် အိၣ်ညါသူယုၢ်ကနၤန့ၣ်နီၤ, ကွၢ်ဃီၤဒၣ်တံၢ်လၢ်ဆါန့ၣ် တဲဝဲဒၣ် ဟ့ တဲဝဲဒၣ် နၤတဂၤအံၤ နၤတဂၤအံၤ နအိၣ်ဃိနအိၣ်ယွဲတသ့နီတစဲးဘၣ်နီၤ, ယဒိးယကဟဲအီၣ်ပှၤကူပှၤကညီန့ၣ် နၤအံၤ နတချုးနတဒၣ်နီတစဲးဘၣ်နီၤ, နအဲၣ်ဒိးတိၢ်ကီၢ်ဒီးယၤဒုးနဆါကွၢ်သု တဲဝဲဒၣ်. ဖဲမ့ၢ်န့ၣ် တကၠိဖိန့ၣ်လီၤမၢ်နီၤ, ဖုသးပှၢ်န့ၣ်လီၤမၢ်နၤ, လၢဖုသးပှၢ်န့ၣ်လီၤမၢ်လီၤန့ၣ်နီၤ တံၢ်လၢ်ဆါဒုး အဆိတဆိနၤ ကလီၤပ့ၤထီၣ်ကယီကယီနၤဧၢ, ဖဲန့ၣ်ဘျီန့ၣ် တံၢ်လၢ်ဆါန့ၣ် က့ၤထီၣ်လၢဒၢးပူၤနီၤ, ဟဲက့ၤထီၣ်လၢဒၢးပူၤဆၢကတီၢ်န့ၣ်ဒုး အဝဲပ့းတံၢ်ကတြဲၤဃဲနီၤ, ပ့းတံၢ်ကတြဲၤဃဲလီၤန့ၣ် တဲဒၣ်ဖံသးပှၢ်န့ၣ် တၢ်တဲအီၤ ဖိဒိၣ်ခွါ ဒီးနလဲၤလီၤဒီးမတၤသီၣ်ခရူသီၣ်ခရါလီၤ, ဒီးပှၤတဲတၢ်ကလုၢ်သီတဂၤမ့ၢ်မတၤလဲၣ်. ဖဲမ့ၢ်န့ၣ် မ့ၢ်ဘၣ်တဲတံၢ်လၢ်ဆါန့ၣ် တဲဘၣ်ဖံန့ၣ် တဲဖံဧၢ တမ့ၢ်တၢ်နီတမံၤဘၣ်နီၤ တဲဝဲဒၣ်, တၢ်ယၤတဘၣ်အံၤလဲၤလီၤဒီး ခီဒ့တပျၢ်ဒီးလီၢ်ဃံန့ၣ် နကနၣ်လၢဒၢးခါလၢ်န့ၣ် ပှၤနံၤထီၣ်သီၣ်နၤဧၢ, လၢပှၤနံၤထီၣ်သီၣ်တကၠိဖိဝံၤလီၤန့ၣ် ဃီသွါန့ၣ် လီၤဂာ်လၢ ဃီသွါန့ၣ် ပှၤကဟဲထီၣ်နၤဧၢနီၤ, ပှၤဟဲထီၣ်ယီၢ်ဃီသွါန့ၣ် သီၣ် ကြဲ ကြဲ ကြဲနၤ, လၢဃီသွါထီၣ်သၢသွါသွါန့ၣ် တြဲၤတဘ့ၣ်န့ၣ် လီၤဂာ်ညီလၢပှၤဆီၣ်ဝဲလီၤတီၢ်ဖီနၤ, လၢတြဲၤတဘ့ၣ်လီၤဂာ်လၢလီၤတီၢ်ဖီဖဲန့ၣ်န့ၣ် ဖံသးပှၢ်တဂၤန့ၣ်ဒုး ပှၤကတၢၢ်ထီၣ်ဒီးနၤရၤနၤဧၢ တဘျီန့ၣ် တဲမတၤက့ၤလဲၣ် တဲဝဲဒၣ်, လၢမတၤက့ၤလဲၣ်န့ၣ်နီၤ, ဖုသးပှၢ်န့ၣ်ဒုး ဟဲဆၢထၢၣ်ညါတီတီဖဲတြဲၤခိၣ်ထီန့ၣ် ဃီတိၤခိၣ်န့ၣ်နီၤ, ဖဲန့ၣ်ဘျီဒုးန့ၣ်ယၤ အတၢ်တဲဝဲဒၣ်လၢ တံၢ်လၢ်ဆါန့ၣ်ဒုး ဆဲးထီၣ်ကျိဒီး တံၢ်လၢ်ဆါခးလီၤလီၤနီၤ, လၢတံၢ်လၢ်ဆါခးဖဲန့ၣ်န့ၣ် တဲဝဲဒၣ်ဖုသးပှၢ်န့ၣ် လီၤတဲာ်လၢအချၢဃံပှၤ လီၤတဲာ်သီၣ်ညါဘီနီၤ, လၢလီၤတဲာ်သီၣ်ဘီဖဲန့ၣ်ဘျီန့ၣ်န့ၣ် တံၢ်လၢ်ဆါဒွးဒုး နၤဝဲဒုးနဘျးလံ, တဘၢဘၢန့ၣ်ညါ တံၢ်လၢ်ဆါန့ၣ် ဆဲးထီၣ်ကရီကဒါဒီးအကျိတခိၣ်န့ၣ်နီၤ, ဆဲးထီၣ်ကရီကဒါဒီးအကျိတကျီၢ်န့ၣ်ဘျီန့ၣ်န့ၣ် ခိးလီၤနၤဧၢ ဒွးဒုး ဟဲထီၣ်လၢာ်တဂ့ၤ နဟဲထီၣ်ဒီးတဝီဒုး ယကပျၢ်တံၢ်လီၤနၤသီတထံၣ်နၤဒွးဝဲ လၢဖဲန့ၣ်တကၠိဖိန့ၣ်နီၤ, ကနၣ်ဝဲဒၣ်ဖဲန့ၣ် လၢလီၤတဲာ်သီၣ်ဘီဖဲန့ၣ်ဝံၤဘျီန့ၣ်နီၤ, ပှၤတၢ်ဘှံးနၤနီၤ တၢ်တဟဲထီၣ်သီၣ်တၢ်သီၣ်တၢ်တသဲလၢၤဘၣ်နီၤ, တြဲၤတဘ့ၣ်န့ၣ် အိၣ်က့ၤဝဲဒၣ် ဟိပီမီန့ၣ်လီၤနီၤ, ဖဲန့ၣ်ဘျီဒီး မုၢ်ဆ့ၣ်ထီၣ်လံ မုၢ်ဆ့ၣ်ထီၣ် ဆီဖါအိၣ်ထီၣ်ကယီကယီနီၤနီၤ, ဖဲန့ၣ်တံၢ်လၢ်ဆါဒုး တလဲၤလီၤလၢဃီတိၤခိၣ်ဒံးဘၣ်ဖဲန့ၣ် ဆီအိၣ်သီၣ်လံနၤဧၢ, ဆီအိၣ်တဝီခံဝီသၢဝီတဝီလီၤ မုၢ်ဝါပှဲၤထီၣ်နီၤ. တုၤမ့ၢ်လၢမုၢ်ဝါပှဲၤထီၣ်လီၤန့ၣ် ပှၤလ့ၣ်ထီၣ်လ့ၣ်လိၤကျဲ တၢ်ပှၤဟးလ့ၣ်ထီၣ်လ့ၣ်လိၤကျဲန့ၣ် ပှၤလ့ၣ်လိၤပှၤကလုၢ်သီနီၤ. လၢပှၤကလုၢ်သီဖဲန့ၣ်ဘျီန့ၣ် တၢ်တဲတံၢ်လၢ်ဆါန့ၣ် လဲၤကွၢ်လီၤဝဲဒၣ်လၢဃီတိၤခီၣ်ထံးဖဲန့ၣ်နီၤ. လၢဃီခီၣ်ထံးဖဲန့ၣ် တထံၣ်ပှၤကူပှၤကညီလၢၤဘၣ်နီၤ. ဘၣ်ဆၣ်သနာ်က့နီၤ, ထံၣ်ဝဲဒၣ်လၢတဲဝဲဒၣ် တၢ်ကံးညာ်တက့နီၤ. တၢ်ကံးညာ်တက့န့ၣ် အိၣ်ညါသူယုၢ်ကနၤန့ၣ်, ဒီးတၢ်ကံးညာ်တက့န့ၣ် အိၣ်သူယုၢ်ကနၤဘျီန့ၣ်နီၤ, ဖဲဃီခီၣ်ထံးဖဲန့ၣ် တၢ်သွံၣ်န့ၣ်လီၤယွၤနီၤ. ဒ်သိးတၢ်ပှၤသွံၣ်ယၤလီၤယွၤလီၢ်ယၤန့ၣ် အိၣ်တ့ၢ်ဝဲဒၣ်ဖဲန့ၣ်လီၤနီၤ. ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲန့ၣ် ဖံသးပှၢ်တၢ်န့ၣ် တၢ်တနၤန့ၣ်ဒုး ပျံၤတၢ်ဖုးတၢ်ဒီးဖီဃုဝဲဒၣ်ဒီးလံၤခွါဖိတဂၤန့ၣ်နီၤ. ပှၢ်ပျံၤတၢ်ဖုးတၢ်နီၤ. ဖဲန့ၣ်ဘျီဒု တံၢ်လၢ်ဆါန့ၣ် မုၢ်ဝါထီၣ်ဘျီ တံၢ်လၢ်ဆါတဲဘၣ်ဖံန့ၣ် တဲဘၣ်ဖံသးပှၢ်ဧၢ တဲဝဲဒၣ်, နအိၣ်ဖဲဒုးဘၣ်သ့ၣ်သ့ၣ်ဒုးတညီလၢၤဘၣ်နီၤ. ယတအဲၣ်ဒိးလၢနကဘၣ်အိၣ်ဖဲလၢၤဘၣ် ဘၣ်မနုၤဃိလဲၣ်န့ၣ် တၢ်မၤသးတခါဒုးလီၤဆီဒိၣ်မးနီၤ. အဃိန့ၣ်ဒီး မ့ၢ်သ့မ့ၢ်ညီန့ၣ် က့ၤအိၣ်က့ၤဒီးပှၤကူပှၤကညီလၢဒူပူၤသဝီပူၤနီၤ. ဒီးဖဲန့ၣ်ဘျီဒီး ဖံသးပှၢ်န့ၣ် တဲဝဲဒၣ်, တမ့ၢ်ဘၣ် ဖိဒိၣ်ခွါဧၢ တဲဝဲဒၣ်, ယကဘၣ်ခိးဝဲဒၣ် ယဖိမုၣ်ယဖိခွါလၢလဲၤဝံအီၣ်ဘုဘ့ၣ်ဟုသးနီၤ. ယကဘၣ်ခိးဒ်နၤ အဝဲသ့ၣ်ဒုးဟဲက့ၤတတုၤဒံးဘၣ်အဃိန့ၣ်ဒုး မ့ၢ်သ့မ့ၢ်ညီန့ၣ်နီၤ ဖိဒိၣ်ခွါ တၢ်တနံၤညါဒုး အိၣ်ဒံးဒီးမုၢ်ဂၤဖဲအံၤ တဲဝဲဒၣ်, အိၣ်ဒံးဒီးမုၢ်ဂၤဖဲအံၤ တၢ်တနံၤညါအံၤန့ၣ်နီၤ. ဖဲလီၤဒီးဒွးဝဲပှၢ်တံၢ်လၢ်ဆါဒွးဝဲနီၤ, တၢ်ဝဲဒုးတမ့ၢ်ဘၣ် တမ့ၢ်တၢ်ကလီကလီဘၣ်နီၤ. ဖုသးပှၢ်မနၤရၤန့ၣ်ဒုး တၢ်အကလုၢ်န့ၣ်သီၣ်ထီၣ်လၢ ပကဟဲအီၣ်ပှၤကူပှၤကညီန့ၣ်နီၤ နဟဲမၤတ့တၢ်ယၤန့ၣ်အဃိန့ၣ်, ပှၢ်တံၢ်လၢ်ဆါဆိကမိၣ်တၢ်တခါဒုး နၤမ့ၢ်နသံနီၢ်ကီၢ်လံဟီဧါ မ့ၢ်နတသံဒံးဘၣ်လဲၣ်နီၤ. ဘၣ်ဆၣ်သနာ်က့နီၤ တံၢ်လၢ်ဆါဒုး အထံၣ်ဝဲဒၣ်တၢ်ကံးညာ်သူသူတက့န့ၣ်ဒုး အဝဲတလဲၤထီဘိတဖီၣ်ဘိဝဲနီတစဲးဘၣ်နီၤ. ဒီးဖဲန့ၣ်န့ၣ် တံၢ်လၢ်ဆါဒီးဒွးဒုး တၢ်တခါဒုး ကဘၣ်ခိးဒီးကခိးကွၢ်ထံၣ်နၤဒွးဝဲ. ဖဲန့ၣ်ဘျီဒီးတံၤလၤဆါန့ၣ် အိၣ်ဝဲဒၣ်ဖဲဖံသးပှၢ်န့ၣ်ဟံၣ်ပူၤန့ၣ်နီၤ တၢ်တနံၤညါန့ၣ်, ဒီးပှၤလ့ၣ်ထီၣ်လ့ၣ်လိၤအါဒိၣ်မးနီၤ တၢ်တနံၤညါန့ၣ်, ပှၤလ့ၣ်ထီၣ်လ့ၣ်လိၤဘျီန့ၣ် တံၤလၤဆါန့ၣ်ကွၢ်ပှၤလ့ၣ်ထီၣ်လ့ၣ်လိၤတဂၤတဂၤနီၤ, လၢပှၤလ့ၣ်ထီၣ်လ့ၣ်လိၤအကျါတဂၤန့ၣ်နီၤ, ပှၤတပာ်ကွၢ်သးလၢပှၤကူပှၤကညီဘၣ်နၤဧၢ တၢ်တဂၤန့ၣ်, ဒ်သိး ကၤဒီးဆ့ကၤသူတဘ့ၣ်နီၤ, ဆိလီၤခိၣ်န့ၣ် အခိၣ်ဆူၣ်ဖုရူနၤဧၢ, ဟးဆိလီၤခိၣ်တူကျူတူကျူနၤ ဖဲန့ၣ်ဘျီနီၤ တံၤလၤဆါထံၣ်လၢပှၤတဂၤဟးလီၤဆီဘၣ်ဘျီန့ၣ် တံၤလၤဆါန့ၣ်ဒုး ကွၢ်နၤ, ကွၢ်ဝဲဒၣ်ပှၤအိၣ်ဘှံးနၤဧၢ, ဖဲတဲဝဲဒၣ်ဖံသးပှၢ်န့ၣ် အဒၢးကပၤဖဲန့ၣ် ပှၤတ့ထီၣ်ဒီးတၢ်အိၣ်ဘှံးလီၢ်တတီၤနီၤ, တၢ်ပှၤဟးလၢကစၢၢ်ခံကလိကျါ ပှၤဟးလၢကျဲတဲကပိာ်တီၤန့ၣ် ပှၤတ့ထီၣ်ဒီးတၢ်အိၣ်ဘှံးလီၢ်ယါန့ၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ တံၤလၤဆါန့ၣ်ကွၢ်ဝဲဒၣ် ပှၤတဂၤန့ၣ် ခိၣ်ဆူၣ်ဖုရူတဂၤန့ၣ်နီၤ, ဟးဆိလီၤဒီးအခိၣ်န့ၣ် ဟးန့ၣ်တမျိုးနီၤ တဒ်သိးပှၤကူပှၤကညီဘၣ်နီၤ တပာ်ဖျါမဲာ်ဘၣ်နၤဧၢ ဖဲန့ၣ်တံၤလၤဆါထံၣ်ဝဲဒၣ်ကန့ၣ်ဘျီဒီး ပှၤဆ့ၣ်နီၤအိၣ်ဘှံးပှီၤပှီၤနီၤ, တၢ်တဲဝဲဒၣ်ဖဲန့ၣ်နာ်က့န့ၣ် ပှၤတဂၤန့ၣ်နာ်က့ဆ့ၣ်နီၤဃဲလီၤနီၤ, ဆ့ၣ်နီၤန့ၣ်တကွၢ်ပှၤကူပှၤကညီဘၣ်နီၤ, ဃၣ်ခိၣ်လၢတၢ်ကပၤတလိၣ်ဒီး ဆ့ၣ်နီၤအိၣ်မုၢ်ထရူ ဆ့ၣ်နီၤအိၣ်ဃိဒိယါန့ၣ်ဃဲလီၤနီၤ, မ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ် တဲဝဲဒၣ် ပှၤဝံဒီးထၢၣ်ဒီးမီၢ်နီၤ ပှၤတဲသကိး ပှၤအီၣ်သကိးဒီးဘျုးတၢ်ယါ ပှၤတဲနံၤတဲအ့တၢ်နၤဧၢနီၤ, မ့မ့ၢ်လၢအဝဲတဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ တတဲဒၣ်ဒီးပှၤကူပှၤကညီဘၣ် ဆ့ၣ်နီၤဖဲန့ၣ်ဃၣ်ခိၣ်န့ၣ်နီၤ ဆ့ၣ်နီၤအိၣ်ဃိဒိလီၤနီၤ, ဒီးဖဲန့ၣ်ဘျီတံၤလၤဆါကွၢ်လီၤဆီဘၣ်ဘျီန့ၣ် တံၤလၤဆါန့ၣ်ဖီတၢ်ကျိဃဲနီၤ တံၤလၤဆါဖီတၢ်ကျိတကျီၢ်န့ၣ် ဃဲကနါဘျီန့ၣ် လဲၤလီၤလၢပှၤကျါနီၤ, တံၤလၤဆါန့ၣ်တဲဒၣ်ဒီးပှၤကူပှၤကညီဖဲန့ၣ်ဘျီန့ၣ်နီၤ, တံၤလၤဆါတဲဝဲဒၣ်ဒီးတမ့ၢ်ဘၣ်, ပှၤဆ့ၣ်နီၤဖဲန့ၣ်တဂၤ, ဒီးအဝဲ, ဒီးဖိဒိၣ်ခွါဖဲန့ၣ်တဂၤကၢ်လီၤ မ့ၢ်ဖိဒိၣ်ခွါ, မ့ၢ်ဖါတံၢ်ယၤဒီးဆ့ၣ်နီၤဖဲန့ၣ်တဂၤ, အိၣ်ကၢ်န့ၣ်တဂၤလၢ်, တဃၣ်ခိၣ်လၢပှၤကူပှၤကညီအိၣ်ဒီးတတဲဒၣ်ဒီးပှၤကူပှၤကညီလဲၣ်နၤ ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢပှၤအါဒံအါဂၤဖဲဆ့ၣ်နီၤဖဲတၢ်အိၣ်ဘှံးလီၢ်သ့ၣ်တဖၣ်န့ၣ်နၤဧၢ, ဝ့ၢ်ကၠီၣ်ထံသးအံၤနၤဧၢ အဝဲသ့ၣ်, ဒီးတဲဒီးဖါတံၢ်ဒီးတမ့ၢ်ဘၣ်တဲဝဲဒၣ်, မတၤဆ့ၣ်နီၤဖဲန့ၣ်တဂၤလီၤတဲဝဲဒၣ်, ဒီးနတထံၣ်ဟီ တံၤလၤဆါတဲအီၤ ပှၤဆ့ၣ်နီၤဖဲန့ၣ်တဂၤ, ဃၣ်ဃီၤခိၣ် ဆ့ၣ်နီၤအိၣ်ဖဲန့ၣ်တဂၤ သုတထံၣ်ယၤတဲဝဲဒၣ် ဒီးဖဲလီၤ ပှၤခံဂၤသၢဂၤန့ၣ်နီၤ တထံၣ်ဘၣ်နၤဧၢ တဲဝဲဒၣ်ဒီးတမ့ၢ်ဘၣ်နဟးတဲပျံၤတၢ်တဂ့ၤ တဲဝဲဒၣ်, ပှၤတဆ့ၣ်နီၤကီၢ်နီတဂၤကီၢ်ဘၣ်ဖဲန့ၣ်, ဘၣ်ဆၣ်သနာ်က့နီၤ လၢအကျါတဂၤန့ၣ် ပှၤဖိသၣ်ဖိတဂၤနၤဧၢနီၤ, တၢ်ဖိသၣ်ဖိတဂၤန့ၣ်ဒုး အမိၢ်န့ၣ်နီၤ ပုၢ်အီၤဒံးလီၤနီၤ အမိၢ်ပုၢ်အီၤလၢချၢဃံန့ၣ်, တဲဒၣ်မိၢ်မိၢ်တဲဝဲဒၣ် မိၢ်မိၢ် နဲ ပှၤဆ့ၣ်နီၤဖဲန့ၣ်တဂၤန့ၣ် တထံၣ်ဘၣ်တဲဝဲဒၣ်, ပှၤတဘျီန့ၣ် တံၤလၤဆါဒုးဒွးဒုးတၢ်လီၤဆီထီၣ်လံနၤဧၢနီၤ, ဒီးတံၤလၤဆါဒွးတၢ်ခါဒုးလီၤဆီထီၣ်လံဘျီန့ၣ် တံၤလၤဆါကိးအီၤနၤဧၢ, တဲဝဲဒၣ် နမ့မ့ၢ်ပှၤကူပှၤကညီ နမ့မ့ၢ်တၢ်ဂ့ၤတၢ်ဝါန့ၣ် ကွၢ်နမဲာ်သၣ်တဘျီတဲဝဲဒၣ်, တကၠိဖိန့ၣ်နီၤ ပှၤတၢ်ဖိသၣ်န့ၣ် ပျံၤတၢ်ဟီၣ်ကိးပသူထီၣ်နၤဧၢနီၤ လၢတၢ်ဖိသၣ်န့ၣ် ပျံၤတၢ်ဟီၣ်ကိးပသူထီၣ်ဖဲန့ၣ်ဆၢကတီၢ်ဘျီန့ၣ် တံၤလၤဆါကွၢ်ဒီး တၢ်တဂၤဒၣ်မဲာ်သၣ်န့ၣ်နီၤ, အိၣ်ညါသူဆွ့ဒီးဘ့ၣ်နၤမဲာ်သၣ်ချံဒီးသူဆွ့နီၤ, ပှၤဖဲန့ၣ်ဘျီန့ၣ် ပှၤတံၤလၤဆါဒုးဒွးတၢ်တခါဒုးတမ့ၢ်လၢတၢ်ဂ့ၤတၢ်ဝါဘၣ်ဖဲန့ၣ်ဘျီန့ၣ်, လၢတၢ်တဂၤန့ၣ် ဆၢထၢၣ်ကဟဲစံၣ်ဃီၤ ကဟဲတခွ့ဃီၤလၢတံၤလၤဆါအိၣ်ဖဲန့ၣ်နီၤ, တံၤလၤဆါန့ၣ်ခးဝဲဒၣ်ဒီးကျိတကျီၢ်န့ၣ်လီၤနီၤ, လၢတံၤလၤဆါခးတဘျီဃီန့ၣ်နီၤ တၢ်ဖိသၣ်န့ၣ်ဟီၣ်ကိးပသူထီၣ်ညါကိးညါ, မိၢ်မိၢ်ဧၢ မိၢ်မိၢ်ဧၢ တဲဝဲဒၣ်, ဖဲန့ၣ်နီၤ တၢ်ဖိသၣ်န့ၣ်ဟီၣ်ကိးပသူဒီးတံၤလၤဆါခးဖဲန့ၣ်န့ၣ်နီၤ, ဖဲန့ၣ်န့ၣ် တံၤလၤဆါခးတထံၣ်ဃီန့ၣ် တၢ်တဂၤန့ၣ်လီၤမၢ်နီၤ, လီၤမၢ်တထံၣ်ဃီန့ၣ်နီၤ လၢအလီၤမၢ်လီၢ်န့ၣ် ထံၣ်ဒီးဝဲဒၣ်ခိၣ်ဖၢၣ်သူတက့ၢ်နီၤ, ထံၣ်ဒီးတၢ်ကံးညာ်သူသူဖိတက့ၢ်လီၤတဲာ်ဖဲန့ၣ်ဘျီန့ၣ် တၢ်သွံၣ်တၢ်စီၤန့ၣ်ယွၤလီၤသးလီၤနီၤ ဒီးဖဲန့ၣ်ဘျီဒုး ပှၤတဲဝဲဒၣ်တၢ်ဖိသၣ်န့ၣ်ဟီၣ်ဘှံးနီၤ, တၢ်ဖိသၣ်န့ၣ်ဟီၣ်ဘှံးဝံၤလီၤန့ၣ်နီၤ တၢ်ဖိသၣ်န့ၣ်တဲဘၣ်မိၢ်တဲ မိၢ်မိၢ်ဧၢ တဲဝဲဒၣ်တၢ်မုၢ်ကၢၢ်တဂၤန့ၣ် အမဲာ်သၣ်အိၣ်ညါသူဆွ့တဲဝဲဒၣ်, လီၤပျံၤလီၤဖုးဝဲတဲဝဲဒၣ် မိၢ်ဧၢ တၢ်ခါဒုးယပျံၤဝဲဒီး ယလဲၤဘၣ်ဘူၣ်လၢၤလဲၣ်, ဖဲန့ၣ်ဘျီန့ၣ်နီၤ တၢ်ဖိသၣ်န့ၣ် အမိၢ်မ့ၢ်ဂ့ၤတဲဝဲဒၣ်ဒီး ပှၤအိၣ်ဖဲန့ၣ်လွံၢ်ဂၤယဲၢ်ဂၤအီၣ်တဘျုးတၢ်ယါတဲသကိးတၢ်သ့ၣ်တဖၣ်န့ၣ်ဒုး ဆၢထၢၣ်ညါပှီၤနီၤ, ပျံၤတၢ်ကိးဂၤဒဲးလီၤတဘျီန့ၣ်, ဒီးဖဲန့ၣ်ဘျီန့ၣ် တံၤလၤဆါန့ၣ် တဲဘၣ်ပှၤဒူၣ်န့ၣ် တဲဝဲဒၣ်တဘၣ်ပျံၤဘၣ်ဖုးတၢ်တဂ့ၤ တဲဝဲဒၣ်, သုတၢ်လဲၤတၢ်က့ၤအိၣ်န့ၣ်လဲၤနီၤ, သုတၢ်လဲၤအိၣ်န့ၣ်လဲၤ တဲဝဲဒၣ်, သုမ့ၢ်လဲၤဒီးဟးဒီးပလီၢ်သုသး တဲဝဲဒၣ်လဲၤဟီ, ဒီးပှၤတဒူၣ်န့ၣ်နီၤ အိၣ်ဘှံးအိၣ်သါဝံၤဒီးကၢထီၣ်ခံန့ၣ် ပှၤ ဖျိးချံရၣ်နၤဧၢ ဒီးတၢ်ဖိသၣ်န့ၣ်နီၤ, ဖျိးချံရၣ်နၤ, ဖဲန့ၣ်န့ၣ် တၢ်ဖိသၣ်အမိၢ်မ့ၢ်ဂ့ၤနီၤ တၢ်ဖိသၣ်တဂၤန့ၣ်မ့ၢ်ဂ့ၤနီၤ, တဲဝဲဒၣ်တံၤလၤဆါန့ၣ် တဲဝဲဒၣ်ဖါတံၢ်ဧၢ တဲဝဲဒၣ်တၢ်ဘျုးတၢ်ဖှိၣ်လီၤနီၤ တဲဝဲဒၣ်, ကလဲၤဒီးလီၤ, အဝဲသ့ၣ်တဖၣ်န့ၣ် ကၢထီၣ်ခံန့ၣ် လဲၤဝဲဒၣ်ချ့ဒိၣ်မးန့ၣ်လီၤနီၤ ဒီးတံၤလၤဆါန့ၣ် အိၣ်ခိးကနၣ်တၢ်တပျၢ်တၢ်တနံၤညါန့ၣ်, အိၣ်တၢ်တနံၤညါန့ၣ်, တမ့ၢ်ဘၣ်နၤ, ပှၤဟံၣ်ဖိဃီဖိခံဂၤ ပှၤဒီမါဝၤခံဂၤ လဲၤဝံအီၣ်ဘုဘ့ၣ်ဟုသးဒီး ဟဲက့ၤတတုၤနီတဘျီလၢၤဘၣ် တမ့ၢ်ဝဲလဲၣ်နၤ, ဖဲလီၤတံၢ်လၢဆါန့ၣ် သံကွၢ်ဒၣ်ဖံသးပှၢ်န့ၣ် တဲဖံတမ့ၢ်ဘၣ် တဲဝဲဒၣ်, တမ့ၢ်ဘၣ်နၤ ဒီးနဖိခံဂၤဒီးနဖိဒီးနမါခံဂၤဒီး, တဟဲက့ၤလၢၤနီတဘျီဒီးကလဲၣ်, မၤယံာ်ဒီးပခိးကဲလၢၤဝဲလဲၣ် တဲဝဲဒၣ်, ဝဲနာ်က့ပတၢ်လဲၤတၢ်က့ၤအိၣ်ဒီး ပကဘၣ်လဲၤတၢ်ဒံးဒီး, ဖံသးပှၢ်နာ်က့တဘျီန့ၣ် တဲဝဲဒၣ် နတၢ်လဲၤမ့ၢ်အိၣ်န့ၣ်လဲၤဟီ တဲဝဲဒၣ်, နတၢ်လဲၤတၢ်က့ၤမ့ၢ်အိၣ်န့ၣ်လဲၤနီၤ. ဖဲလီၤတံၢ်လၢဆါန့ၣ်ဒၣ် ဒွး ဒ်လဲၣ်ဒ်လဲၣ်ဒီးမံဖဲခံသီမံတကဲလၢၤဘၣ်နီၤ, ကဘၣ်လဲၤလီၤနီၤ. ဖဲလီၤတံၢ်လၢဆါန့ၣ် ဖီထီၣ်ဝဲဒၣ်အကျိအဝၢ်လီၤန့ၣ် ဝံထီၣ်ဒီးအထၢၣ်အမိၢ်လီၤန့ၣ် လဲၤလီၤနီၤ. လဲၤဒီးလံ တဲဝဲဒၣ်, လဲၤလၢကျဲ တယံာ်တမီၢ်ဘၣ်န့ၣ် တဲဝဲဒၣ်, အလဲၤလူၤပိာ်ကၠိဝဲဒၣ်ပှၤဟးတဒူၣ်န့ၣ်ခံချုးနၤဧၢ, ဒီးတၢ်ဖိသၣ်တဒူၣ်န့ၣ် တၢ်ဖိသၣ်အမိၢ်တဒူၣ်န့ၣ်နီၤ, ဖဲပှၤလဲၤတဖှဲးန့ၣ်, တံၢ်လၢဆါလဲၤလူၤဝဲခံချုးနၤဧၢ ပှၤဒူၣ်န့ၣ်, အဝဲသ့ၣ်တံၢ်လၢဆါလဲၤလူၤဝဲခံချုးလီၤ အဝဲသ့ၣ်န့ၣ် လဲၤတဲသကိးတၢ်နီၤ, တံၢ်လၢဆါန့ၣ် တဲသကိးတၢ်လၢကျဲ လဲၤသကိးတဲသကိးတၢ်ဘှဲဘှဲလၢကျဲလီၤဒီး, တံၢ်လၢဆါန့ၣ် လဲၤတုၤဝဲဒၣ်လၢ တဲဝဲဒၣ် ပှၤစ့ဒဲဒီးတဖျၢၣ်နီၤ လဲၤတုၤလၢပှၤစ့ဒဲဒီးတဖျၢၣ်လီၤန့ၣ်, ထံၣ်ဝဲဒၣ်လၢပှၤပိာ်ခွါတဂၤဟဲက့ၤစံၣ်နၤနီၤ, ထံၣ်ဝဲဒၣ်လၢပှၤပိာ်ခွါတဂၤဟဲက့ၤစံၣ်ညါန့ၣ်, တဲဝဲဒၣ်စံၣ်တဖၣ်ညါန့ၣ် တမ့ၢ်လၢစံၣ်ကလီကလၤလၢၤဘၣ်နီၤ, စံၣ်လၢတၢ်ပျံၤတၢ်ဖုးပူၤနၤဧၢ. ဖဲလီၤဒီးမ့ၢ်ဘၣ်တဲတံၢ်လၢဆါတဲအီၤဒီး ဖိဒိၣ်ခွါဒီး နဘၣ်စံၣ်ညီတဘၢဘၢဘၣ်လီၤဒ်တဲ, တဲဝဲတံၢ်ဧၢ, လၢဖဲန့ၣ်န့ၣ် ယမါန့ၣ်နီၤ ဘီၣ်သိၣ်အီၣ်လံနၤဧၢ, ဘီၣ်သိၣ်အ့ၣ်သံအီၤဒီး ဘီၣ်သိၣ်အီၣ်လံအဃိန့ၣ်ဒီး ယဲဒုးယပျံၤတၢ်ဖုးတၢ်တပှၢ်တၢၢ်ဒီး ယစံၣ်ပူၤအသးလီၤနီၤ. ဒီးတံၢ်လၢဆါတဲအီၤ ဖဲလဲၣ်ဖဲလဲၣ် ဖိဒိၣ်ခွါ ဖးယံာ်ဖးယံာ်ညါ တဲဝဲဒၣ်, တယံာ်ဘၣ် တဲဝဲဒၣ် ဖဲကစၢၢ်လီၤဆဲးဖဲထံကျိဖဲနကခီဃီၤဝဲဒၣ်ထံကျိဖဲန့ၣ်လီၤနီၤ. ဖဲန့ၣ်ဒီးတံၢ်လၢဆါန့ၣ် ဖီထီၣ်ကျိလီၤန့ၣ် တံၢ်လၢဆါတခွ့လီၤလီၤ လဲၤစံၣ်လီၤလီၤနီၤ. လၢတံၢ်လၢဆါလဲၤစံၣ်ဘျီန့ၣ်နီၤ တၢ်ရၤနာ်က့ဒုးကွၢ်ဒၣ်ပှၤဖါတံၢ်တဂၤဒုး လီၤဆီနၤ ကၠီဒီးကျိတကျီၢ်အဃိန့ၣ်ဒုး ကလဲၤစံၣ်ပိာ်ကၠိ, ကစံၣ်လူၤပိာ်ထွဲဝဲဒၣ်ဖါတံၢ်တဂၤခံဂၤနၤဧၢ. တဂၤဃီလၢဟဲက့ၤစံၣ်တဲဝဲဒၣ်လၢဘီၣ်သိၣ်အီၣ်အမါတဂၤန့ၣ်နီၤ. တၢ်ရၤနာ်က့လဲၤစံၣ်လူၤပိာ်ကၠိတံၢ်လၢဆါနၤဧၢ. တံၢ်လၢဆါစံၣ်လီၤတုၤလၢတဲဝဲဒၣ်လီၤကစၢၢ်ခီၣ်ထံးတုၤဖဲန့ၣ်လီၤန့ၣ် ခီလၢထံကျိဝၢ်မ့ၢ်နီၤ, ထံၣ်ညီနီၢ်ကီၢ်ဘီၣ်သိၣ်တဒုအီၣ်ဝဲဒၣ်ဒီးပှၤမုၣ်ပှၢ်န့ၣ်, ဖဲန့ၣ်ဘျီန့ၣ်နီၤ တံၢ်လၢဆါထံၣ်ထီၣ်ဘီၣ်သိၣ်တဘျီလီၤ တံၢ်လၢဆါခးလီၤနၤဧၢ. တံၢ်လၢဆါခးဒၣ်ဘီၣ်သိၣ်တဒုလီၤန့ၣ် ဘီၣ်သိၣ်တဒုန့ၣ်လီၤမၢ်နီၤ, ဘီၣ်သိၣ်တဒုန့ၣ် စံၣ်လီၤဆူကစၢၢ်ကပၤန့ၣ် လီၤမၢ်ဝံၤလီၤနီၤ. ဖဲန့ၣ်ဘျီဒီးပှၤန့ၣ်နီၤ, တဲဝဲဒၣ်လၢ တဲဝဲအဝၤတဂၤန့ၣ်န့ၣ် ဟီၣ်သံယၢၤသံဒီးဆ့ၣ်နီၤဟီၣ်ဝဲဒၣ်န့ၣ်လီၤနီၤ. တဘျီန့ၣ်န့ၣ်, ဖဲန့ၣ်ဘျီန့ၣ် တံၢ်လၢဆါသံကွၢ်ဖိဒိၣ်ခွါဧၢ ဒီးမ့ၢ်နလဲၤဖဲလဲၣ် သုဟးထီၣ်ဟးလီၤ သုလ့ၣ်ထီၣ်လ့ၣ်လီၤ, မ့ၢ်သုလဲၤဖဲလဲၣ်နီၤ. တဲဝဲဒၣ်တမ့ၢ်ဘၣ် တဲဝဲဒၣ် ပလဲၤဝံအီၣ်ဘုဘ့ၣ်ဟုသး, ပလဲၤဝံအီၣ်ဟုသးနီၤ ပဒီမါဝၤခံဂၤန့ၣ်, ဒီးနဟဲလၢကျဲန့ၣ်နီၤ နကထံၣ်ဝဲဒၣ် ဖံသးပှၢ်တဂၤမ့ၢ်ယါ အိၣ်လၢဒဲန့ၣ် တဲဝဲဒၣ် အိၣ်ဒီးအဝဲန့ၣ်ယဖိ အိၣ်ဒီးယဖိတဂၤန့ၣ်. ဒီးဖဲန့ၣ်ဘျီန့ၣ် တံၢ်လၢဆါတဲအီၤ ဒီးယထံၣ်နၤ ယဟဲလၢကျဲဒီးယထံၣ်ဝဲဒၣ်န့ၣ် ဒီးနဖံ ဒီးနမံၤပှၢ်ဒီးနဖိန့ၣ်ယထံၣ် တဲဝဲဒၣ်. ဒီးနမ့ၢ်က့ၤန့ၣ် က့ၤမ့ၢ်ချ့ တဲဝဲဒၣ် က့ၤလၢနဟံၣ်နဃီန့ၣ် က့ၤဟီ တဲဝဲဒၣ်. ဝဲနာ်က့ ပတၢ်လဲၤတၢ်က့ၤဒုးအိၣ်ဒံးအဃိန့ၣ်ဒီး ယဆိကမိၣ်ဒီး ဘီၣ်သိၣ်ဝဲဒီးယကလူၤဃုခးသံဒီး ယစံၣ်လူၤဃုတဘၣ်လၢၤဘၣ် ဘၣ်ဆၣ်နာ်က့န့ၣ် ယကလဲၤလၢသဝီလၢ သဝီနွံဖျၢၣ်ဖဲတၢ်လီၢ်ဖဲန့ၣ်နီၤ. ဒီးလၢအဝၤတဂၤန့ၣ် ကၢထီၣ်ခံဟဲက့ၤဝဲဒၣ်န့ၣ်လီၤနီၤ. ဖဲလီၤတံၢ်လၢဆါန့ၣ်ဒုး တဘျီန့ၣ်ဒုး ပှၤဆိကမိၣ်ထီၣ်လံနၤဧၢ, တညီဘၣ်နၤတၢ်အံၤ ဘီၣ်သိၣ်သ့ၣ်တဖၣ်ဒုး အါထီၣ်ဂီၢ်ထီၣ်တဘၢဘၢအံၤ ဟးအီၣ်တူၢ်အီၣ်ကျၢၤဒီးပှၤကူပှၤကညီဒုး ဘီၣ်သိၣ်သ့ၣ်တဖၣ်ဒုး နမ့ၢ်ပာ်ယၤယံာ်ယံာ်ဒုးတညီဘၣ် ကအါထီၣ်ဒီးကအီၣ်ပှၤကူပှၤကညီတကးဒံးဘၣ်န့ၣ် ကဟးအီၣ်လီၤတိၢ်လီၤကဝဲၤဝဲဒၣ်ဒီးပှၤကျီၢ်ပှၤမနၢ်သ့ၣ်တဖၣ်လီၤနီၤ. လီၤတံၢ်လၢဆါန့ၣ် အဝဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲလဲၤတုၤဝဲဒၣ်လၢသဝီတၢတၢတဖျၢၣ်နီၤ. အဝဲလဲၤတုၤလၢသဝီတၢတၢတဖျၢၣ်ဖဲန့ၣ်ဘျီန့ၣ်နီၤ, ပှၤအဝဲဒၣ်လဲၤတုၤဖဲန့ၣ် တၢ်ဘၣ်အီၤတမျိုးနီၤ တဘျီညါန့ၣ်, အတူၢ်ဘၣ်ဒ်သိး အလိၤအယီၢ်န့ၣ်ဃၢထီၣ်နီၤ. အဖံဘၣ်ခိၣ် အလိၤအယီၢ်န့ၣ် တူၢ်ဘၣ်ဒ်သိး တၢ်ဒိးအီၤနၤ, ဒ်သိးတူၢ်ဘၣ်ဒ်သိးတၢ်ဒိးလီၤအမၤတပ့ၢ်အါဘၣ်နၤဧၢ. ဖဲလီၤတံၢ်လၢဆါန့ၣ် ဆိကမိၣ်လၢတၢ်ယၤအံၤဒုး တမ့ၢ်လၢၤဘၣ်နီၤ, တမ့ၢ်လၢအလီၢ်ဘၣ် တၢ်ခါအံၤဒုး မ့ၢ်တၢ်ဝံတၢ်ကလၤထီၣ်ဒိးယၤဟီတၢ်အံၤ. ဖဲလီၤတံၢ်လၢဆါန့ၣ်ဒုး ဒွးလိာ်သးဒုး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ကပှ့ၤဝဲကွၢ်ခိၣ် ကပှ့ၤကွၢ်နၢ်တကဲးနီၤ. ဖဲန့ၣ်ဒီးတံၢ်လၢဆါန့ၣ် မၤန့ၢ်ဖိဆံးသၣ်တယီဘီနၤဧၢ, မၤန့ၢ်ဖိဆံးသၣ်တယီဘီလီၤ ပှ့ၤဝဲအခိၣ်ပှ့ၤဝဲအနၢ်ဘျီန့ၣ်, ဖဲန့ၣ်ဆၢကတီၢ်န့ၣ်နီၤ, တံၢ်လၢဆါန့ၣ် ပှ့ၤခိၣ်ပှ့ၤနၢ်ဝံၤန့ၣ်နီၤ, ဖဲအပှ့ၤခိၣ်ပှ့ၤနၢ်ဝံၤ, ဖဲအပှ့ၤအခိၣ်ဖဲန့ၣ်ဆၢကတီၢ်န့ၣ်နီၤ, ကွၢ်လီၤဝဲဒၣ်လၢအခိၣ်သူကျါန့ၣ် တဲဝဲဒၣ် ခိၣ်ဖၢၣ်အသူဒ်သိးခိၣ်ဖၢၣ်အသူတက့ၢ်န့ၣ် လီၤတဲာ်ဝဲဒၣ်လၢအခိၣ်လိၤနီၤ. ဖဲန့ၣ်ဘျီန့ၣ် လၢခိၣ်ဖၢၣ်အသူတက့ၢ်လီၤတဲာ်ဝဲဒၣ်လၢအခိၣ်လိၤဖဲန့ၣ်ဆၢကတီၢ်ဖဲန့ၣ်န့ၣ်နီၤ, တံၢ်လၢဆါထံၣ်ထီၣ်ခိၣ်ဖၢၣ်သူတက့ၢ်, တၢ်ကံးညာ်သူသူတက့ၢ်ဖဲန့ၣ်ဝံၤဘျီန့ၣ်, အဝဲန့ၣ်တူၢ်ဝဲဒၣ်တမျိုးနၤဧၢ, တၢ်ခါဒုးတမ့ၢ်တၢ်ဂ့ၤလိာ်ကွဲလၢၤဘၣ်နီၤ. ယဟဲလၢကျဲန့ၣ် ယခးတၢ်လၢကျဲန့ၣ်နီၤ, ဖဲန့ၣ် ယထံခိၣ်ဖၢသူတက့ၢ်နၤ, ဒီးတၢ်ကံးညာ်သူသူတက့ၢ်န့ၣ် ယထံဒီးယဟဲဒီးခဲနာ်က့ ယပှ့ၤယခိၣ်ဝံၤန့ၣ် တၢ်ကံးညာ်သူသူတက့ၢ်န့ၣ် လီၤနၤ, လီၤတဲာ်တက့ၢ်ယၤဒုးပှၤ ယတူၢ်ဘၣ်ဒီးတမုာ်လၢၤဘၣ်နၤ. ဖဲန့ၣ်ဘျီန့ၣ်နီၤ, တံၤလၤဆါမၤကဲထီၣ်မ့ၣ်အူနၤဧၢ, လၢတံၤလၤဆါမၤကဲထီၣ်မ့ၣ်အူဖဲန့ၣ်ဆၢကတီၢ်န့ၣ်နီၤ, ဖဲပှၤဒၢးတဖျၢၣ်န့ၣ်အပူၤန့ၣ် အဝဲမၤကဲထီၣ်မ့ၣ်အူဖဲန့ၣ်ဆၢကတီၢ် ဒွးဒီးကဒွဲၣ်အူဝဲဒၣ်တၢ်ကံးညာ်သူသူတက့ၢ်န့ၣ်နၤဧၢနီၤ. အဝဲန့ၣ်တသီၣ်တသဲဘၣ်လီၤန့ၣ်, မၤကဲထီၣ်မ့ၣ်အူဘၣ်ဘၣ်န့ၣ် အဝဲဆွံနုာ်လီၤတၢ်ကံးညာ်သူသူတက့ၢ်န့ၣ် လၢတဲဝဲဒၣ်မ့ၣ်အူပူၤဖဲန့ၣ်နီၤ, ဖးကွၢ်ထံးမ့ၣ်အူပူၤဖဲ လၢဆီသၢဖျၢၣ်အကဆိးဖဲမ့ၣ်အူကဲထီၣ်န့ၣ်, အဝဲဆွံနုာ်လီၤတၢ်ကံးညာ်တက့ၢ် လၢဆွံနုာ်လီၤတၢ်ကံးညာ်တက့ၢ်ဖဲန့ၣ် တၢ်ကံးညာ်တက့ၢ်န့ၣ်ကဲထီၣ်နၤဧၢနီၤ. လၢတၢ်ကံးညာ်တက့ၢ်န့ၣ်ကဲထီၣ်ဖဲန့ၣ်ဆၢကတီၢ်န့ၣ် တဲဝဲဒၣ် နကနၣ်လၢဃီတိၤခိၣ်န့ၣ်နီၤ, လီၤဂာ်ညါလၢပှၤဟဲစံၣ်ထီၣ်န့ၣ်နီၤ, ပှၤယီၢ်ထီၣ်ဃီသွါန့ၣ် သီၣ်ညီပြးပြးပြးခွါန့ၣ်, လၢဃီသွါဟဲထီၣ်သွါသွါသွါဖဲန့ၣ်ဆၢကတီၢ်န့ၣ် ဒ်သိးပှၤဟဲတၢ်ဟဲကနိတံၢ်ဝဲဒၣ်တံၤလၤဆါနီၤ. တံၤလၤဆါန့ၣ် တထံၣ်အကစူၤကစၢ်ဘၣ်နီၤ, လီၤဂာ်ညီလၢပှၤဟဲထီၣ်ကနိတံၢ်အီၤန့ၣ်, လၢလီၤဂာ်လၢပှၤဟဲထီၣ်ကနိတံၢ်ဘျီန့ၣ်နီၤ, တံၤလၤဆါန့ၣ်ဒုး ပှၢ်လီၤဂာ်လၢပှၤဘ့ၣ်အကီၢ်နၤဧၢ, လီၤဂာ်လၢပှၤဘ့ၣ်အကီၢ်လၢပှၢ်ဖဲန့ၣ်န့ၣ်နီၤ, ပှၢ်ဂဲၤပုၢ်တဂၤလီၤနၤဧၢ, ဒီးဟံၣ်ဖိဖဲန့ၣ် ဟံၣ်ဖိဃီဖိ ဟံၣ်ကစၢ်သ့ၣ်တဖၣ်နာ်က့န့ၣ် ပှၢ်တူၢ်ဘၣ်ဝဲဒၣ်လီၤဆီနၤဧၢ, ဒီးဖါတံၢ်တဂၤဒီးကၢ်လီၤ, မ့ၢ်ဘၣ်မတၤလီၤ ပှၤတဲအီၤဖါတံၢ်နဘၣ်က့ၤမတၤလဲၣ်နၤ, အါတံၤလၤဆါတဲဝဲဒၣ်, ဟဲဃီဖဲတဂ့ၤ တဲဝဲဒၣ်, ဟဲဃီဖဲနီၢ်စဲးတဂ့ၤ တဲဝဲဒၣ်, ဖိဒိၣ်ခွါ တၢ်လံၤဖိသ့ၣ်, က့ၤဃီလၢသုမိၢ်သုပၢ်ခီၣ်ထံးန့ၣ် တဲဝဲဒၣ်, က့ၤစံၣ်ဃီလၢန့ၣ် ဟဲဃီလၢဖုအိၣ်ဖဲနီၢ်စဲးတဂ့ၤ တဲဝဲဒၣ်. ဖဲန့ၣ်ဝံၤဘျီန့ၣ်နီၤ, တံၤလၤဆါန့ၣ် ဒွဲၣ်အူထီၣ်ဝဲဒၣ်တၢ်ကံးညာ်တဘ့ၣ်န့ၣ်ဝံၤဘျီန့ၣ်နီၤ, လၢတၢ်ကံးညာ်တဘ့ၣ်န့ၣ်ကဲထီၣ်ဝံၤဘျီန့ၣ်နီၤ, တံၤလၤဆါန့ၣ် လီၤဂာ်ဒ်သိးလၢ ပှၤလၢအဘ့ၣ်အကီၢ်တဂၤန့ၣ်နီၤ, လီၤမၢ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် လၢလီၤမၢ်န့ၣ်နီၤ တဲဝဲဒၣ်ဖဲဃီတိၤခိၣ်န့ၣ်နီၤ, လီၤဂာ်ဒ်သိးလၢပှၤက့ၤစံၣ်လီၤဃီသီၣ်ဒီးလံနၤ, ကြဲးကြဲးဒီး ဒ်သိးပှၤလီၤဃံၤသီၣ်ဖီဖဲန့ၣ်တဂၤနီၤ. ဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲလၢတံၤလၤဆါန့ၣ် အဝဲ ကွၢ်တူၢ်ဘၣ်ညါတကိးအံၤနၤဧၢ, ကီၢ်ဘိလိၤန့ၣ်ဒီး လီၤဂာ်ဒ်သိးပှၤကဲအကီၢ်ဒ်သိး တၢ်စုမ့ၢ်ခီၣ်မ့ၢ်ကွးန့ၣ် ကီၢ်ဘိန့ၣ်နီၤ, ထီၣ်ဂီၤညါယံၤနၤ. ဖဲတံၤလၤဆါလဲၤလီၤကွၢ်လၢတၢ်ခီၣ်ထံး ဖဲပှၤက့ၤစံၣ်လီၤဃီသီၣ်ကြးကြးလီၤတဲာ်သီၣ်ပူၤဖဲန့ၣ်, တံၤလၤဆါလဲၤကွၢ်ဖဲန့ၣ် ထံၣ်ဒီးခိၣ်ဖၢၣ်တက့ၢ်နၤ တဲဝဲဒၣ်. ထံၣ်ဒီးခိၣ်ဖၢၣ်န့ၣ်တက့ၢ်နီၤ, တၢ်ကံးညာ်တက့ၢ်ဖဲန့ၣ် ခိၣ်ဖၢၣ်သူဒီးလီၤနၤ. တံၤလၤဆါဒွးတဘၢဘၢညါနၤ, ယကဒွဲၣ်အူထီၣ်ဒီးနၤသီတဝီ, တံၤလၤဆါလဲၤဖီၣ်ထီၣ်တံၤလၤဆါဟဲက့ၤဒွဲၣ်အူထီၣ်ဖဲန့ၣ်ဝံၤန့ၣ်နီၤ, တၢ်တဲဝဲဒၣ်လၢတံၤလၤဆါန့ၣ် လဲၤဒွဲၣ်အူထီၣ်ဒီး ခိၣ်ဖၢၣ်သူဘ့ၣ်န့ၣ်တက့ၢ်ဒီးဝံၤလီၢ်ခံန့ၣ်နီၤ. ဖဲန့ၣ်လီၤဂာ်ဒ်သိးတံၤလၤဆါန့ၣ် တူၢ်ဘၣ်ဒ်သိးအလိၤဖှံလီၤယီၢ်ဖှံလီၤနၤဧၢနီၤ, တူၢ်ဘၣ်ဒ်သိးအလိၤဖှံလီၤယီၢ်ဖှံလီၤလီၤ တူၢ်ဘၣ်မုာ်ထီၣ်က့ၤနၤ. ဒီးဖဲန့ၣ်ဘျီဒီး ပှၢ်သဝီဖိဟံၣ်ကစၢ်သ့ၣ်တဖၣ်န့ၣ်ဒီး တဲဘၣ်ဝဲဒၣ်တံၤလၤဆါန့ၣ် တဲဝဲဒၣ်, ဒီးဖါတံၢ်ဧၢ, နတၢ်န့ၣ်မ့ၢ်မတၤကဲထီၣ်က့ၤသးဒီးနၤလဲၣ်နၤ, တဘၢဘၢန့ၣ်ညါ, ဖဲမုၢ်ကီၢ်န့ၣ် ပကွၢ်ဒီးနမဲာ်ဘိၣ်ကဘှဲၣ်ညါဒီး မ့ၢ်တၢ်ကဲနကိးဧါတၢ်န့ၣ်. တံၤလၤဆါတဲဝဲဒၣ်, မ့ၢ်မတၤကလဲၣ်ယၤဘၣ်ဘၣ်အဃိန့ၣ်ဒီး ယတသ့ၣ်ညါလီၤတံၢ်အကစူၤကစၢ်ဘၣ်နီၤ, ကမ့ၢ်တၢ်တမံၤမံၤနၤ, အဃိန့ၣ်ဒီး ယဆိကမိၣ်သးဒီးအကစူၤကစၢ်ဒီးကသံလံဧါသ့တဘျီညါအံၤ. ဖဲန့ၣ်ဘျီန့ၣ် တၢ်တနၤန့ၣ်နၤဧၢနီၤ, တံၤလၤဆါဟဲယီၢ်လီၤဝဲဒၣ်ဖဲသဝီတဖျၢၣ်ဖဲ သဝီတၢတဖျၢၣ်န့ၣ်နီၤ, တဲဝဲဒၣ်တုၤမ့ၢ်လၢအဝဲယီၢ်လီၤဖဲန့ၣ်န့ၣ် ဘီၣ်သိၣ်သ့ၣ်တဖၣ်န့ၣ် တကိးလၢၤကဒီးဘၣ်နၤ. ဘီၣ်သိၣ်သ့ၣ်တဖၣ်န့ၣ် ကတၢထီၣ်ကတၢလီၤအလီၢ်ကိးမုၢ်ဟါ ဘီၣ်သိၣ်ဟဲကိးန့ၣ် တၢ်တနၤန့ၣ် ဘီၣ်သိၣ်တဟဲကိးလၢၤဘၣ်နီၤ. ဘၣ်ဆၣ်သနာ်က့တံၤလၤဆါန့ၣ် လၢမုၢ်နၤခီန့ၣ် လါကပီၤနၤဧၢနီၤ. လါကပီၤနၤ ဖဲန့ၣ် ဖဲသဝီတဖျၢၣ်န့ၣ်အပူၤန့ၣ်နီၤ တၢ်တဲဝဲဒၣ်ပှၢ်လါကပီၤပယါတကးဒံးဘၣ်န့ၣ်နီၤ, ကူဝါသ့ၣ်တဖၣ်န့ၣ် ကူဝါသ့ၣ်တဖၣ်န့ၣ် ကိးညီကူဂီၤကူဂီၤန့ၣ်, ပှၢ်နကနၣ်မး, ဖဲတဲဝဲဒၣ်ဒၢးတဖျၢၣ်ဃီလၢတံၤလၤဆါလဲၤမံဝဲဒၣ်ဖဲဟံၣ်တဖျၢၣ်န့ၣ်အပူၤန့ၣ်နီၤ, အဒၢးခိၣ်သ့ၣ်တဖၣ်န့ၣ်န့ၣ် တဲဝဲဒၣ် ဒိကအိၣ်ဧါ မ့ၢ်လံၤဧါ, လံၤဒိကအိၣ်တၢ်နါရၢၢ်န့ၣ်နီၤ ဟဲကိးညီန့ၣ် တကးဒံးဘၣ်န့ၣ် ဟဲတပလၢၢ်ညါဒၢးခိၣ်သ့ၣ်တဖၣ်န့ၣ် သီၣ်ညီဖူးဖူးဖးဖးနီၤ, ဟဲယူၤဝ့ၢ်ဟဲယူၤဂီၤညီဖဲန့ၣ်တပျၢ်န့ၣ် တကၠိဖိဖဲန့ၣ်ဘျီန့ၣ်, တၢ်တဲဝဲဒၣ်လၢ တံၤလၤဆါလဲၤမံဖဲပှၤဒၢးတဖျၢၣ်န့ၣ်အပူၤန့ၣ် တၢ်ဖိသၣ်တဂၤန့ၣ်နီၤ, လိၤကိၢ်ထီၣ်ညါ, လိၤကိၢ်တၢ်တခါန့ၣ်ဒုး လိၤကိၢ်ထီၣ်ရုၢ်ရုၢ်လီၤနီၤ. ဖဲန့ၣ်ဘျီဒီး ပှၢ်တံၤလၤဆါန့ၣ် ကနၣ်တၢ်တခါဒုးတမ့ၢ်လၢၤဘၣ်နီၤ. တၢ်ဖိသၣ်ဖဲဟံၣ်ပူၤတဂၤန့ၣ် ဟီၣ်ကိးထီၣ်လံနၤဧၢ, ဟီၣ်ကိးလၢအမိၢ်ပၢ်သ့ၣ်တဖၣ်န့ၣ် ဂဲၤဆၢထၢၣ်မၤကဲထီၣ်မ့ၣ်အူဖးဆါလၢဖးကွၢ်ထံးန့ၣ်, မၤကဲထီၣ်မ့ၣ်အူဖးဆါလီၤ တဲဒၣ်ပှၢ်ဖိတဂၤဒုးလိၤကိၢ်ဖးညါန့ၣ်, အမၤဝဲတပ့ၢ်မၤတပီၢ်လၢၤဘၣ်နီၤ. တကးဒံးဘၣ်တၢ်ဖိသၣ်န့ၣ် ကသါဂ့ၤလီၤတဖျၢၣ်တဖျၢၣ်ဒီး နကွၢ်န့ၣ် အဆှီလံနၤဧၢ. ဒီးကူဝါသ့ၣ်တဖၣ်န့ၣ် ကိးဖးညါလၢဟံၣ်ခိၣ်န့ၣ်နီၤ, ကိးမးကိး, ကိးမးကိး, ကိးမးကိးန့ၣ် ပှၢ် တံၤလၤဆါကနၣ်ဒီး တဘၢဘၢညါနၤ, တံၤလၢဆါန့ၣ်ဘျံးလီၤကျိတကျီၢ်န့ၣ်ဃဲနီၤ. လၢတံၤလၢဆါဘျံးလီၤကျိတကျီၢ်န့ၣ်ဃဲ ဝါလီၤလၢဒၢးခီၣ်ထံးန့ၣ်နီၤ. ပှၢ်တဲဝဲဒၣ်တၢ်ဖိသၣ်ဖဲဟံၣ်ပူၤတဂၤန့ၣ်ဒုးန့ၣ် နတလိၣ်နတဲလၢၤဘၣ် ကသါက့ၤလီၤတဖျၢၣ်တဖျၢၣ်အမဲာ်ဘှဲၣ်ထီၣ်လံနီၤ. လိၤကိၢ်လီၤပှၤဆီၣ်န့ၣ် တဲဝဲဒၣ်ပှၤဖိသၣ်ဆီၣ်လိၤကိၢ်ဆီၣ်တပှၢ်တၢၢ် ဘိၣ်ကသံလံ. ဖဲန့ၣ်နီၤ တံၤလၢဆါလဲၤလီၤလၢဒၢးခီၣ်ထံးန့ၣ် ကွၢ်ဝဲဒၣ် ဒိကိတဘ့ၣ်ဒီးကိးဒီယုၢ်ကူၣ်အီၤကူၣ်အီၤဖဲဟံၣ်ခိၣ်တဘၢဘၢန့ၣ်ညါနၤ. တံၤလၢဆါဖီဒီးအသိအူတကျီၢ်နီၤ အသိအူ တပလီၢ်န့ၣ်ဖှူလီၤဝဲဒၣ်လၢအကျိချံလိၤဃဲကနၤ. ဖှူလီၤလီၤန့ၣ် တံၤလၢဆါအူထွဲလီၤဒီးတၢ်အူတထံၣ်န့ၣ်လီၤ တံၤလၢဆါခးတထံၣ်န့ၣ် ဒိကိတဘ့ၣ်လီၤတဲာ်ဖၢတဲဝဲဒၣ်. လၢဒိကိတဘ့ၣ်န့ၣ်လီၤတဲာ်ဖၢဒီး ဒိကိတဘ့ၣ်န့ၣ်သံဝဲဒၣ်န့ၣ်နီၤ. ဖဲန့ၣ်ဝံၤန့ၣ် တံၤလၢဆါလဲၤဖီဒီးဒိကိတဘ့ၣ်န့ၣ်ဃဲနၤ. လဲၤဖီဒိကိတဘ့ၣ်န့ၣ်ဃဲဖဲန့ၣ်ဒီး တံၤလၢဆါဟဲက့ၤထီၣ်လၢဒၢးပူၤန့ၣ် ဒီးတုၤမ့ၢ်လၢတဲဝဲတံၤလၢဆါန့ၣ် ဟဲက့ၤထီၣ်လၢဒၢးပူၤဘျီန့ၣ်နီၤ ဟဲက့ၤတဲဝဲဒၣ် တၢ်ဖိသၣ်တဂၤန့ၣ် အမိၢ်ပၢ်တဲဝဲဒၣ် ဖိဒိၣ်မုၣ်ဖိဒိၣ်ခွါတဲဝဲဒၣ် နဖိန့ၣ်မၤသးဒ်လဲၣ်ခဲန့ၣ်. ဒီးဖဲန့ၣ်နီၤ လိာ်ခုၣ်လီၤတဘျီဃီသွါ တဲဝဲဒၣ်တၢ်ဖိသၣ်န့ၣ် လိာ်ခုၣ်လီၤတဘျီဃီသွါကနၤဒီး ဒ်သိးတဲထီၣ်ဝဲဒၣ်ကဲနီၤ ကသါဟဲက့ၤ ကသါထီၣ်က့ၤဘၣ်ဂီၢ်န့ၣ်လီၤနီၤ. ဖဲန့ၣ်ဘျီန့ၣ်ယါနီၤ တံၤလၢဆါဒီး တဲဘၣ်ဝဲဒၣ်ဟံၣ်ဖိဃီဖိ တၢ်ဖိသၣ်န့ၣ် အမိၢ်ပၢ်တဲဝဲဒၣ် ဖိဒိၣ်မုၣ်ဖိဒိၣ်ခွါဧၢ တဲဝဲဒၣ် အံၤ ဖါတံၢ်တဲသုတၢ်တမံၤအီၤ, က့ၤဃီအိၣ်ဘၣ်စၢၤလၢန့ၣ်တကပၤန့ၣ် ဖးကွၢ်ထံလၢန့ၣ်တကပၤန့ၣ်နီၤ ပျဲန့ၢ်ဖါတံၢ်လီၢ်တစဲးတဲဝဲဒၣ်. ဖဲန့ၣ်ဒီးတၢ်တဲဝဲဒၣ်လၢတၢ်ကစၢၢ်ခိၣ်သဝီတၢ်လီၢ်ယါန့ၣ်နီၤ ပှၤမၤကဲၤလီၤမ့ၣ်အူလၢဒၢးပူၤန့ၣ်နီၤ ပှၤမၤကဲၤလီၤဒီးပှၤဆိးမ့ၣ်အူလၢဖးကွၢ်ထံယါန့ၣ်. ဖဲန့ၣ်ဘျီန့ၣ်နီၤ တၢ်တဲတံၤလၢဆါန့ၣ် အဝဲန့ၣ် ဝၢ်လီၤလၢဖးကွၢ်ထံန့ၣ် ထဲးဝဲဒၣ်ဒိကိတဘ့ၣ်န့ၣ်ဆူၣ်ဃဲဃဲနီၤ. ထဲးဝဲဒိကိဆူၣ်တဘ့ၣ်န့ၣ်ဃဲဃဲဘျီဒုးန့ၣ် ဖဲန့ၣ်ဆၢကတီၢ်န့ၣ် အဝဲဃိဝဲဒၣ်ဒိကိတဘ့ၣ်န့ၣ်အဆူၣ်နၤဧၢ. လၢဃိဝဲဒၣ်ဒိကိတဘ့ၣ်န့ၣ်အဆူၣ်ဖဲန့ၣ်ဘျီန့ၣ် ပှၤနကနၣ်အီၤမး ဒၢးခီၣ်ထံးဒုး ပှၤဟဲသီၣ်တဂၤနၤဧၢ, လီၤဂာ်လၢတဒိးခီၣ်ဖံးခီၣ်သီၣ်ခီဖျိဘၣ်န့ၣ် ဟဲယီၢ်ညါတၢ်တုၤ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  ဟးသီၣ်ညါတုၤတုၤတုၤန့ၣ် ဖဲန့ၣ်ဒုး တဲဝဲဒၣ်တံၤလၢဆါန့ၣ်နီၤ ကနၣ်ထံလီၤလံနၤဧၢ. မတၤဟဲသီၣ်တဂၤလဲၣ်နၤ. တံၤလၢဆါကနၣ်ဒီးပှၤဟးသီၣ်ဒီးလံနၤ ထုထုထု ဟးဝ့ၢ်ဝီၤဖဲဒၢးခီၣ်ထံးတဝီခံဝီသၢဝီလီၤန့ၣ် ပှၤကိးပသူထီၣ်သီၣ်တဂၤနၤဧၢ. ဆ့မၢညါလဲၣ်တဲဝဲဒၣ်, နဆ့မၢညါလဲၣ်တဲဝဲဒၣ်. ပှၤကလုၢ်သီၣ်တဂၤဒုး တမ့ၢ်ပှၤကလုၢ်သီၣ်ယိၤဘၣ်နၤဧၢ, သီၣ်လီၤဂာ်လၢ ပှၤပိာ်ခွါကလုၢ်ဖးဒိၣ်တဂၤနၤ. နဆ့မၢညါလဲၣ်တဲဝဲဒၣ် ဟဲလီၤ. ပှၤတဘျီန့ၣ်ဒုးနီၤ တဲဝဲဒၣ်တၢ်နၤန့ၣ် ဖဲသဝီတဖျၢၣ်န့ၣ်အပူၤဒုး ပှၤကသီၣ်ကထူၣ်ကထီထီၣ်လံနၤဧၢ. ပှၤဂဲၤဆၢထၢၣ်သီၣ်နၤ ပှၤမၤကဲၤထီၣ်မ့ၣ်အူဖးဆါ ပှၤကျီတပဲာ်လီၤဝဲဒၣ်မ့ၣ်အူဆၣ်သီၣ်ထီၣ်လံနၤဧၢ. ဒီသဝီန့ၣ် ပှၤကနၣ်ထံထီၣ်လံနၤတဘျီန့ၣ် ဒီးတၢ်တဲဝဲဒၣ်လၢပှၤဟဲကိးပသူသီၣ် ဆ့မၢညါလဲၣ် ဆ့မၢညါလဲၣ်နီၤ. တံၤလၢဆါဒုးတဘျီန့ၣ် တဲဝဲဒၣ်ဟံၣ်ကစၢ်တၢ်ဖိသၣ်န့ၣ် အမိၢ်ပၢ်တဲဝဲဒၣ် တၢ်ဖိဒိၣ်ဧၢ တဲဝဲဒၣ် အိၣ်ဖဲန့ၣ် အိၣ်ဃိဒိအီၤ တဲဝဲဒၣ် သီၣ်နီၢ်ကဲန့ၣ် တဲဆၢတၢ်တဂ့ၤနီၤ. ဖဲန့ၣ်တံၤလၢဆါန့ၣ် ဆဲးထီၣ်ကျိဃဲကနၤ လၢတံၤလၢဆါဆဲးထီၣ်ကျိဃဲလီၤန့ၣ် တံၤလၢဆါဖှူလီၤဒံးဒီး အသိအူလၢအဖုဖးဒိၣ်ဟ့ၣ်အီၤသိအူတကိးန့ၣ်နီၤ အဝဲဖီၣ်ထီၣ်ဃဲနီၤ. ဖှူလီၤအကျိတခိၣ်န့ၣ်ဃဲကနၤဒီး ဖှူလီၤဒီးအကျိချံလီၤန့ၣ် ဆွံန့ၢ်ဝဲဒၣ်လၢကျိပူၤန့ၣ်ဃဲ ဆဲးထီၣ်ဃာ်ဝဲဃဲကနၤ ဆဲးထီၣ်ကနၣ် ဆဲးထီၣ်ဝဲဃဲကနၤထံၣ်ဃီန့ၣ်နီၤ ပှၤကလုၢ်သီၣ်လၢဒၢးခါလၢ်န့ၣ် ကိးပသူထီၣ်တဲဝဲဒၣ် မ့ၢ်ဘူၣ်န့ၣ်ဖုလီၤ တဲဝဲဒၣ်, မ့ၢ်ဘူၣ်န့ၣ်ဖုလီၤ ဟဲလီၤ, နတဘၢဘၢယၤနၤ, နကကၢ်အီၣ်ဝဲဒၣ်ယပျဲၢ်ဖိဒုး တညီဝဲလဲၣ် တဲဝဲဒၣ်, နကကၢ်အီၣ်ဝဲဒၣ်ယပျဲၢ်ဖိဒိကအိဒုးညီဝဲလဲၣ် ဟဲလီၤ. ဖဲန့ၣ်တစိၢ်ဖိန့ၣ်နီၤ ထွံၣ်မီၤတၢ်ဖးညါန့ၣ် တဘျီညါန့ၣ်နီၤ ထိးသ့ၣ်တဖၣ်န့ၣ် စံၣ်ဝ့ၢ်စံၣ်ဝီၤနီၤ, ထိးသ့ၣ်တဖၣ်န့ၣ် စံၣ်ဝ့ၢ်စံၣ်ဝီၤဒီး ထွံၣ်သ့ၣ်တဖၣ်န့ၣ် မီၤတၢ်ဖးညါန့ၣ် ဒီသဝီနီၤ. ဖဲန့ၣ်တစိၢ်ဖိန့ၣ်နီၤ တံၤလၢဆါဒုး ဂဲၤဆၢထၢၣ်သွါနီၤ, တံၤလၢဆါဒုး ဒွးနဆ့မၢ မ့ၢ်မၢဒီးယၤနာ်က့ဒုး ပှၤဘူၣ်တၢ်ဖိဒွးဝဲ. တံၤလၢဆါတဘျီန့ၣ် ဖီၣ်တၢ်ကျိတကျီၢ်န့ၣ်နာ်က့န့ၣ်နီၤ လဲၤဃီလၢဃီတိာ်ခိၣ်န့ၣ် ကနၣ်လံ လၢန့ၣ်တဂၤဃ့ဘူၣ်တၢ်တပျၢ်ဝံၤန့ၣ် အလီၢ်အကလုၢ်သီၣ်လီၤမၢ်လီၤနီၤ. ကလုၢ်သီၣ်လီၤမၢ်တဲဝဲဒၣ်တဘျီန့ၣ် ကလုၢ်သီၣ်လီၤမၢ်ဝဲဒီးထွံၣ်မီၤတၢ်သ့ၣ်တဖၣ်န့ၣ်လီၤမၢ်န့ၣ်လီၤနီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် တဲဝဲဒၣ်ဖဲသဝီပူၤန့ၣ်နီၤ ဖါတံၢ်အိၣ်တဂၤနၤဧၢ တဲဝဲဒၣ် ဖါတံၢ်အိၣ်တဂၤန့ၣ်ဒုးဆိးက့ထီၣ်လီၤနၤ. ဖါတံၢ်အိၣ်တဂၤန့ၣ် ဆိးက့ထီၣ်ဘျီန့ၣ်နီၤ ပှၤတဲဝဲဒၣ်ဆိးက့ထီၣ်ညါန့ၣ်ဖးနးနီၤ. ဖဲဘျီဒီးပှၤတဲဒီးဖါတံၢ်တဂၤန့ၣ်ဒီးဆိးက့ထီၣ်နးနးကျ့ၤကျ့ၤဒီး ပှၤတဲဒီးဘၣ်ဒီးလၢတၢ်လဲၣ်တၢ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် အပူၤသကိးတဲသကိးတၢ်တဲမၤတဘၣ်ဘၣ်တဲဝဲဒၣ်. ဒီးဆိးက့ဒီးဆိးက့, ဝါ, မၤတဘၣ်လၢၤဘၣ် တၢ်ဆိးက့ဆါဘီၣ်, တၢ်ကိၢ်တၢ်ဂီၤဒီးဘီၣ်သိၣ်တဒူၣ်ဒီးပှၤဘၣ်ပျံၤလံ, ဒီးတၢ်ဆိးတၢ်ဆါတဒူၣ်ဒီးကဲထီၣ်ဒီးသးယါန့ၣ်ဒုးမၤတဘၣ်ဘၣ်နၤ. ဘၣ်တံၢ်လၢဆါဒုးကနၣ်ဃဲ, ပှၤတဲဝဲဆိးက့သီၣ်တဂၤန့ၣ်ဒုး, မ့ၢ်နကါတပှၤတဂၤဃီလၢ ယပျၢ်လီၤတဲာ်အပျဲၢ်ဖိဒိကိတဘ့ၣ်န့ၣ်တဂၤန့ၣ်လီၤသၢ. မ့ၢ်နၤန့ၣ် ဟဲကိးပသူန့ၣ် ကဘၣ်မ့ၢ်ပှၤဝဲန့ၣ်လီၤ ဖါတံၢ်ဝဲန့ၣ်လီၤ ဒွးဝဲ. ဖဲလီၤန့ၣ် တံၢ်လၢဆါန့ၣ်နီၤ, အိၣ်ဃာ်ဃဲမၢမၢဖိလီၤ အဝဲန့ၣ် တၢ်တနံၤညါန့ၣ် အိၣ်ဃာ်ဃဲန့ၣ် တသီၣ်တသဲဘၣ် ခိးကနၣ်ဟုၣ်တၢ်ဃဲနီၤ. ခိးကနၣ်ဟုၣ်တၢ် ကနၣ်ဟုၣ်တၢ် ကနၣ်ဟုၣ်တၢ်ဖဲန့ၣ်တပျၢ်န့ၣ် တဲဝဲဒၣ်ဖါတံၢ်တဂၤန့ၣ်နီၤ ဆိးက့နးထီၣ်လံ, နးထီၣ်လံနၤဧၢ. တၢ်တဘျီန့ၣ် ဆိးက့နးထီၣ် ပှၤတဲအၢ ပှၤမ့ၢ်တဆှၢလၢတၢ်ဆါဟံၣ်ဘၣ်, ပှၤမ့ၢ်တဃုန့ၢ်သရၣ်လၢအဂ့ၤဘၣ်ဒီး ပှၤအံၤဒုးတဟံးဘၣ်ကသံလီၤ ပှၤတဲ. ဒီးဖဲန့ၣ်ဘျီန့ၣ်န့ၣ် တၢ်တဲလၢတံၢ်လၢဆါလဲၤတုၤဖဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်ဟဲဆူအအိၣ်နၤဧၢ, ပှၤတဲအီၤဖါတံၢ်ဧၢ တဲဝဲဒၣ်, နလဲၤကွၢ်ဘၣ်တဲဝဲဒၣ် ပှၤဆိးက့တဂၤန့ၣ်ထံၣ် တဲဝဲဒၣ် မ့ၢ်သ့မ့ၢ်ညီဒီး နမၤစၢၤမ့ၢ်သ့တမံၤမံၤန့ၣ် မၤစၢၤကွၢ်ထံၣ် တဲဝဲဒၣ် ဆိးက့ဒုးနးတချုးလီၤ. အဝဲဒုးကသံသရၣ်ဒီးတအိၣ်ဘၣ်, သရၣ်လၢအဂုၤအဂၤဒီးတအိၣ်ဘၣ်, အဃိန့ၣ်ဒုး ဆိကမိၣ်ပှၤအံၤဒုး ဆိးက့ယါဒုး တယံာ်ဘၣ်ဒုးကသံလီၤ တဲဝဲဒၣ်. ပှၤဟဲကိးဝဲဒၣ်တံၢ်လၢဆါလံနီၤ. တံၢ်လၢဆါဒုး ဒီးအကျိတကျီၢ်န့ၣ် တဘျံးလီၤဝဲဘၣ်, ကၠီဃါဃဲလၢအစုလိၤန့ၣ် လဲၤလီၤနီၤ. လဲၤထီၣ်လၢတဲဝဲဒၣ်ပှၤဟံၣ်ပူၤဖဲန့ၣ်န့ၣ်နီၤ, ဖါတံၢ်ဒီးန့ၣ် ထံၣ်လီၤတံၢ်လၢဆါဒ်ဃီန့ၣ် ဂဲၤဆၢထၢၣ်ညါဖြါနီၤ. ဂဲၤဆၢထၢၣ်ညါဖြါန့ၣ် လီၤကညီလၢပှၤတဆိးက့ပှၤတဆါဘီလၢၤဘၣ်န့ၣ်, ဂဲၤဆၢထၢၣ်ညါဖြါကနၤ မဲာ်သၣ်ချံန့ၣ်အိၣ်ညါဂီၤရံကနၤန့ၣ်, ဖဲန့ၣ်ဘျီဒုး ပှၤ တဲဝဲဒၣ်တံၢ်လၢဆါန့ၣ် တဲဝဲဒၣ်, ဟဲထီၣ်လၢယဟံၣ်ပူၤနီတစဲးတဂ့ၤ တဲဝဲဒၣ်နၤန့ၣ်, ဟဲထီၣ်နီတစဲးတဂ့ၤ ပှၤလၢယသးဟ့ဒီးယသးဆါဒိၣ်ကတၢၢ်န့ၣ်နၤလီၤ. ဟဲထီၣ်လၢယဟံၣ်ပူၤနီတစဲးတဂ့ၤ, စံၣ်လီၤဝဲတဲဝဲဒၣ် က့ၤလီၤဝဲခဲတဘျီဃီ. ဖဲဘျီန့ၣ်နီၤ ဟံၣ်ကစၢ်တဂၤန့ၣ်ဒုး အဟံၣ်ဖိဃီဖိနာ်က့ မဲာ်ချံကျိၣ်ထီၣ်လၢာ်နၤဧၢ တဘျီန့ၣ်, ဒီးလၢပှၤဟဲကိးတံၢ်လၢဆါတဂၤနာ်က့, တဘျီန့ၣ် အမဲာ်ချံကဲၤရံနၤ, အံၤဒီး တၢ်တဂၤဒီးလီၤပျံၤတၢ်လံတၢ်နံၤညါ, ဖါတံၢ်တဂၤဒီး ကိးနံၤကိးနံၤဒီး အိၣ်မးခုၣ်ခုၣ်ဖိကဘှၢကဘှၢဒီး တသီၣ်တသဲဒီး တၢ်နံၤညါလီၤပျံၤတၢ်လံနၤ. စးထီၣ်ဖဲန့ၣ်န့ၣ် တၢ်တနံၤညါန့ၣ် ဖါတံၢ်တဂၤနီၤ, တုၤမ့ၢ်လၢတံၢ်လၢဆါဟဲက့ၤန့ၣ် ကအုဒီးလံနၤ, မုၢ်နၤခီန့ၣ် ကအုဒီးလံ, မုၢ်တၢ်တနံၤညါန့ၣ် ဟဲကအုထီၣ်ဒီးလံနီၤ, ကအုကအုကအုနီၤ. တံၢ်လၢဆါဒွးဒီး တဘၢဘၢနၤ, တၢ်တနၤဒီးခိးကွၢ်ဒီးတထံၣ်, ကဟဲပၢၢ်ထီၣ်ဒံးဧါနၤ, တနၤဟဲမ့ၢ်ပၢၢ်ထီၣ်ဒီး ဒွးဝဲဘၣ်, ဝဲန့ၣ်ဒုးနဂီၤလီၤ, တံၢ်လၢဆါဒွးလံနၤ. တၢ်နၤန့ၣ် တံၢ်လၢဆါန့ၣ် အိၣ်ဒီးဖဲဟံၣ်ပူၤဒီးလံနၤ. အိၣ်ဒီးဖဲဟံၣ်ပူၤလီၤန့ၣ် ပှၤတၢ်နၤန့ၣ်ဒုးန့ၣ် တဲဝဲတၢ်ဖိသၣ်တဂၤဃီဖဲတၢ်ဖိသၣ်ဂၤန့ၣ်ဒီးလံနၤ. ဘ့ၣ်ကိၢ်လိၤကိၢ်ထီၣ်လံနီၤ, တၢ်တနၤန့ၣ် လိၤကိၢ်ထီၣ်တၢ်တဘျီညါဒုး လိၤကိၢ်လၢလိၤကိၢ်ယါန့ၣ် လိၤကိၢ်ဝဲတသ့ကိၢ်ဝဲတဘၣ်လၢၤဘၣ်န့ၣ်, ဆိးက့ဆါဘီထီၣ်ဒီးလံနၤ, ဆိးက့ထီၣ်ဒီးလံ. ပှၤဟီၣ်ကိးဘၣ်သူနီၤ, တၢ်ဖိသၣ်န့ၣ် ဟီၣ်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 တုၤလၢအမိၢ်အပၢ်သ့ၣ်တဖၣ် မၤဝဲတသ့မၤတဘၣ်လၢၤဘၣ်န့ၣ်နီၤ. တံၢ်လၢဆါတဲဒၣ် အၢ လီၤသးကညီၤဒိၣ်မး တၢ်လံၤဖိတဂၤအံၤဒီး, တံၢ်လၢဆါန့ၣ် ဖီၣ်ထီၣ်သိအူနၤဧၢနီၤ. ဖီၣ်ထီၣ်သိအူကိးန့ၣ်ဝံၤလီၤန့ၣ် လဲၤဖူလီၤလၢတၢ်ဖိသၣ်န့ၣ်အခိၣ်န့ၣ်, ဖူလီၤန့ၢ်ဝဲဖဲအခိၣ်ထံ အခိၣ်ပကန့ၣ်တစဲးလီၤဒီး ဖူလီၤန့ၢ်ဝဲလိၤယီၢ်တစဲးလီၤန့ၣ် တံၢ်လၢဆါန့ၣ် တကၠိၢ်ဖိန့ၣ် တဲဘၣ်ဟံၣ်ဖိဃီဖိတဒူၣ်န့ၣ် တဲဝဲဒၣ် ဖိဒိၣ်မုၣ်ဖိဒိၣ်ခွါဧၢ, တံၤတဲအိၣ်ဖဲန့ၣ်အီၤ, ဖါတံၢ်ဒုးကမၤတၢ်တမံၤနီၤ. ဖဲန့ၣ်တံၢ်လၢဆါန့ၣ် ဖီၣ်ထီၣ်အလုၢ်တခိၣ်နီၤ, အလုၢ်ဝါတခိၣ်န့ၣ် ဖီၣ်ထီၣ်ဝဲဃဲကနၤ, ဖီၣ်ထီၣ်လုၢ်ဝါတခိၣ်န့ၣ် ဃဲကနၤလီၤ ကဲလီၤဝဲဒၣ်လၢ ဃီတိခိၣ်နီၤ. ကဲလီၤဖဲန့ၣ်ဘျီန့ၣ် တံၢ်လၢဆါန့ၣ်အီၤ, ပဒိးထီၣ်တစဲးတမှဲးနၤဧၢဖဲန့ၣ်, ဒိးထီၣ်တၢ်အူတၢ်ပီဖဲန့ၣ်တစဲးဘျီန့ၣ် တံၢ်လၢဆါ ဖီၣ်ထီၣ်ကျိတကျီၢ်န့ၣ် ခိးလီၤတီတီဝဲဒၣ်ဖဲ ဃီတိခိၣ်န့ၣ် တံၢ်လၢဆါအိးထီၣ်ဃာ်တတြဲၤမူနီၢ်လဲၣ်, ခိးတီတီဖဲဃီတိခိၣ်န့ၣ်, တၢ်ဖိသၣ်န့ၣ်ဟီၣ်လီၤကၢ်ထီၣ်တစဲးနီၤ. တၢ်ဖိသၣ်န့ၣ်ဟီၣ်လီၤကၢ်ထီၣ်တစဲးလီၤ တံၢ်လၢဆါဒုးကိးလံနၤဧၢ, တံၢ်လၢဆါရိးထီၣ်တၢ်အူနၤ ကိးထီၣ်လံ, ဒ်သိးပှၤကိးဘၣ်ညီမး, တံၢ်လၢဆါန့ၣ်ကိးဝဲဒၣ် တၢ်ယိၤတၢ်ပျဲၤ ဖါတံၢ်သးပှၢ်တဂၤန့ၣ်န့ၣ်, တံၢ်လၢဆါကိးလံနၤ, တံၢ်လၢဆါကိးကိးကိးလီၤဒုး တၢ်တဲဝဲဒၣ်ဖဲန့ၣ်နီၤ ဖါတံၢ်သးပှၢ်န့ၣ် အိၣ်တသ့အိၣ်တဘၣ်လၢၤဘၣ်တဘျီန့ၣ် မၤဝဲဒၣ်လၢအတၢ်အူတၢ်ပီ တၢ်ဝံတၢ်နါ အဝံအနါနာ်က့န့ၣ်နီၤ မၤတဘၣ်လၢၤဘၣ် တူၢ်ဝဲတကဲလၢၤဘၣ်နီၤ, ကဘၣ်ဟဲဆူတံၢ်လၢဆါအိၣ်လီၤတဘျီန့ၣ်, ပှၢ်တကၠိဖိန့ၣ် ဟဲသီၣ်လံနၤ ထုးထုးထုး ဟဲဆှၣ်ဝဲဒၣ် ဟံၣ်ပူၤဖဲန့ၣ်နီၤ, ဟဲဆှၣ်ဝဲဒၣ်ဖဲတံၢ်လၢဆါအိၣ်ဟံၣ်တဖျၢၣ်န့ၣ်န့ၣ် ဒီးခီၣ်ထံးန့ၣ် ဟးသီၣ်ညါနွံဝီဃိးဝီညါနီၤ, ဖဲန့ၣ်ကိးပသူလီၤလံ, တဲဝဲဒၣ် ဟဲလီၤ တဲဝဲဒၣ် ဟဲကိးပသူသီၣ်ဒီးလံနၤ ဟဲလီၤ နမ့ၢ်တဟဲလီၤဘၣ်ဒီး ယကလဲၤထီၣ်လီၤ. တံၢ်လၢဆါကိးလံနၤ ဟဲထီၣ် တံၢ်လၢဆါ ရိးတၢ်အူတၢ်ပီန့ၣ်ကိးဝဲဒၣ်နီၤ. ဖါတံၢ်ဒီးန့ၣ် လၢဟဲထီၣ်ဃီသွါတသွါခံသွါ လၢသၢသွါတသွါ လၢကနုာ်လီၤဟံၣ်ပူၤန့ၣ်နီၤ, ဟံၣ်ဖိဃီဖိဖဲဟံၣ်ပူၤတဒူၣ်န့ၣ် ဒုးကိးပသူထီၣ်ညါန့ၣ် တဲ ခးမီၤ တဲဝဲ ဖါတံၢ်ခးမီၤ ခးမီၤ လၢခးမီၤခးမီၤ တံၢ်လၢဆါပျၢ်လီၤဖဲန့ၣ် တထံၣ်န့ၣ် ဖါတံၢ်လၢဝံအနါရၤလီၤတဲာ်လၢဒီခီၣ်ထံးဖၢနီၤ လၢလီၤတဲာ်ဖၢန့ၣ်နီၤ နကနၣ်န့ၣ် တဲဝဲဒၣ် နကနၣ်ဒ်သိးဒိကိသ့ၣ်တဖၣ်န့ၣ် ဟဲယူၤဝ့ၢ်ယူၤဝီၤညီဖဲဒၢးဖျၢၣ်န့ၣ်အပူၤန့ၣ်နီၤ, ယူၤဝ့ၢ်ယူၤဝီၤ ဒိကိသ့ၣ်တဖၣ်န့ၣ် ယူၤဝ့ၢ်ယူၤဝီၤ ယူၤဝ့ၢ်ယူၤဝီၤ ကိးပသ့ကူၣ်ဂီၤကူၣ်ဂီၤန့ၣ်, တကၠိဖိနီၤ တဲဝဲဒၣ်ဒိကိသ့ၣ်တဖၣ်န့ၣ် လီၤတဲာ်လၢဒၢးခီၣ်ထံးန့ၣ် သီၣ်ညါဖီဖးဖီဖးဖီဖးနီၤ, ဖဲန့ၣ်တကၠိဖိန့ၣ် ဒိကိသ့ၣ်တဖၣ်န့ၣ် လီၤတဲာ်လၢဖဲန့ၣ်နီၤ, ပှၢ်ကျိပိၢ်ထီၣ်တၢ်နၤန့ၣ် ဒူဖိသဝီဖိသ့ၣ်တဖၣ်န့ၣ် ဒုးပျံၤတၢ်ဖုးတၢ်နီၤ ပှၤဃုလီၤလၢဒၢးခီၣ်ထံး ပှၤကၠီဒီးဆိဂၤဆိဂၤဆိ ပှၤဟဲကွၢ်နၤ, ဖဲလီၤပှၤထံၣ်လၢဖါတံၢ်တၢ်န့ၣ် ရ့းလီၤထၢနီၤ သံဝဲဒၣ်ဖဲန့ၣ်လီၤနီၤ, ဒီးဒိကိသ့ၣ်တဖၣ်လီၤတဲာ်ဖဲန့ၣ်န့ၣ် စးထီၣ်မုၢ်ဆ့ၣ်ထီၣ်တၢ်နံၤညါန့ၣ် ဒုးပှၢ်ဟံၣ်ဖိဃီဖိလၢတဲဝဲဖါတံၢ်တဂၤန့ၣ် အဟံၣ်ဖိဃီဖိနာ်က့နီၤ, ပှၢ်ဟဲကွၢ်လၢပၢ်တၢ်န့ၣ်သံဒီး တကးဒံးဘၣ်နာ်က့န့ၣ်နီၤ တၢ်တဲဝဲဒၣ်ပူၤကွံာ် လၢပူၤကွံာ်သ့ၣ်တဖၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤပျံၤဘၣ်ဖါတံၢ်တဂၤန့ၣ်က့နီၤ, ပှၤပျံၤဘၣ်ယါလဲၣ်န့ၣ် ပှၤပျံၤဝဲဒၣ်လၢအဝဲမ့ၢ်ထိၣ်ဆိက့ထီၣ်သးတဘျီဘျီန့ၣ် ပှၤဖိသၣ်သံလီၤနီၤ, အဝဲမ့ၢ်ထိၣ်ဆိက့ထီၣ်သးတဘျီဘျီန့ၣ် ပှၤဖိသၣ်သံတဂၤတဂၤနီၤ, ခီဖျိလၢအအိၣ်ဝဲဒၣ်ဒီးအဝံဒၣ် အိၣ်ဝဲဒၣ်အဝံအကလၤနီၤ, ဟးအီၣ်ဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် အဝံအကလၤအဃိန့ၣ်နီၤ, ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲဖါတံၢ်သးပှၢ်န့ၣ်န့ၣ် အဝဲသံဝံၤန့ၣ်နီၤ ပှၢ်ဒူဖိသဝီဖိသ့ၣ်တဖၣ်န့ၣ်ဒုး လၢအသ့ၣ်ညါဝဲဒၣ်ဖါတံၢ်တဂၤန့ၣ် အဂ့ၢ်သ့ၣ်တဖၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲတဲဟဲစံးဘျုးစံးဖှိၣ်ဝဲဒၣ်တံၢ်လၢဆါန့ၣ် ပှီၢ်ပှီၢ်နီၤ, တကးဒံးဘၣ် ပှၤသဝီဖိတဂၤဃီဖဲအအိၣ်လၢတံၢ်လၢဆါလဲၤမံလၢဟံၣ်တဂၤန့ၣ်နီၤ, စံးဘျုးစံးဖှိၣ်က့ၤဝဲဒၣ်တံၢ်လၢဆါဒိၣ်မးန့ၣ်လီၤနီၤ. ပှၢ်သဝီဖိဖဲန့ၣ်ဘျီန့ၣ် သဝီသးပှၢ်ဖဲန့ၣ်န့ၣ်တဂၤနာ်က့နီၤ, ပှၢ်တဘျီန့ၣ်အဝဲန့ၣ်တဲဝဲဒၣ် ဖိသ့ၣ်လံၤသ့ၣ်ဒူဖိသဝီဖိသ့ၣ်ဧၢ တဲဝဲဒၣ်, ခီဖျိလၢဖါတံၢ်တဂၤနီၤ မၤသံဘၣ်ဝဲဒၣ်ဟံၣ်ဖိဃီဖိတဒူၣ်န့ၣ် အပၢ်အဃိန့ၣ်ဒီး ကဲထီၣ်တၢ်သူၣ်တမုာ်သးတမုာ်ယံၤဘၣ်, ပမိၣ်ဘၣ်လၢဟံၣ်ဖိဃီဖိတဒူၣ်န့ၣ်အလီၢ်နာ်က့နီၤ, ပသူၣ်တမုာ်သးတမုာ်ယံၤဘၣ်, ဘၣ်ဆၣ်သနာ်က့နီၤ, တၢ်တခါဒုး ပအဲၣ်ဒိးမၤလီၤမၢ်ဝဲဖးယံာ်လံနီၤ. ဘၣ်ဆၣ်သနာ်က့န့ၣ် ပမၤတဘူၣ်ဒီးပမၤတသ့ဘၣ်အဃိန့ၣ်နီၤ, ပမၤတသ့ဘၣ်အဃိန့ၣ်ဒီး တၢ်တနံၤညါဒုး တၢ်တဂ့ၤတၢ်တဝါဖဲသဝီပူၤဒုး ပသဝီပူၤဖဲဒုးလီၤမၢ်ဝဲတခါလံနီၤ. သဝီသးပှၢ်တဲဘျီန့ၣ် လၢဟံၣ်ဖိဃီဖိတဒူၣ်နာ်က့နီၤ, အဖိမုၣ်တဂၤနီၤ, အဖိမုၣ်တဂၤနာ်က့န့ၣ် မ့ၢ်ဘၣ်တဲန့ၣ် အဖိမုၣ်တဂၤနာ်က့ ဟဲဃီၤဆူ တဲဝဲတံၢ်လၢဆါန့ၣ် တဲဝဲဒၣ်တံၢ်ဧၢ တဲဝဲဒၣ်တၢ်ဘျုးတၢ်ဖှိၣ်လီၤနီၤ. မ့တမ့ၢ်န့ၣ်နီၤ ယပၢ်န့ၣ်နီၤ, အဝဲဒၣ်န့ၣ် မ့ၢ်အိၣ်ဟံၣ်တဘျီတဘျီ မ့ၢ်ထိၣ်ဆိက့ထီၣ်သးတဘျီဘျီန့ၣ် ပှၤဖိသၣ်သံတဂၤတဂၤနီၤ. တကးဒံးဘၣ်န့ၣ် ပှၢ်လၢမ့ၢ်သံလၢမ့ၢ်ပှဲၤန့ၣ် ဒိကိသ့ၣ်တဖၣ်န့ၣ် ဟဲယူၤဝ့ၢ်ဝီညီလၢဟံၣ်ပူၤန့ၣ် ဟဲကၠီလီၤညီတဘ့ၣ်တဘ့ၣ်တဘ့ၣ်နီၤ. ဟဲကိးပသ့ၣ်န့ၣ် ပှၢ်ကနၣ်တကဲကနၣ်တကီ မံတန့ၢ်မံတဂဲၤလၢၤဘၣ် တကးဒံးဘၣ်နီၤ. တံၤဖိသကိးဖိ ပှၤဖိသၣ်ခွါသ့ၣ်တဖၣ်န့ၣ်နီၤ ကဟဲအိၣ်ကိးယၤဒၣ်လဲာ်န့ၣ် ပှၤတဲလၢ ယကဲဝဲဒၣ်လၢပှၤဝံပှၤနါဖိမုၣ်အဃိန့ၣ် ပှၤအဲၣ်ယၤမးတဘူၣ်နီတဂၤဘၣ် တဲဝဲဒၣ် ပှၤပိာ်တံၤပိာ်ခွါသ့ၣ်တဖၣ်နာ်က့နီၤ ကဟဲလၢယအိၣ်ကိးယၤ ကဟဲဃ့အဲၣ်ယၤန့ၣ် ပှၤဟဲဃ့အဲၣ်ယၤတဘူၣ်ဘၣ် တဲဝဲဒၣ်အဃိန့ၣ်န့ၣ် ယဘၣ်စံးဘျုးနၤယ့ၣ်လီၤ ဖါတံၢ်ဧၢ တၢ်ဘျုးတၢ်ဖှိၣ်နီၤ တဲဝဲဒၣ်. ဖဲန့ၣ်ဒီးတၢ်တဲလၢတံၢ်လၢဆါတဲဖိဒိၣ်မုၣ်ဧၢ တၢ်တဘျီညါဒုး နဟံၣ်ပူၤဃီပူၤဒုး တၢ်ကိၢ်တၢ်ဂီၤဒုးတအိၣ်လၢၤဘၣ် ဘၣ်ဆၣ်နာ်က့န့ၣ် ဖါတံၢ်ကဘၣ်လဲၤလၢနဟံၣ်တစဲး တဲဝဲဒၣ်. ဖဲန့ၣ်ဘျီန့ၣ် တံၢ်လၢဆါန့ၣ်လဲၤလၢ တဲဝဲဒၣ် ဖါတံၢ်တဂၤန့ၣ်အဟံၣ်ပူၤန့ၣ်နီၤ လဲၤလီၤန့ၣ် ဟးကွၢ်ဝဲဒၣ်နၤ ကွၢ်ဝဲဒၣ်ဟံၣ်ပူၤန့ၣ် ဒီးဖါတံၢ်တဂၤန့ၣ် လၢအသံတဂၤန့ၣ် ပာ်ဃာ်ဝဲဒၣ်ဒီးထၢၣ်ဖိတဖျၢၣ်နီၤ. ပာ်ဃာ်ဝဲဒၣ်ထၢၣ်ဖိတဖျၢၣ်န့ၣ် အပူၤန့ၣ် အိၣ်န့ၣ်ထံၣ်မတၤလဲၣ် တၢ်တဂ့ၤတၢ်တဝါခိၣ်မုၣ်ခိၣ်သူသ့ၣ်တဖၣ်နီၤ. တံၢ်လၢဆါတဲဖိဒိၣ်မုၣ် တဲဝဲဒၣ် ဖါတံၢ်ကဒွဲၣ်အူထီၣ်ဝဲနပာ်ထၢၣ်တဖျၢၣ်အံၤအီၤနီၤ. မ့ၢ်တဒွဲၣ်အူဘၣ်ဒုးခဲကၢန့ၣ်နီၤ တၢ်သ့ၣ်တဖၣ်န့ၣ် တၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ် ကလီၤဒိးဘၣ်လၢ နလိၤမ့ၢ်တဘၣ်လၢ နမိၢ်အလိၤမ့ၢ်တဘၣ်လၢနပုၢ်နဝဲၢ်အလိၤသ့ တဲဝဲဒၣ်အဃိန့ၣ် ဖါတံၢ်ကဘၣ်မၤပျီမၤရှဲဝဲ တၢ်တဂ့ၤတၢ်တဝါသ့ၣ်တဖၣ်လီၤနီၤ. ဖဲလီၤတံၢ်လၢဆါန့ၣ် ဒွဲၣ်အူထီၣ်ဝဲဒၣ် အဝဲဖါတံၢ်တဂၤန့ၣ် အထၢၣ်တဖျၢၣ်န့ၣ်နီၤ ဒွဲၣ်အူထီၣ်ဝဲ မၤလ့ၤမၤပျီဝဲဒၣ် တၢ်တဂ့ၤတၢ်တဝါသ့ၣ်တဖၣ်န့ၣ်ဝံၤဘျီန့ၣ်နီၤ တံၢ်လၢဆါန့ၣ် ဖဲန့ၣ်ဘျီန့ၣ်နီၤ အဝဲဒၣ်န့ၣ်ကၢထီၣ်ခံနီၤ တဲဘၣ်ဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်နီၤ ယဟဲအိၣ်ဖဲတသီခံသီညါနီၤ အဃိန့ၣ် ယတနၢ်ဟူဘီၣ်သိၣ်ကလုၢ်သီၣ်ဘီၣ်သိၣ်သ့ၣ်တဖၣ်သီၣ်သဲလၢၤဘၣ်အဃိန့ၣ်န့ၣ် ယဒွးဒီးယကဘၣ်လဲၤဆူသဝီခံဖျၢၣ်တဖျၢၣ်န့ၣ်လီၤနီၤ. ဖဲလီၤတံၢ်လၢဆါန့ၣ် လဲၤဝဲဒၣ်ဆူသဝီခံဖျၢၣ်တဖျၢၣ်နီၤ တဲဝဲဒၣ်သဝီတဖျၢၣ်ဒီးတဖျၢၣ် သဝီနွံဖျၢၣ်ဖဲန့ၣ်န့ၣ် သဝီတဖျၢၣ်ဒီးတဖျၢၣ်န့ၣ် မ့ၢ်ဘၣ်တဲန့ၣ် အဘၢၣ်စၢၤန့ၣ် နကဘၣ်လဲၤဘၣ်လီၤ 2 နၣ်ရံၣ်ကျဲ 2 နၣ်ရံၣ်ကျဲလီၤ တမ့ၢ်လၢယံာ်ထဲန့ၣ်တၢ်ယံာ်ဘၣ်နီၤ တဘိထဲန့ၣ်တၢ်ယံာ်ဘၣ်ဒီး တယံာ်ထဲန့ၣ်တၢ်ယံာ်ဘၣ်နီၤ. ဖဲန့ၣ်တံၢ်လၢဆါန့ၣ် အဝဲစးထီၣ်လဲၤဒီးလၢသဝီခံဖျၢၣ်တဖျၢၣ်နီၤ အဝဲလဲၤလၢသဝီခံဖျၢၣ်တဖျၢၣ် လဲၤလၢကျဲဆၢကတီၢ်န့ၣ်နီၤ အလဲၤလၢကျဲန့ၣ် ထံၣ်ဝဲဒၣ်တၢ်သူသူဖးဒိၣ်တဒုနီၤ တဲဝဲဒၣ်. ထံၣ်ဝဲဒၣ်တၢ်သူသူဖးဒိၣ်တဒုန့ၣ် ဆ့ၣ်နီၤလၢကျဲမုၢ်ပူၤန့ၣ် ဆ့ၣ်နီၤလၢကျဲမုၢ်ပူၤန့ၣ် တဃၣ်ခိၣ်ဆူ တဲဝဲဒၣ်လၢတံၢ်လၤဆါဟဲကျဲတကပၤန့ၣ်ဘၣ်နၤဧၢ တဲဝဲဒၣ်. တၢ်သူသူတဒုန့ၣ် ဆ့ၣ်နီၤထုကနၤကျဲမုၢ်ပူၤန့ၣ် အိၣ်ညါသူယုၢ်ကနၤတဒုန့ၣ် မ့ၢ်တၢ်သူဧါ မ့ၢ်မတၤတဒုလဲၣ်. တံၢ်လၤဆါဒုဖီၣ်တၢ်ကျိန့ၣ်နီၤ ဃဲကနၤ တံၢ်လၤဆါဖီၣ်တၢ်ကျိဃဲကနၤဖဲန့ၣ်ဝံၤန့ၣ်နီၤ လၢတၢ်သူသူတဒုန့ၣ်အမဲာ်ညါန့ၣ်နီၤ တံၢ်လၤဆါန့ၣ်ထံၣ်ဝဲဒၣ်လၢလီၤကတၢ်တဘ့ၣ်ခံဘ့ၣ်န့ၣ် ထံၣ်လၢလီၤကတၢ်တဘ့ၣ်ခံဘ့ၣ်န့ၣ်နီၤ ယူၤဝ့ၢ်ယူၤဝီၤဒီး လီၤကတၢ်တဘ့ၣ်ခံဘ့ၣ်န့ၣ် ဟဲကၠီလၢလၢတၢ်သူသူတဒုန့ၣ်အဖံဘၣ်ခိၣ်နၤဧၢနီၤ. တုၤမ့ၢ်လၢလီၤကတၢ်တဘ့ၣ်ခံဘ့ၣ်န့ၣ် ဟဲယူၤကၠီလၢတၢ်သူသူတဒုန့ၣ်အဖံဘၣ်ခိၣ်ဘျီန့ၣ် တံၢ်လၤဆါန့ၣ် လဲၤကစီၤဃီၤကယီကယီနီၤ. ဒီးကျိတကျီၢ်န့ၣ်ဒုးဖီၣ်ဝဲမူနီၢ်လီၤ မ့ၢ်တၢ်သူမ့ၢ်မတၤလဲၣ် တၢ်သူဒုးတလီၤဂာ်တၢ်သူဒိၣ်ဒိၣ်ဘၣ် မတၤတဒုလဲၣ်ဒွးဝဲ ဒီးဖဲန့ၣ်ဆၢကတီၢ်န့ၣ် တံၢ်လၤဆါလဲၤဃီၤကယီကယီ ဖီၣ်ဒီးကျိဘၣ်ဘၣ်ဝဲန့ၣ် တၢ်သူသူဖးဒိၣ်တဒုန့ၣ် ဆၢထီၣ်ညါညီကနၤတဘျီန့ၣ် လၢတၢ်သူသူဒုန့ၣ် ဆၢထီၣ်ညါကၠီကနၤ ကွၢ်တၢ်ဆူတံၢ်လၤဆါအိၣ်န့ၣ်နီၤ နံၤထီၣ်တဲဝဲဒၣ် တၢ်နံၤထီၣ်နၤဧၢ နံၤထီၣ်တဘျီန့ၣ်နီၤ တၢ်တဲဘၣ်တံၢ်လၤဆါန့ၣ် တဲဝဲဒၣ် နၤအံၤလီၤ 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 တဲဝဲဒၣ် နၤတဂၤအံၤ နဟးမၤအၢမၤသီတၢ် တဲဝဲဒၣ် တကးတဘၣ်န့ၣ် နဟးမၤသံတၢ်အါတလၢလံ တဲဝဲဒၣ် ခီဖျိလၢနဟးမၤသံတၢ်အါတလၢဒုး တနံၤညါဒုး နတိၢ်ကီၢ်ဒီးယၤလံ တဲဝဲဒၣ်. အါ တံၢ်လၤဆါဒုး တိၢ်ကီၢ်ဒီးတိၢ်ကီၢ်ယၤ တဘျီညါဒုး မၤဘၣ်လၢၤဝဲလဲၣ်နၤ. တံၢ်လၤဆါန့ၣ် ဖီၣ်ထီၣ်သိအူဃဲကနၤ ဖှူလီၤဝဲဒၣ်လၢအကျိန့ၣ် အလိၤန့ၣ် ရိးထီၣ်တၢ်အူတၢ်ပီတစဲးနၤဧၢဘၣ်န့ၣ် ရိးထီၣ်တၢ်အူတၢ်ပီတစဲးလီၤန့ၣ် အဝဲန့ၣ် ဒွးဒုးကခးလီၤဒ်လဲၣ်ဒ်လဲၣ် တဘၣ်ခးဆိလီၤ စုမုၢ်လီၤဆိတၢ်ဒုးဝံၤလီၤ မ့ၢ်ဟဲဃီၤလၢယအိၣ်ဒုး ကတငီၢ်ယၤတပျၢ်ဒုးလီၤတံၢ်လံဝဲဒုး လၢတၢ်ဖးသူတဒုန့ၣ် ဟဲဃီၤ လၢဟဲစံၣ်ဃီၤညါဒုးဒုးဒုးနီၤ ပှၢ်နကွၢ်န့ၣ် လီၤဂာ်လၢတၢ်သူဖးဒိၣ်နာ်က့န့ၣ်နီၤ တမ့ၢ်တၢ်သူဘၣ်နၤဧၢ တဲဝဲဒၣ်. ပှၢ်လီၤပျံၤလီၤဖုးနၤ ဟဲစံၣ်ဒီးခွ့ဃီၤဆူတံၢ်လၤဆါအိၣ်ဘျီနီၤ တံၢ်လၤဆါန့ၣ်နီၤ မ့ၢ်ဘၣ်တဲန့ၣ် ခးဝဲဒၣ်ချုးဆိနၤဧၢနီၤ. လၢတံၢ်လၤဆါဖီၣ်ဒီးကျိခးဝဲတၢ်တဒုန့ၣ်ဝံၤလီၤန့ၣ် တၢ်တဒုန့ၣ် လီၤပှီၤဖျုး တဲဝဲဒၣ်. လၢတၢ်တဒုန့ၣ် လီၤပှီၤဖျုးကနၤန့ၣ် ဖဲန့ၣ်ဆၢကတီၢ်န့ၣ်နီၤ နကွၢ်န့ၣ် တဲဝဲဒၣ် လၢလီၤပှီၤဖျုးန့ၣ် လီၤဂာ်ဒ်သိးတၢ်ကမူၣ်တၢ်ကဖ့သ့ၣ်တဖၣ်န့ၣ် ဒံဝ့ၢ်ဒံဝီၤလီၤ ဒ်သိးအယိာ်ဝ့ၢ်နီၤ လီၤမၢ်ဝဲဖဲန့ၣ် ကမူၣ်ကဖ့လီၤဒီးလီၤမၢ်ဝဲလီၤဒီး တၢ်တဲဝဲဒၣ်လၢလီၤကတၢ်တဘ့ၣ်ခံဘ့ၣ်န့ၣ်နီၤ ဟဲယူၤဃီၤဆူတံၢ်လၤဆါန့ၣ် တဖျးညါတံၢ်လၤဆါန့ၣ် ဖျိဖျိဖျိနီၤ ဝ့ၢ် လီၤကတၢ်တဘ့ၣ်ခံဘ့ၣ်န့ၣ် တဲဝဲဒၣ် နကွၢ်န့ၣ်နီၤ တမ့ၢ်လီၤကတၢ်ယိယိဘၣ်နၤ လီၤကတၢ်ဝံလီၤကတၢ်နါနၤဧၢ တဲဝဲဒၣ်. ဟဲကၠီၤပသ့ၣ်တံၢ်လၤဆါမဲာ်သၣ်န့ၣ် ကၠီၤ ဟဲယိၤလၢလီၢ်ခံဘၣ်န့ၣ် ဖျးကၠီၤဝဲဒၣ်တံၢ်လၤဆါခိၣ်သၣ်ခံန့ၣ် အ့ဟ့ တံၢ်လၤဆါ ထိၣ်ဖိတဘ့ၣ်ခံဘ့ၣ်ဒီး တဘၢဘၢနၤ တံၢ်လၤဆါဘ့ၣ်လီၤဆ့ကၤထံဃီန့ၣ် လၢတဲဝဲဒၣ်လီၤကတၢ်ခံဘ့ၣ်န့ၣ် ဟဲယူၤဃီၤလံဧါ ယူၤဃီၤလၢကဖျးန့ၣ် တံၢ်လၤဆါတပျၢၢ်ဒီးဆ့ကၤန့ၣ် ဖျိ လီၤကတၢ်ခံဘ့ၣ်လီၤတဲာ်ဖၢ လၢလီၤကတၢ်ခံဘ့ၣ်န့ၣ်လီၤတဲာ်န့ၣ်နီၤ တံၢ်လၤဆါဖီၣ်ဒီးလီၤကတၢ်ခံဘ့ၣ်န့ၣ် အခီၣ်ဒ့န့ၣ် ဖျ့လီၤဝဲဒၣ်ဒီး ဟီၣ်ခိၣ်လိၤဝဲန့ၣ် ဖိဖိဖိ လၢတံၢ်လၤဆါဖျ့လီၤဒီးဟီၣ်ခိၣ်လိၤဖဲန့ၣ် ဖိဖိဒီး လီၤကတၢ်တဘ့ၣ်ခံဘ့ၣ် သံဝဲဒၣ်ဖဲန့ၣ် လၢလီၤကတၢ်တဘ့ၣ်ခံဘ့ၣ်န့ၣ်သံန့ၣ်နီၤ နအုၣ်လံ တဲဝဲဒၣ်လီၤကတၢ်တဘ့ၣ်ခံဘ့ၣ်န့ၣ် နကွၢ်န့ၣ်နီၤ အခီၣ်ထံးဒုးယူၤန့ၣ်နီၤ နကွၢ်လီၤဂာ်တၢ်မူတၢ်နီၢ်လီၤနီၤ တုၤမ့ၢ်လၢတံၢ်လၤဆါဖျ့သံဝဲဖဲန့ၣ် လီၤကတၢ်တဘ့ၣ်ခံဘ့ၣ်န့ၣ် နအုၣ်လီၤလံ တဲဝဲဒၣ် နကွၢ်န့ၣ်လီၤဂာ်လၢလီၤကတၢ်သံဖးယံၤဖးယီၤလံနီၤ ဖဲလီၤန့ၣ် တံၢ်လၤဆါဒုးဒွးပှၤ တၢ်နံၤယၤဒုး တိၢ်ကီၢ်တၢ်နံၤယၤဒုးလီၤဆီမးလံ အဃိန့ၣ် တံၢ်လၤဆါန့ၣ် ကဝဲထီၣ်ခံလဲၤကဒီးလဲၤဃီၤဝဲဒၣ်ဆူသဝီပူၤနီၤ တၢ်နံၤယၤန့ၣ် အဝဲလဲၤတုၤလၢသဝီပူၤဘျီန့ၣ်နီၤ အဝဲဒၣ်ဒွးနၤပှၤ တၢ်လီၤဆီနၤ တၢ်နံၤယၤတိၢ်ကီၢ်တၢ်ဒုး လီၤဆီဖးဒိၣ်ညါ သဝီခံဖျၢၣ်တဖျၢၣ်ဒုး တၢ်လီၤဆီဖးဒိၣ်နမံၤမၤသးတမံၤညါနီၤ ဒီးအဝဲလဲၤတုၤဝဲဒၣ်သဝီခံဖျၢၣ်တဖျၢၣ်လီၤန့ၣ် တုၤလၢအဝဲလဲၤယီၢ်လီၤတုၤဝဲန့ၣ် ဘီၣ်သိၣ်သ့ၣ်တဖၣ်ကိးသီၣ်ထီၣ်လီၤနီၤ ဒီးမ့ၢ်ဘၣ်တဲန့ၣ်နီၤ တံၢ်လၤဆါန့ၣ် လဲၤတုၤဝဲဒၣ်ဖဲသဝီခံဖျၢၣ်ဘျီန့ၣ် ခံဖျၢၣ်တဖျၢၣ်ဘျီန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ်ကိးသီၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် လၢတဲဝဲသဝီဃၢၤန့ၣ် အ့ၣ်လိာ်သးသီၣ်ကလၢ်နၤ ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ တံၢ်လၤဆါန့ၣ် အဝဲလဲၤတုၤန့ၣ် သဝီဖိလၢအသ့ၣ်ညါဝဲဒၣ်တံၢ်လၤဆါသ့ၣ်တဖၣ်န့ၣ်ဃီန့ၣ်နီၤ အဝဲသ့ၣ်တဖၣ်န့ၣ်ဒီး တဘျုးတၢ်ယါနီၤ တကးဒၣ်န့ၣ် ဖီန့ၢ်ဝဲမ့ၤ ဖီထီၣ်န့ၢ်ဝဲထံနီၤ ဒီးဟဲဃီၤဝဲဒၣ်ဆူတံၢ်လၤဆါအိၣ်ဒီး ဟဲကအီၣ်မ့ၤ ဟဲကအီၣ်ထံဝဲဒၣ်တံၢ်လၤဆါန့ၣ် ဒီးဖဲန့ၣ်န့ၣ် တံၢ်လၤဆါန့ၣ် လဲၤတုၤဖဲန့ၣ်ဘျီန့ၣ်နီၤ တဲသကိးပိၢ်သကိးဒၣ်ဖဲသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ် ဒီးဖဲန့ၣ်တံၢ်လၤဆါကနၣ်နၤ ဘီၣ်သိၣ်သ့ၣ်တဖၣ်ကညီၤထီၣ်သီၣ်ရၤလဲၣ် တၢ်တလိၣ်အံၤ သဝီတလိၣ်အံၤ ဘီၣ်သိၣ်သ့ၣ်တဖၣ်ရၤလဲၣ်နၤ ဖဲန့ၣ်တံၢ်လၢ်ဆါတဲဝဲဒၣ်ဖဲသဝီပူၤ ဖဲမ့ၢ် ပှၤလၢအကဲမိၤဆိတအိၣ်နီတဂၤယၤ တဲဝဲဒၣ်, ပှၤလၢအအိၣ်ဒီးကျိဒီးဝၣ် ပှၤလၢအမိၤဆိကဲမိၤဆိတအိၣ်နီတဂၤယၤနၤ, ယအဲၣ်ဒိးလိၣ်ဘၣ်သးတဂၤခံဂၤလၢကပီၢ်ယခံ တဲဝဲဒၣ်. ဒီးဖဲသဝီတဖျၢၣ်န့ၣ်အပူၤနာ်က့န့ၣ် တဲဝဲဒၣ်, အိၣ်ဒီးသဝီသးပှၢ်ဖိခွါတဂၤယဲနၤဧၢ, သဝီသးပှၢ်ဖိခွါန့ၣ် ဘၣ်ဒၣ်ကိးဝဲဒၣ်မံၤလၢဆီဖါဆီဖါနီၤ. တဲဝဲဆီဖါတဂၤန့ၣ်နာ်က့န့ၣ် အဝဲန့ၣ်မ့ၢ်ဘၣ်တဲန့ၣ် မ့ၢ်မိၤဆိတဂၤလၢ သဝီတဖျၢၣ်န့ၣ်အပူၤန့ၣ် မံၤဒိၣ်ကတၢၢ်လီၤနီၤ. ဖဲန့ၣ်ဆီဖါတဂၤန့ၣ် တုၤမ့ၢ်လၢတဲဝဲဒၣ် တံၢ်လၢ်ဆါန့ၣ် စးဝဲဒၣ်ပှၤမိၤဆိဘျီန့ၣ် ဖဲန့ၣ်န့ၣ် သဝီသးပှၢ်န့ၣ်တဲအီၤ, တဲဝဲဒၣ် ဒိၣ်ဖု တဲဝဲဒၣ်, ယဖိခွါဒီး ယဖိခွါန့ၣ် အမံၤလၢဆီဖါမး, အဝဲဒၣ်န့ၣ်ဒုး မိၤဆိဖးဒိၣ်တဂၤညါနာ်က့န့ၣ်နီၤ မ့ၢ်ဘၣ်တဲလၢအဝဲဒၣ်န့ၣ် ဘီၣ်သိၣ်သ့ၣ်တဖၣ်န့ၣ် တုၤလၢအလဲၤခးဝဲတဘူၣ်လၢၤဘၣ်န့ၣ် တဲဝဲဒၣ်. ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ် တံၢ်လၢ်ဆါတဲအီၤတမ့ၢ်ဘၣ်, တလိၣ်ဘၣ် ယကလဲၤခးဒံး တဲဝဲဒၣ် ယကမၢပီၢ်ယခံဒီး ယကမၢခးကယၤမး တဲဝဲဒၣ်. အဃိဖဲန့ၣ်ဘျီန့ၣ်နီၤ ဆီဖါတဂၤနာ်က့ အဝဲသးခုနၤဧၢနီၤ, အဝဲသးခုဝဲဒၣ်ခီဖျိလၢတံၢ်လၢ်ဆါန့ၣ် ကွဲဘၣ်အီၤနီၤ. အဝဲသးခုလၢတံၢ်လၢ်ဆါ တံၢ်လၢ်ဆါကွဲအီၤအဃိန့ၣ် အဝဲန့ၣ် နၢ်ဟူဘၣ်တံၢ်လၢ်ဆါမံၤန့ၣ်နီၤ အဝဲန့ၣ် အဲၣ်ဒိးထံၣ်ဘၣ်တံၢ်လၢ်ဆါန့ၣ် ဖးယံာ်လံနီၤ. ခီဖျိလၢဆီဖါတဂၤန့ၣ် အဝဲသ့ၣ်ညါလၢတံၢ်လၢ်ဆါန့ၣ် မ့ၢ်ပှၤလၢအဖျဲးတဂၤလၢ ဒ်သိးဟးခးသံတၢ်ဝံတၢ်နါယါန့ၣ်နီၤ. ဖဲန့ၣ်ဆီဖါန့ၣ်ဒုး ပှၤအဝဲဒၣ်နာ်က့ဒုးတဘျီန့ၣ် ဒွးတဘၢဘၢန့ၣ်ဧါနၤ, တဘၢဘၢန့ၣ်ဧါ, ယကပီၢ်ခံဒံးနၤ, ယကပီၢ်တံၢ်လၢ်ဆါခံဒံးနၤ တဲဝဲဒၣ်. ဖဲန့ၣ်ဘျီဒီး တံၢ်လၢ်ဆါန့ၣ် တဲဝဲဒၣ် ပလိၣ်အါထီၣ်ပှၤကညီတဂၤဒံး တဲဝဲဒၣ်, ပလိၣ်အါထီၣ်ပှၤကညီတဂၤဒံးနီၤ. သဝီသးပှၢ်တဲဝဲဒၣ် တဘၢဘၢန့ၣ်ဧါ, မ့ၢ်လိၣ်အါထီၣ်ပှၤကညီတဂၤန့ၣ် ယကပီၢ်နခံဒိၣ်ဖု တဲဝဲဒၣ်. တံၢ်လၢ်ဆါတဲအီၤ ဒိၣ်ဖု နတၢ်အံၤဒုး နပီၢ်ယခံကပ့ၤဒံးဧါ, နတၢ်နပှၢ်ထီၣ်တစဲးဖိလံဒီး အဃိန့ၣ် မ့ၢ်နပီၢ်ယခံကပ့ၤဧါ တဲဝဲဒၣ်. အလါ ဖဲန့ၣ်န့ၣ် ဖါတံၢ်သဝီသးပှၢ်နာ်က့ တဲဝဲဒၣ် ဒိၣ်ဖု ဒိၣ်ဖု, အလါ ပနၢ်ပှၢ်န့ၣ်အထံဆၢမး နသ့ၣ်ညါဘၣ်တဲဝဲ, ဒ်သိးပှၤရဲၣ်အံၤ နပျဲလီၤကွၢ်မး ကံၣ်ဒုၣ်ဝဲမုၣ်ဖိဟဲဒုး နပျဲလီၤဘူၣ်ဒံးဝဲလဲၣ်, နပျဲလီၤဒုး နကွၢ်ဂ့ၤတဲဝဲဒၣ်, တမီၣ်အံၤဒံး, အဃိန့ၣ်ဒုး နတနာ်ဝဲအမ့ၢ်ဝဲလဲၣ်နၤ. ပှၤဖါတံၢ်သဝီသးပှၢ်နာ်က့ ပှၤန့ၣ်နာ်က့ ပှၤလံတကံလီၤနၤဧၢ. ဖဲန့ၣ်ဘျီန့ၣ် အဖိခွါတဲအီၤပၢ် မ့ၢ်လွဲၢ်ဒီးလွဲၢ်ယါ တဲဝဲဒၣ်. တၢ်တဲဝဲဒၣ်လၢသဝီသးပှၢ်ဖိခွါ အမံၤလၢဆီဖါတဂၤန့ၣ် နာ်က့ အဝဲနာ်အီၤပၢ်အံၤနၤဧၢ. အတဲဝဲဒၣ်တံၢ်လၢ်ဆါတဲဝဲဒၣ် ဖါတံၢ်ဧၢ တဲဝဲဒၣ် ယပၢ်ဒုး ယနာ်အီၤဘူးဒံးလီၤမး, မ့ၢ်ဟးဘၣ်ဒီးနၤဒုး ပနာ်အီၤဘူးဒံးလီၤအဃိန့ၣ်, သဝီသးပှၢ်ဒီးအဖိခွါဒီးတံၢ်လၢ်ဆါဖဲန့ၣ်နီၤ တၢ်နံၤညါန့ၣ် ကတီၤထီၣ်ကျိကတီၤထီၣ်ဝၣ်နၤဧၢ. လၢကတီၤထီၣ်ကျိကတီၤထီၣ်ဝၣ်ဖဲန့ၣ်န့ၣ် တံၢ်လၢ်ဆါန့ၣ်နီၤ တဲဝဲဒၣ် သုဝဲသ့ၣ်န့ၣ်နီၤ သုကျိချံန့ၣ် သုသူကျိချံမနုၤလဲၣ် တဲဝဲဒၣ်. ဒီးတၢ်တဲဝဲဒၣ်လၢဆီဖါန့ၣ် အဝဲန့ၣ် မၤဒီးတီပျိတကျီၢ်နီၤ, တီပျိကၠီပျိဒၣ်န့ၣ်မး. ဖဲန့ၣ်န့ၣ် တဲဝဲဒၣ်တံၢ်လၢ်ဆါတဲအီၤ ဟဲမ့ၢ်ကၢ်န့ၣ်န့ၣ် ဟ့ၣ်ဝဲဒၣ်ယၤနတရံးဖိသ့ၣ်တဖၣ်ဒီးနလိၣ်ချံသ့ၣ်တဖၣ်န့ၣ် တဲဝဲဒၣ် ဖါတံၢ်ကမၤန့ၢ်နၤတၢ်တမံၤ တဲဝဲဒၣ်ဖဲန့ၣ်. ဖဲန့ၣ်ဘျီန့ၣ်ဒီး တၢ်တဲလၢဆီဖါန့ၣ် ဟဲကၠီလီၤတရံးဖိဒီးလိၣ်ချံသ့ၣ်တဖၣ်န့ၣ် ဒီပြၢနၤ. ဖဲန့ၣ်ဘျီဒီး ဘျးအ့ၣ်ယၤအ့ၣ်သ့ၣ်တဖၣ်န့ၣ် နဘၣ်ဂီၢ်အံၤနၤဧၢ. ဖဲန့ၣ်ဒီး တံၢ်လၢ်ဆါန့ၣ် ဖီၣ်ထီၣ်သိအူဃဲနီၤ, ဖီၣ်ထီၣ်သိအူတကိးန့ၣ်လီၤန့ၣ် ထုကဖၣ်သၢကမဲာ်ပဒိးတၢ်အတၢ်အူတၢ်ပီတစဲးတမှဲၤလီၤန့ၣ် ဖူလဲၤလီၤဝဲဒၣ်လၢ တဲဝဲဒၣ်လိၣ်ချံဒီးတရံးဖိသ့ၣ်တဖၣ်အကျါန့ၣ်လီၤ. ဖဲန့ၣ်ဘျီန့ၣ် တံၢ်လၢ်ဆါတဲဝဲဒၣ် တပှီညါဒုး ပကဘိၣ်ထီၣ်မ့ၤဘိၣ်ထီၣ်ထံနီၤ တဲဝဲဒၣ်. ပကဘိၣ်ထီၣ်မ့ၤကဘိၣ်ထီၣ်ထံလီၤန့ၣ် ပကလဲၤခိးခးဘီၣ်သိၣ်သ့ၣ်တဖၣ်အံၤလီၤနီၤ. ဖဲန့ၣ်ဘျီန့ၣ်ယါနီၤ တၢ်တဲလၢတံၢ်လၢ်ဆါန့ၣ် ကွဲထီၣ်ဝဲဒၣ်ဒီးဆီဖါဒီး အဝဲဒၣ် ဖါတံၢ်သဝီသးပှၢ်န့ၣ် သၢဂၤန့ၣ် ပီထီၣ်လိာ်သးခံဃဲနီၤ. ဝးလၢသဝီချၢဃံဖဲန့ၣ်န့ၣ်နီၤ တၢ်တဲဝဲဒၣ်အိၣ်ဝဲဒၣ်ဒီးချၢၣ်ဖးဒိၣ်ဖဲန့ၣ်တထူၣ်နီၤ. ချၢၣ်ဖးဒိၣ်တထူၣ်န့ၣ်ဒုးတပြဲဘၣ် တဲဝဲဒၣ်အဒ့အတြၢ်သ့ၣ်တဖၣ်န့ၣ် ဒီဒူၣ်ဒီထၢဒီးအဂံၢ်အယဲၢ်သ့ၣ်တဖၣ်န့ၣ် ရးဒိၣ်မးနီၤ. အလါ တၢ်တဲဝဲဒၣ်ဖဲန့ၣ်ဘျီန့ၣ်ယါနီၤ တံၢ်လၢ်ဆါတဲဝဲဒၣ် ဖိဒိၣ်ခွါဆီဖါ နဲဒၣ်န့ၣ် ထီၣ်လၢသ့ၣ်ဒ့လံန့ၣ်တဒ့န့ၣ် တံၤတဲ, လဲၤထီၣ်ဖဲန့ၣ်အီၤ, အိၣ်ဃိဃဲနီၤ တံၤတဲ, ဒိၣ်ဖု နဲန့ၣ် လဲၤထီၣ်လၢနဖိခွါကပၤဖဲန့ၣ် အိၣ်ဃိဃဲအီၤ, စံၣ်လီၤလၢဟီၣ်ခိၣ်လိၤနီတဂၤတဂ့ၤအီၤ, ခဲခဲဒုး ပကခိးခးဘီၣ်သိၣ်န့ၣ်အဃိန့ၣ် စံၣ်လီၤနီတဂၤတဂ့ၤအီၤ, စံၣ်လီၤဒုးဘီၣ်သိၣ်ကီၢ်သုတဲဝဲဒၣ်. ဒီးဖဲန့ၣ်ဘျီန့ၣ် တံၢ်လၢ်ဆါခိးလီၤဘီၣ်သိၣ်ခိၣ်နၤဧၢ ဒီးဖဲန့ၣ်နကွၢ်ဝဲဒၣ်လၢဘီၣ်သိၣ်ဟဲန့ၣ်နီၤ တဲဝဲဒၣ် ဘီၣ်သိၣ်ဟဲညါတဒု ခံဒုသၢဒုဖဲန့ၣ်ဘျီန့ၣ်နီၤ, တံၢ်လၢ်ဆါဒုးအဝဲဒုးဒွးဒုးကဘၣ်ခးလီၤနၤ. ဖဲလီၤတံၢ်လၢ်ဆါန့ၣ် ကျ့ၣ်ဃီၤတၢ်ဆူၣ်တဲဝဲဒၣ်လၢဆီဖါဒီးအပၢ်သဝီသးပှၢ်န့ၣ် ခးအီၤဒီးသၢဒုန့ၣ်သၢဂၤခးတဲဝဲဒၣ်. ဖဲလီၤဒီးတံၢ်လၢ်ဆါခးလီၤဖဲန့ၣ် တဲဝဲဒၣ်ဆီဖါခးလီၤဖဲန့ၣ်ဒီးသဝီသးပှၢ်ခးဖဲန့ၣ် သၢဂၤဒီးသၢဒုန့ၣ် ခးဝဲဒၣ်ဖဲန့ၣ် ဘီၣ်သိၣ်သၢဒုန့ၣ်နီၤ ပှၢ်တုၤလၢပှၤခးဝံၤန့ၣ်နီၤ ဝ့ၢ်တဲဝဲဒၣ်ဘီၣ်သိၣ်သၢဒုန့ၣ် စံၣ်တမှံစံၣ်ကၠီကျီ ကိးပသူကိးပတီၤနီၤ. ပှၢ်တၢ်တဲလၢတံၤလၢ်ဆါခးတဒုန့ၣ် ဒုးရ့းလီၤထၢနၤ, ရ့းလီၤထၢဖဲန့ၣ်န့ၣ် ကၠိဖိန့ၣ်နီၤ ဘီၣ်သိၣ်တဒုန့ၣ် ပှၢ်နၢအုၣ်ထီၣ်လံနၤဧၢ တဲဝဲဒၣ်, ဘီၣ်သိၣ်တဒုန့ၣ် နၢအုၣ်ထီၣ်တဘျီဃီလီၤနီၤ, လၢမ့မ့ၢ်လၢတဲဝဲဒၣ် ဆီဖါဒီးတဝီသးပှၢ်ဝဲခးဝဲခံဒုန့ၣ်ဒုး မ့ၢ်လဲၤစံၣ်ဂ့ၤဖျဲၣ်စံၣ်ဂ့ၤဖျီၣ်ဒီး လီၤမၢ်ဝံၤလီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢတံၤလၢ်ဆါန့ၣ် ဒွးဘီၣ်သိၣ်ဝဲဒုး တမ့ၢ်ဘီၣ်သိၣ်ဂ့ၤဘီၣ်သိၣ်ဝါဘၣ်နီၤ, ဘီၣ်သိၣ်တဒုကဘၣ်မ့ၢ်အသံဖးယံာ်လံ တဘၣ်မနုၤဃိလဲၣ် နၢအုၣ်ထီၣ်လံဒီး ဒီးတံၤလၢ်ဆါန့ၣ် ဆိကမိၣ်ဒၣ်န့ၣ် ဃဲဃဲဆၢကတီၢ်န့ၣ် တံၤလၢ်ဆါန့ၣ် တဲဘၣ်ဝဲဒၣ် အဝဲဒၣ်ဆီဖါန့ၣ် တဲဝဲဒၣ် ဖိဒိၣ်ခွါ ဝဲ ပက့ၤလီၤယၤ တဲဝဲဒၣ်, တၢ်နံၤညါဒီး ပခးဆိကမိၣ်ဒီး အဟဲဝဲတဘူၣ်လၢၤ ဘီၣ်သိၣ်အဂၤသ့ၣ်တဖၣ်န့ၣ် တုၤမ့ၢ်လၢပခးယါဘျီ အဝဲအဂၤဒူၣ်န့ၣ် ဟဲတဘူၣ်လၢၤဘၣ်လီၤတံၢ်လံ တဲဝဲဒၣ်. ဒီးအဝဲသ့ၣ်သၢဂၤန့ၣ် ဒွးကဟဲက့ၤလီၤဆၢကတီၢ်နီၤ, လၢကဟဲက့ၤလီၤဆၢကတီၢ်န့ၣ် ထံၣ်ဒီးဘီၣ်သိၣ်တဒုဟဲဃီၤဒီးလံနၤဧၢ, ဘီၣ်သိၣ်တဒုဒိးထီၣ်ဒီးကဲနၤ, ဘီၣ်သိၣ်တဒုဟဲဃီၤဒီးလံနၤ. တံၤလၢ်ဆါတဲဝဲဒၣ် ယကခးဒ် ယကခးဒ် တံၤလၢ်ဆါဆဲးထီၣ်ကျိဃဲနီၤ. တံၤလၢ်ဆါခးဒီးဘီၣ်သိၣ်ခံဒုတဒုန့ၣ် ဘီၣ်သိၣ်ခံဒုတဒုန့ၣ် ကရ့းလီၤထၢန့ၣ်နီၤ, နၢအုၣ်ထီၣ်ဒီးယ့ၢ်လီၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ တံၤလၢ်ဆါဒွးနၤ ပှၤတၢ်ဝဲဒုး တၢ်ဝံတၢ်နါဒိးလဲၤလဲၤလီၤမုၢ် တၢ်တဒူၣ်အံၤ တမ့ၢ်တၢ်ဂ့ၤတၢ်ဝါမုၢ်. ဘီၣ်သိၣ်ဝဲဒုး ဘီၣ်သိၣ်ဖးဒိၣ်သၢဒုလၢညါကၢသၢဒုလၢသၣ်မံယီၤသူ ဒိးဝဲဒၣ်သၢဒုန့ၣ်ဒုး ကဘၣ်ဟးလူၤအ့ၣ်သံတၢ်သကိးသ့ၣ်တဖၣ်ဒီး ကဟးအီၣ်ဝဲဝံၤလံ ကဟးအ့ၣ်သံဝဲဝံၤလံအဃိန့ၣ်မး မၤဝံမၤနါထီၣ်ဝဲလီၤတံၢ်လီၤနၤ. ဖဲန့ၣ်ဘျီဒီး မ့ၢ်ဘၣ်တဲ တံၤလၢ်ဆါဒီးသဝီသးပှၢ်ဒီးဆီဖါသၢဂၤန့ၣ် ဟဲက့ၤဝဲဒၣ်လၢ ဟဲက့ၤဝဲဒၣ်လၢဟံၣ်ပူၤန့ၣ် ဟဲက့ၤလၢဒူပူၤသဝီပူၤလီၤဒီး တၢ်နၤန့ၣ် ဘီၣ်သိၣ်တကညီၤတကိးသူအ့ၣ်လိာ်သးတသီၣ်လၢၤဘၣ်နၤဧၢ. ဘၣ်ဆၣ်သနာ်က့နီၤ လၢမုၢ်နၤခီန့ၣ် တဲဝဲဒၣ် လၢမုၢ်နၤခီန့ၣ် လၢသဝီပူၤ သဝီခၢၣ်သးန့ၣ် လါကပီၤကြၢးကနၤန့ၣ် ပှၤထံၣ်ဆ့မိၢ်ဝါတဂၤနၤ. ပှၤထံၣ်ဆ့မိၢ်ဝါတဂၤန့ၣ် ပှၤတဲတမ့ၢ်ဘၣ် ဆ့မိၢ်ဝါမုၣ်တဂၤန့ၣ် မ့ၢ်မတၤလီၤဟီ မတၤဖိမတၤလံၤလဲၣ်. ဖဲန့ၣ်ဆီဖါထံၣ်ဝဲဆိနၤဧၢ, ဆီဖါကွၢ်လၢသဝီပူၤန့ၣ် ဒီးမုၣ်ကနီၤတဂၤဒိၣ်ပိာ်မုၣ်ဂ့ၤဒၣ်လဲာ်နၤ, ဒိၣ်တၢ်ဂ့ၤဒိၣ်တၢ်ဝါ ခိၣ်ဆူၣ်ဖးထီနီၤ. ဘျီန့ၣ် ဒ်သိးလၢအကိးဝဲဒၣ်ဆီဖါန့ၣ် တဲဝဲဒၣ် ကၠီ တဲဝဲ, ဟဲလ့စဲးမီၢ် တဲဝဲဒၣ်, ကၠီ ဟဲလ့စဲးမီၢ် တၢ်မုၢ်နၤခီလံဒီး, မုၢ်နၤခီဒီး ဆီဖါဝဲကွၢ်လၢအဒၢးခီၣ်ထံးဒီး ထံၣ်ဝဲဒၣ် ဆ့မိၢ်ဝါမုၣ်တဂၤန့ၣ် တၢ်ကိးကၠီဟဲလ့မီၢ် တဲဝဲဒၣ်, ကၠီ အါလၢမုၢ်နၤခီယါဒုးတမ့ၢ်ဘၣ်နၤ, ကၠီဟဲလ့အံၤ ကၠီဟဲလ့အံၤတခါဒုးမ့ၢ်ဘၣ်လဲၣ်နၤ. ဖဲလီၤန့ၣ် တၢ်တဲဝဲဒၣ်လၢဆီဖါန့ၣ် တၢ်တံၤလၢ်ဆါလဲၤမံဖဲဟံၣ်မး, အဝဲလဲၤခွဲးတံၤလၢ်ဆါန့ၣ်, လဲၤခွဲးဝဲဃဲဃဲ တဲဝဲဒၣ် တံၤ တဲဝဲဒၣ်, ဂဲၤထၢၣ် ဂဲၤထၢၣ် ဂဲၤထၢၣ်, ယမုၣ်ကနီၤဖိတဂၤဟဲကိးယၤဃဲဃဲနၤလၢဒၢးခီၣ်ထံးန့ၣ်, ဒီးမုၣ်ကနီၤတဂၤလီၤဂာ်လၢယတထံၣ်ဘၣ်နီၢ်ခဲနီၢ်ခီဘၣ်ဟီလဲၣ် တဲဝဲဒၣ်, ဒီးဒိၣ်တၢ်ဂ့ၤဒိၣ်တၢ်ဝါခိၣ်ဆူၣ်ဖးထီနၤ တဲဝဲဒၣ် နကွၢ်ဝဲန့ၣ်. တံၤလၢ်ဆါတဲ ဖိဒိၣ်ခွါ မုၢ်ခံမုၢ်နၤန့ၣ် ပှၤပိာ်မုၣ်ပိာ်မၢၤကဟဲကိးနၤ အိၣ်မတၤလဲၣ် တဲဝဲဒၣ် မ့ၢ်လီၤတၢ်တဂ့ၤတၢ်တဝါဘၣ်လီၤ နန့ၣ် တမ့ၢ်ပှၤကူပှၤကညီဘၣ်လီၤနၤ. မုၢ်ဘၣ်တဲဖဲန့ၣ်ဘျီဒီး တၢ်တဲဝဲဒၣ်လၢတံၤလၢ်ဆါန့ၣ် အဝဲဒၣ်ဂဲၤဆၢထၢၣ်န့ၣ်, ဂဲၤဆၢထၢၣ်လီၤဒီး တံၤလၢ်ဆါတဲ ဖဲလဲၣ်ဖဲလဲၣ် ဖိဒိၣ်ခွါ, ဒီးဆီဖါတဲ ယဲတံၤ နကွၢ်န့ၣ်, ဃၣ်ဃီၤခိၣ်လၢန့ၣ်တပၤလံ, တကၠိဖိန့ၣ် ယကလဲၤလီၤဖဲဒၣ်ကပၤလီၤ ကိးဒီးယၤလီၤ နခိးကွၢ်မ့ၢ်တနာ်ဘၣ်န့ၣ်. တံၤလၢ်ဆါတဲဒၣ် နကိးကွၢ်ဒီးထံၣ် တဲဝဲဒၣ်, ဆီဖါကိးလံနၤ ဒ့မုၣ်, ဝဲဒ့မုၣ်, ဖလီၢ်ဖလီၢ်, နကိးယၤမ့ၢ်ယၤဖဲမုၢ်ကၢနတဲ, ဟဲထီၣ်လံသု တဲဝဲဒၣ်, ဟဲထီၣ်လၢဟံၣ်ပူၤမး မ့ၢ်ကန့ၣ်. ဆီဖါကိးထီၣ်လၢဟံၣ်ပူၤနၤ, တဲဝဲဒၣ် ဟံၣ်ပူၤဒုးယတလဲၤထီၣ်တဝၢ်ဘၣ် တဲဝဲဒၣ်, ဟဲလံဟီ တဲဝဲဒၣ်, အိၣ်ဒီးနပၢ်ဒီး တဲဝဲဒၣ် အိၣ်ဒီးနပၢ်ဒီး ပအါနၢ်နပၢ်အံၤသု ဟဲလီၤလံဟီ တဲဝဲဒၣ်, မ့ၢ်ဒီးလီၤကီဘၣ်သး အဝဲဒၣ် တၢ်စုမုၢ်ခံဒူန့ၣ် ဟဲလီၤလံ တဲဝဲဒၣ်, ဟဲလီၤလံယဲ, ပှၤဆ့မိၢ်ဝါမုၣ်န့ၣ် ကိးလီၤဝဲဒၣ် ဆီဖါန့ၣ်လဲၤလိာ်နၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်န့ၣ် တၢ်တဲဝဲဒၣ်လၢဆီဖါန့ၣ် မုၣ်ကနီၤတဂၤန့ၣ် ကိးလီၤခံဝီသၢဝီလွံၢ်ဝီလီၤဒီး တံၤလၢ်ဆါတဲအီၤ, ဖိဒိၣ်ခွါတၢ်ဝဲန့ၣ် တမ့ၢ်ပှၤပိာ်မုၣ်ဂ့ၤပိာ်မုၣ်ဝါဘၣ်, မ့ၢ်နၤကးတၢ်အၢတၢ်သီလၢသုဒၣ်န့ၣ်. ဖဲန့ၣ်ဒီးတံၤလၢ်ဆါန့ၣ်န့ၣ် ဖီၣ်ဒီးကျိဃဲနီၤ, တံၤလၢ်ဆါဖီၣ်ဒီးကျိဃဲကနၤ. ဖဲန့ၣ်ဘျီန့ၣ် တံၤလၢ်ဆါန့ၣ် ကွၢ်လီၤလၢအကျိပျီလိၤန့ၣ် နဲၣ်လီၤဝဲလိၤလိၤဖဲန့ၣ်ဆၢကတီၢ်နီၤ. ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢ ဆီဖါတဲအီၤတံၤ ခးတဂ့ၤသု ခဲကဘၣ်ပှၤဖိပှၤလံၤခဲကဒီး ပှၤဖိမုၣ်ဖိမၢၤမ့ၢ်နၤက နခးဒုးကသံ တဲဝဲဒၣ်. အလါ တဲဝဲဒၣ် နသံဝဲသံဧါ နကွၢ်ကွၢ်ယဲၢ် နဟဲကွၢ်လၢဖါတံၢ်ကျိခိၣ်ထီးအံၤ, နကွၢ်ဝဲလိၤလိၤဒီးဖါတံၢ်ကျိ နကွၢ်လီၤဝဲန့ၣ်, နတၢ်န့ၣ် ပှၤပိာ်မုၣ်တမ့ၢ်ဘၣ် နကွၢ်ဝဲမူနီၣ်ဒ် တဲဝဲဒၣ်. ဖဲန့ၣ်ဆၢကတီၢ်နီၤ တဲဝဲဒၣ်ဆီဖါတမ့ၢ်လၢဖီၣ်ဒီးတံၤလၢ်ဆါကျိကွၢ်လီၤဝဲကန့ၣ် ဆၢကတီၢ်န့ၣ် အ့ၣ် အ့ၣ် သံထီၣ်သံသူၣ်ဂဲၤ တဲဝဲဒၣ်. ဘီၣ်သိၣ်တဒု တမ့ၢ်ဘီၣ်သိၣ်ဂ့ၤဘီၣ်သိၣ်ဝါမုၢ်တၢ်တဒု ဘီၣ်သိၣ်တဒုတၢ်ပြဲထီၣ်ဒီး တဲဝဲဒၣ်. ဖဲန့ၣ်န့ၣ်နီၤ က့ၤကွၢ်ဒီးဝဲဒီး ပှၤဒီးအမုၣ်ကနီၤဒီးနၤ, အလါတံၢ်လါဆါတဲ ခးလီၤဖဲန့ၣ်ဆီဖါ ဖိဒိၣ်ခွါဆီဖါတဲ ခးလၢနကျိန့ၣ်, ဖါတံၢ်ဟ့ၣ်လီၤနၤ ဖါတံၢ်မၤန့ၢ်နၤ နတရံးဖိနလိၣ်ချံထီၣ်န့ၣ် နခးဖဲန့ၣ်ကံလဲၣ် တဲဝဲဒၣ်, ခးတီတီခိၣ်သၣ်ဃံန့ၣ်အီၤ တဲဝဲ. ဖဲန့ၣ်ဘျီဒီး တၢ်တဲလၢဆီဖါဂီၢ်လီၤကျိလိၤလိၤန့ၣ် ခွဲးလီၤဖဲန့ၣ် ပိၢ်လီၤထံကီၢ်န့ၣ် တဲပှၤဘီၣ်သိၣ်တဒုကညီၤထီၣ်ပသ့ၣ်ဖဲသဝီပူၤန့ၣ်ဧါ, တဘျီန့ၣ်လံ. ဘီၣ်သိၣ်တဒုန့ၣ် စံၣ်တီၤမှံ စံၣ်တီၤကျီ စံၣ်တီၤခွဲ စံၣ်တီၤခီညီတၢ်န့ၣ်, စံၣ်တဲာ်ညီဒီးပှၤဟံၣ်ပှၤဃီ ပှၤတဲဝဲဒၣ်ပှၤဒၢးခီၣ်ထံး ပှၤဒၢးထူၣ်သ့ၣ်တဖၣ်န့ၣ်ဒီး ဒၢးထူၣ်လၢဝၣ်သ့ၣ်တဖၣ်န့ၣ် ဒၢးထူၣ်ဘၣ်တနီၤနီၤ ပဒၢးထူၣ်ကၢ်ညီနၤ. ဖဲန့ၣ်တၢ်နၤန့ၣ်ဒုး ပှၤဘီၣ်သိၣ်သ့ၣ်တဖၣ်န့ၣ် ဒီးကညီၤထီၣ်ညါလၢသဝီချၢန့ၣ် ဘီၣ်သိၣ်သ့ၣ်တဖၣ်န့ၣ် ဟဲစံၣ်လီၤညါလၢဒူပူၤသဝီပူၤန့ၣ်, ဘီၣ်သိၣ်သ့ၣ်တဖၣ်န့ၣ် ဟဲစံၣ်လီၤရၤနၤဧၢ. ဖဲန့ၣ်တဲဝဲဒၣ်ပှၤထိးပှၤဆီလၢပှၤပၢ်တဘၣ်ဂီၢ်ဘၣ်ဒီးန့ၣ် ဒုးဘီၣ်သိၣ်သ့ၣ်တဖၣ်န့ၣ် အီၣ်တိၢ်အီၣ်ကလီၤတဲဝဲဒၣ်, သဝီခံဖျၢၣ်တဖျၢၣ်ဖဲန့ၣ်န့ၣ်, တဲဝဲဒၣ်သဝီပူၤန့ၣ် ပှၤကျီၢ်ပှၤပနၢ်ဒၣ်လဲာ်တအိၣ်လၢၤဘၣ် လီၤတိၢ်လီၤပလ့ၤလၢခီဖျိလၢဘီၣ်သိၣ်သ့ၣ်တဖၣ်န့ၣ်အီၣ်ဝဲဒၣ်န့ၣ်လီၤ. ပှၤမုၢ်ဆ့ၣ်ထီၣ်ဘျီဒုး ပှၤမ့မ့ၢ်လၢဆီဖါဒုး ကွၢ်ထီၣ်အပၢ်မဲာ် တဲဝဲဒၣ်ပၢ်, မနၤကၢယမ့ၢ်လဲၤလီၤညီလၢတၢ်မုၢ်ဆ့ၣ်မုၢ်ဝါမုၢ်ရၤန့ၣ် အိၣ်ဒုး နတထံၣ်ဘၣ်နဖိခွါလၢၤဘၣ်ယဲ. ဟဲညါန့ၣ် ဆဲးသးဂ့ၤရၣ်ဒီး ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါနီၤ. နကွၢ်ဖးညါန့ၣ် လီၤအဲၣ်လီၤကွံနၤ, တၢ်နီၢ်ကီၢ်တမ့ၢ်တၢ်တဂ့ၤတၢ်တဝါသံသူၣ်ဂဲၤတဲဝဲဒၣ်, ဘီၣ်သိၣ်ဖးဒိၣ်တဒုတၢ်လီၤဒီး, ဖဲန့ၣ်ဘျီန့ၣ်နီၤ တံၢ်လၢဆါတဲအီၤဖိဒိၣ်ခွါဧၢ, တမံၤတမံၤန့ၣ်နီၤ ဖါတံၢ်တဲပလီၢ်နသးအီၤ, လီၢ်ခံန့ၣ် နကဘၣ်အိၣ်ဒီးတၢ်ပလီၢ်ပဒီနီၤ ဖါတံၢ်တဲနီၤ. ဒီးမုၢ်ဆ့ၣ်ထီၣ်သီနံၤန့ၣ် အဝဲသ့ၣ်လဲၤခိးခးဘီၣ်သိၣ်နီၤ, ခိးခးဘီၣ်သိၣ်မ့ၢ်တဲန့ၣ် ခးသံဝံၤဘီၣ်သိၣ်ဒီဒူၣ်နီၤ. ခးသံဝံၤဘီၣ်သိၣ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်တဲလၢအဖုၣ်န့ၣ် ဘီၣ်သိၣ်သ့ၣ်တဖၣ်န့ၣ် လီၤစှၤဝဲနီၤ. ဘီၣ်သိၣ်လီၤစှၤဝဲတကးဒံးဘၣ်န့ၣ် တုၤဒၣ်လဲာ်လၢဘီၣ်သိၣ်ဖဲသဝီခံဖျၢၣ်တဖျၢၣ်ဖဲန့ၣ် နတထံၣ်ဘီၣ်သိၣ်သ့ၣ်တဖၣ်လၢၤဘၣ်နီၤ. ဘၣ်ဆၣ်သနာ်က့ တဲဝဲဒၣ်ဘၣ်တဟါန့ၣ်နီၤ, ဘီၣ်သိၣ်ဖးဒိၣ်တဒုဟဲလီၤလၢသဝီပူၤန့ၣ်, ဘၣ်ဖဲမုၢ်လီၤယဲၢ်ဘီဆၢကတီၢ် ပှၤလဲၤဒၢၣ်အီထံလဲၤဒၢၣ်အီနိဆၢကတီၢ်န့ၣ် ဘီၣ်သိၣ်ဖးဒိၣ်ဟဲလီၤတဒုနၤ. ဒီးဖဲန့ၣ်ဘျီန့ၣ် တံၢ်လၢဆါဒွးတၢ်တခါဒုး ဘီၣ်သိၣ်တဒုန့ၣ် လၢသၣ်မံညီၤသူဒိးဝဲဒၣ်အကျါန့ၣ် ဘီၣ်သိၣ်ဖးဒိၣ်တဒုပၢ်နၤဧၢ, ဘီၣ်သိၣ်ဖးဒိၣ်တဒုလၢအဒိၣ်ကတၢၢ်တဒုန့ၣ် ပၢ်လၢဘီၣ်သိၣ်အကျါန့ၣ်, သၣ်မံညီၤသူဝံနါဒိးန့ၣ် ပၢ်ဒီးတၢ်တဒုနၤဧၢ. ဖဲန့ၣ်တံၢ်လၢဆါဖီၣ်ထီၣ်အကျိဒၣ်လဲာ် လၢတံၢ်လၢဆါဖီၣ်ထီၣ်အကျိန့ၣ်နီၤ ဘီၣ်သိၣ်ဖးဒိၣ်ဝံနါဒုန့ၣ် စံၣ်ဝဲဒၣ်ဖဲသဝီပူၤဒီးစံၣ်လီၤမၢ်ဝဲဒၣ်န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ တၢ်တဲလၢတံၢ်လၢဆါန့ၣ် တုၤမ့ၢ်လၢအဝဲလဲၤအိၣ်ဖဲန့ၣ်တနွံဝံၤလီၢ်ခံန့ၣ် ဒူဖိသဝီဖိသ့ၣ်တဖၣ်တဲအီၤဒ်အံၤနၤ တဲအီၤ, အါ ပှၤတဲဖါတံၢ်ဧၢ နဲဒၣ်အံၤဒုး ခီဖျိလၢနဃိန့ၣ်နီၤ, ပှၤဝဲဒၣ်ဒုးကိညၢ်ထီၣ်တဆံးဘၣ်တဲဝဲဒၣ်, ဘီၣ်သိၣ်သ့ၣ်တဖၣ်ဒီးတကိးလၢၤယံၣ်ဘၣ် တကးဒံးဘၣ်န့ၣ် ပဟးထီၣ်ဟးလီၤန့ၣ် ပတနၢ်ဟူဘီၣ်သိၣ်သ့ၣ်တဖၣ်ကိးသီၣ်လၢၤဘၣ်. ဒီးတၢ်ဘျုးတၢ်ဖှိၣ်တဆံးဘၣ် ဒူဖိသဝီဖိသ့ၣ်တဖၣ်န့ၣ် စံးဘျုးစံးဖှိၣ်ဝဲဒၣ်တံၢ်လၢဆါန့ၣ်လီၤနီၤ. ဒီးတၢ်တဲဝဲဒၣ်ဖဲန့ၣ် တံၢ်လၢဆါနာ်က့ဒုး တဲဘၣ်ဝဲဒၣ်ဆီဖါန့ၣ် တဲဝဲဒၣ် ဖိဒိၣ်ခွါဆီဖါဧၢ တဲဝဲဒၣ်တံၢ်တဲ, လီၢ်ခံတဘျီန့ၣ်နီၤ, ဖါတံၢ်မ့ၢ်လူၤခးဘီၣ်သိၣ်န့ၣ် တိၢ်နီၣ်ဃာ်နီၤ, ဖါတံၢ်ကဟဲကွဲဒီးနၤဒ့, ဒီးနပၢ်နာ်က့သ့ၣ် ဟးပီၢ်ယခံမုၢ်မုၢ်န့ၣ် လီၢ်ခံန့ၣ် ပဘၣ်ဃးလၢဘီၣ်သိၣ်မ့ၢ်ကတၢၢ်ထီၣ်ကတၢၢ်လီၤဒီးတဘျီန့ၣ်နီၤ, ပကလူၤမၤသံဘီၣ်သိၣ်န့ၣ် ဖါတံၢ်ကဟဲကွဲဒီးသုနီၤ. ဆီဖါတဲအီၤတံၢ် နမ့ၢ်ဟဲကွဲလီၢ်ခံ နဘၣ်သးပ့ၤနီၣ်ရ့အီၤ တဲဝဲဒၣ် နမ့ၢ်ဟဲန့ၣ် ဟဲကွဲဒီးယၤအီၤ. ဖဲဒီးဆီဖါန့ၣ် အဝဲတဲဝဲဒၣ် တံၢ်လၢဆါန့ၣ်ဘျီဒီး တံၢ်လၢဆါန့ၣ်တဲအီၤ တသးပ့ၤနီၣ်နၤဘၣ် တဲဝဲဒၣ် ယမ့ၢ်ဟဲဒီးလီၢ်ခံတဘျီန့ၣ်ဒုး ယကဟဲကွဲနၤလီၤတံၢ်လီၤနီၤ. ဒီးဖဲန့ၣ်ဘျီန့ၣ်ယၤနီၤ, တၢ်တဲဝဲဒၣ်လၢတံၢ်လၢဆါန့ၣ်နီၤ, အဝဲကၢထီၣ်ခံဒွးကက့ၤလီၤနီၤ တၢ်တဝီညါ, တၢ်သ့ၣ်နီၣ်ဘၣ်အဖိခွါအံၤနီၤ, သ့ၣ်နီၣ်ဘၣ်ဒီးအမါအံၤနီၤ. ဖဲန့ၣ်တံၢ်လၢဆါန့ၣ် အဝဲဟဲက့ၤနၤဧၢ, ဟဲက့ၤတုၤလၢအဒူအသဝီနီၤ, ဟဲက့ၤတုၤလၢအဒူအသဝီဘျီန့ၣ်ဒီး ပှၢ်တဘျီတၢ်တဲဝဲဒၣ်တံၢ်လၢဆါန့ၣ် တမျိုးယဲနၤဧၢ, အဟံၣ်ပူၤဃီပူၤန့ၣ်နီၤ လီၤဂာ်ဒ်သိးလၢ အိၣ်ဝဲတမုာ်တယုၢ်လၢၤဘၣ်နီၤ. လီၤဂာ်လၢတံၢ်လၢဆါန့ၣ် အတူၢ်ဘၣ်တၢ်တမုာ်ဘၣ်နီၤ, လီၤဂာ်ဒ်သိးအကစၢ်န့ၣ် တူၢ်ဘၣ်ဒ်သိးလၢလိၤဃၢယီၢ်ဃၢ တူၢ်ဘၣ်ဒ်တမုာ်ဘၣ်ဒ်သိး တၢ်တူၢ်ဘၣ်တၢ်တမုာ်နီၤ. အမံနၤန့ၣ် မံန့ၣ် ထံၣ်တမှံတၢ်လီၤတဘျီန့ၣ် အဟဲက့ၤတုၤလၢအသဝီန့ၣ်အီၤ, တဘျီန့ၣ် ဟဲက့ၤမံနၤဒ်သိး မ့ၢ်ဘံၣ်လီၤမဲာ်န့ၣ် ထံၣ်တမှံန့ၣ်ထဲတၢ်အၢတၢ်သီ, ထံၣ်တမှံန့ၣ်ထဲတၢ်ဝံတၢ်နါသ့ၣ်တဖၣ်လီၤနီၤ. မ့ၢ်ကွၢ်တၢ်ဒီး တူၢ်ဘၣ်ဝဲမုာ်, မ့ၢ်ဘံၣ်လီၤမဲာ်ဒီး ထံၣ်ဒီးတၢ်အၢတၢ်သီ တၢ်ဝံတၢ်နါ တၢ်ဝံတၢ်ကလၤ တၢ်အၢတၢ်သီသ့ၣ်တဖၣ်လီၤနၤ. ပှၢ်ဝဲန့ၣ် တၢ်တဘျီန့ၣ် တံၢ်လၢဆါန့ၣ် တူၢ်ဘၣ်တၢ်တမုာ်လၢၤဘၣ်နီၤ. မ့ၢ်ဘၣ်တဲလၢအဖုၣ်န့ၣ် တံၢ်လၢဆါန့ၣ် မၢဝဲဒၣ်မါန့ၣ် ချီန့ၢ်ဒီးဖိဆံၣ်သၣ်တယီၤဘီနီၤ. အဝဲချီဝံၤဖိဆံၣ်သၣ်တယီၤဘီ ဖဲအဝဲပှ့ၤဒီးဖိဆံၣ်သၣ်တယီၤဘီဆၢကတီၢ်န့ၣ်, ဖဲအပှ့ၤလီၤခိၣ်ဆၢကတီၢ်န့ၣ်နီၤ, အထံၣ်ဒီးခိၣ်ဖၢၣ်သူတက့ၢ်လီၤတဲာ်ဒီးဖဲ တဲဝဲဒၣ်တၢ်ခီၣ်ထံးဒီးလံနီၤ. တၢ်ကံးညာ်သူသူဖိတက့ၢ်န့ၣ် လီၤတဲာ်ဖီကဒီးနီၤ. ပှၢ်တံၢ်လၢဆါဒုးဆိကမိၣ်နၤ တၢ်အံၤဒုးတမ့ၢ်လၢၤဘၣ်နၤ, ယၤတဂၤအံၤဒုး လဲၤလိၣ်ဂ့ၤကၢ်လဲၣ်နၤ, တၢ်ကံးညာ်တက့ၢ်ဒီး ယမ့ၢ်ပှ့ၤယခိၣ် ယမ့ၢ်လိၤဃၢထီၣ်ယီၢ်ဃၢထီၣ် ယမ့ၢ်ပှ့ၤဝဲယခိၣ်န့ၣ်, တၢ်ကံးညာ်လီၤတဲာ်တက့ၢ်တက့ၢ် တၢ်ကံးညာ်သူသူဂၤလီၤတဲာ်တက့ၢ်တက့ၢ်န့ၣ် မ့ၢ်အကဲထီၣ်သးကၢ်လဲၣ်နၤ. ဒီးဖဲန့ၣ်ဘျီန့ၣ် တၢ်တဲလၢ တံၢ်လၢဆါန့ၣ်နီၤ ဆိကမိၣ်လိာ်သးဒီး ကဘၣ်လဲၤလၢဖုသးပှၢ်အိၣ်တဂၤအိၣ်နီၤ, ကဘၣ်လဲၤဒွးဝဲအသးမ့ၢ်ယၤတဂၤဒီး ကကဲထီၣ်သးယါလံလဲၣ် တၢ်တဘျီညါနီၤ. အဝဲန့ၣ်တံၢ်လၢဆါန့ၣ် တဲဘၣ်အမါန့ၣ် တဲမါဧၢ တဲဝဲဒၣ် ယကလဲၤတၢ်တကဲးနီၤ အဃိန့ၣ် ယတူၢ်ဝဲဒၣ်တမုာ်လၢၤဘၣ်နီၤ တဘျီညါ ယမ့ၢ်ဘံၣ်လီၤယမဲာ်န့ၣ် ယထံၣ်တမှံန့ၣ်ထဲလၢတၢ်အၢတၢ်သီသ့ၣ်တဖၣ်လီၤအဃိန့ၣ် ယမံတန့ၢ်လၢၤဂဲၤတန့ၢ်လၢၤဘၣ်နီၤ. ဘျီတံၢ်လၢဆါန့ၣ် ဘၣ်တဲန့ၣ် အဝဲလဲၤဝဲဒၣ်လၢ တၢ်လီၢ်တတီၤလၢသရၣ်ဖးဒိၣ် ဖုသီခါဖးဒိၣ်တဂၤအိၣ်နၤဧၢ. အဝဲလဲၤတုၤလၢဖုသီခါဖးဒိၣ်တဂၤအိၣ်တဘျီန့ၣ်နီၤ အဝဲလဲၤတဲဘၣ်ဖုသးပှၢ် ဖုသးပှၢ်ဖုသီခါန့ၣ် အဝဲတဲဒၣ်ဖုဧၢ တဲဝဲဒၣ် ပှၢ်ယမံတဘၣ်ဟီၣ်လီၢ်ဘၣ်စးလၢၤဘၣ်နၤတဘျီညါ, ယမ့ၢ်ဘံၣ်လီၤယမဲာ်န့ၣ် ယထံၣ်န့ၣ်ထဲတၢ်အၢတၢ်သီတၢ်တဂ့ၤတၢ်တဝါသ့ၣ်တဖၣ်လီၤနီၤ, ယမံတန့ၢ်ဂဲၤတန့ၢ်လၢၤဘၣ်. မ့ၢ်နမၤစၢၤယၤမ့ၢ်သ့တမံၤမံၤန့ၣ် မၤစၢၤယၤနီၤ တဲဝဲဒၣ်. ဒီးဖဲန့ၣ်န့ၣ်နီၤ ဖုသီခါဖုယ့ၣ်သ့းဖးဒိၣ်ဖုသီခါတဂၤန့ၣ်နီၤ အဝဲဒၣ်တဲဘၣ်ဝဲဒၣ် တံၢ်လၢဆါန့ၣ် တဲဝဲဒၣ်ဟဲဃီ တဲဝဲဒၣ်ဟဲဃီလၢယကဖီၣ်လီၤကွၢ်န့ၢ်ကွၢ်နခိၣ်သၣ်ဃံတစဲးနီၤ. ဖဲန့ၣ်နီၤ ဖုသီခါဖုယ့ၣ်သ့းဖးဒိၣ်တဂၤန့ၣ် ဖီၣ်လီၤဝဲဒၣ်တံၢ်လၢဆါခိၣ်သၣ်ဃံဃဲကနၤဆၢကတီၢ်န့ၣ်န့ၣ်, ပှၢ်ဖဲန့ၣ်န့ၣ်နီၤ ဖုသီခါန့ၣ် ထံၣ်ဝဲဒၣ်န့ၣ်ထံၣ်တၢ်အၢတၢ်သီသ့ၣ်တဖၣ်လဲၤလဲၤလီၤနၤဧၢ ဖဲန့ၣ်, ဖဲန့ၣ်ဘျီန့ၣ်နီၤ ပှၢ်လၢ ဖုသးဖုဖးဒိၣ်ဖီၣ်လီၤဝဲဒၣ်တံၢ်လၢဆါခိၣ်န့ၣ်နီၤ ဖုသီခါန့ၣ် ဘၣ်ထုးညါစုဖျါတဘျီဃီနီၤ. ဖဲန့ၣ်န့ၣ် ပှၢ်ဖုသီဖုယ့ၣ်သ့းဖးဒိၣ်န့ၣ် တဲ တၢ်လံၤဧၢ နတၢ်အံၤဒုးတမ့ၢ်တၢ်ယိယိဖိလၢၤဘၣ်နီၤ, တၢ်အံၤဒုးဖးဆူၣ်ညါနီၤ, တုၤဒၣ်လဲာ်လၢဖုဖီၣ်လီၤဒၣ်လဲာ်န့ၣ် ပှၢ်ဖုစုဒ့န့ၣ်လီၤဆီညါနီၤ, အဃိန့ၣ်ဒုး နတၢ်အံၤဒုးဖးဆူၣ်လံနီၤ ဖုတဲ, နတမ့ၢ်ပှၤယိယိဖိဘၣ်နၤအံၤ, တုၤလၢ ဖုဒၣ်လဲာ်နီၤ ဖီၣ်လီၤတမီၢ်အံၤမးဒုး ဖုမးဘၣ်တဲနီၤ ဖုယီၣ်ညီတစဲးနီၤ နၤအံၤဒုးနဖးဆူၣ်ညါလံ ဖုတဲ, နဖးဆူၣ်ညါလံနီၤ, နဆူၣ်အဃိန့ၣ်မးန့ၣ် နတၢ်ဂဲၤနၤတန့ၢ်ဘၣ်တၢ်လီၢ်အံၤ, နမ့ၢ်မၤဒီးတစဲးဒုး နမ့ၢ်ဟဲနီၤစးလၢဖုတစဲးဒုး ဆိကမိၣ်ဒုး နၤဒုးနကကဲထီၣ်လၢ တၢ်အၢတၢ်သီတၢ်ဝံတၢ်နါအံၤလီၤ. ဖဲန့ၣ်ဘျီန့ၣ်န့ၣ် ပှၢ်တံၢ်လၢဆါဒုး ဖုးဘၣ်သးတဘျီဃီလီၤနီၤ ဖဲန့ၣ်, ဖဲန့ၣ်န့ၣ် ဖုသီခါဖးဒိၣ်ဖုယ့ၣ်သ့းတဂၤန့ၣ် တဲအီၤ မ့ၢ်ကန့ၣ် လဲၤဟံးန့ၢ်ထံတကိးနီၤ တဲဝဲဒၣ် လဲၤဟံးန့ၢ်ထံတကိးလၢဖုပာ်ဝဲတၢ်မဲာ်ညါဖဲန့ၣ်န့ၣ် ထံအူထံပီတကိးန့ၣ် ဟဲကၠီလီၤ တဲဝဲဒၣ်. ဖဲန့ၣ်လီၤလၢတဲဝဲဒၣ် တံၢ်လၢဆါလဲၤဟံးလီၤဝဲဒၣ်ဖုယ့ၣ်သ့းဖးဒိၣ်အထံအူတကိးန့ၣ်ဝံၤန့ၣ် အံၤဖုတဲ ချံးလီၤနခီၣ်ဖဲဖုမဲာ်ညါဖဲအံၤ တဲဝဲဒၣ်. ဖဲန့ၣ်ဘျီဒီး တံၢ်လၢဆါန့ၣ် ချံးလီၤခီၣ်လၢဖုဖးဒိၣ်တဂၤန့ၣ်မဲာ်ညါနၤဧၢ, အဝဲချံးလီၤခီၣ်ဖဲန့ၣ်ဝံၤနီၤ ဖုဖးဒိၣ်တဂၤန့ၣ် ဃံလီၤန့ၢ်ထံအူသ့ၣ်တဖၣ်န့ၣ် ဖဲဝဲဒၣ်တံၢ်လၢဆါခိၣ်သၣ်ဃံလိၤန့ၣ်နီၤ. ဝံၤန့ၣ်နီၤ နကွၢ်ဖခိၣ်ဖၢၣ် ဒ်သိးတၢ်ကံးညာ်သူသူသ့ၣ်တဖၣ်န့ၣ် လီၤတဲာ်ညါက့တဆံနီၤ. လီၤတဲာ်ညါက့တဆံဖဲန့ၣ်ဝံၤဘျီန့ၣ်နီၤ တၢ်တဲဒၣ်လၢဖုဖးဒိၣ်ဖုယ့ၣ်သ့းန့ၣ် တဲဝဲဒၣ် လံၤခွါဧၢ ဖီၣ်နီတစဲးတ့ၢ် တဲဝဲဒၣ်. တၢ်ကံးညာ်သူသူခွါန့ၣ် နၤဒုးနတဘၣ်ဖီၣ်နီတစဲးလၢၤဘၣ်, နမ့ၢ်ဖီၣ်ဒုး ဖုမၤဟဲနၤတန့ၢ်လၢၤဘၣ် တဲဝဲဒၣ် ခဲဒုး ဖီၣ်တဂ့ၤ. ပှၢ်တံၢ်လၢဆါဖီၣ်တဘူၣ်နီတစဲးလၢၤဘၣ်နီၤ. ဖုဖးဒိၣ်ဖဲန့ၣ် ဖုဖးဒိၣ်န့ၣ် ဃုန့ၢ်နီၣ်က့နီၤ. ဃုန့ၢ်နီၣ်က့ဒ်သိးနီၣ်ထီဘိန့ၣ် ခွဲးလီၤဝဲဒၣ်တၢ်ကံးညာ်သူသူ အက့တဆံ တဆံခံက့ခါန့ၣ်နီၤ. တၢၤလီၤဝဲဃဲလီၤလဲၤဒွဲၣ်အူထီၣ်ဝဲနီၤ. လၢဒွဲၣ်အူဒွဲၣ်အူထီၣ်တၢ်ကံးညာ်သူသူဝဲန့ၣ်ဝံၤန့ၣ် နကနၣ်ဘၣ်နီၤ နကွၢ်လီၤဂာ်ညီလၢပှၤဟီၣ်ပှၤကိးသီၣ်န့ၣ်နီၤ. လီၤဂာ်လၢပှၤဟီၣ်ပှၤကိးသီၣ်နီၤ ဒ်သိးပှၤဟီၣ်ပှၤကိးသီၣ်လီၤန့ၣ် လီၤမၢ်ဝံၤနီၤ. ဖဲန့ၣ်ဘျီတံၢ်လၢဆါန့ၣ် စံးဘျုးစံးဖှိၣ်ဝဲဒၣ်ဖုယ့ၣ်သ့းဖးဒိၣ်တဂၤန့ၣ် တဲဝဲဒၣ်ဖုဧၢ တၢ်ဘျုးတၢ်ဖှိၣ်တဆံးဘၣ်နီၤ. ဘၣ်ဆၣ်နာ်က့ဒုးဖုဧၢ တဲဝဲဒၣ် ယအဲၣ်ဒိးဟဲကွဲကွၢ်ယဖိခွါတဘျီန့ၣ် မ့ၢ်နကွၢ်န့ၢ်ကွၢ်ယဖိခွါတဂၤန့ၣ် အလီၤဆီနီၤ. အိၣ်ဖျဲၣ်လီၤန့ၣ်လီၤဆီနၤ. အိၣ်ဖျဲၣ်လီၤလီၤဆီတကးဒံးဘၣ်ချၢဃံန့ၣ်နီၤ အိၣ်ဒ်သိးအမ့ၢ်ဟီၣ်တပှၢ်တၢၢ်လဲၣ် ဟီၣ်ဟီၣ်ဟီၣ်တပှၢ်တၢၢ်န့ၣ် နကွၢ်ချၢဃံန့ၣ် အိၣ်ဒီးအ့ကွဲးတကွဲး အယီၢ်ဂီၤနၤ တဲဝဲဒၣ်. အဃိန့ၣ်မ့ၢ်ဖုတဲဝဲဒၣ် ယအဲၣ်ဒိးဟဲကွဲကွၢ်ယဖိခွါတဘျီ မ့ၢ်နကကွၢ်န့ၢ်ကွၢ်ယၤယဖိခွါ တဲဝဲဒၣ်. ဒီးဖုဖးဒိၣ်န့ၣ်တဲ တၢ်လံၤဧၢဒီး မ့တမ့ၢ်န့ၣ် နမ့ၢ်ဟဲကွဲဒီးဟဲကွဲလၢအဆိအချ့နီၤ တဲဝဲဒၣ်. ဖုနာ်က့န့ၣ် ဘၣ်သ့ၣ်န့ၣ် ဖုအိၣ်ဖဲတၢ်လီၢ်တၢ်ကျဲဖဲတယံာ်တမီၢ်န့ၣ် ဖုနာ်က့ ကဘၣ်က့ၤအိၣ်လၢခိခိၣ်ပှၢ်ဝံၤလီၤနီၤ. အဃိန့ၣ် ဖုဟဲက့ၤလီၤအိၣ်ဖဲတယံာ်တမီၢ်ဘၣ်နီၤ. ဖုကဘၣ်က့ၤထီၣ်လီၤအဃိန့ၣ် ဒီးဘၣ်တဲဖဲန့ၣ်ဒီး တၢ်တဲလၢတံၢ်လၢဆါန့ၣ်နီၤ ဟဲက့ၤလၢအဒၢးအလီၢ်ဘျီဒီး အမါန့ၣ် သူၣ်ကိၢ်သးဂီၤဒၣ်လၢအဂီၢ်ယံၤနီၤ. အမါန့ၣ် တုၤမ့ၢ်လၢထံၣ်ထီၣ်က့ၤအဝၤဘျီန့ၣ် ပှၢ်ကရီကဒါနီၤ. ကရီကတာ်လီၤဒီး အဝဲဟဲစံၣ်ဂီၤဆူအဝၤ တဲဝဲ ဟဲစံၣ်ဖီၣ်ဟုဒီးအဝၤန့ၣ် တဲနမၤသးဒ်လဲၣ် တဲဝဲဒၣ်နလဲၤန့ၣ် တဲအၢ ဖုဖးဒိၣ်ဒုး မၤန့ၢ်ယၤတၢ် မၤန့ၢ်ယၤဘၣ်ဂီၢ်လံနီၤ. အဃိန့ၣ်ဒုး ယသူၣ်ဖှံသးဖှံထီၣ်က့ၤလံနီၤ. ယလိၤယယီၢ်နာ်က့ဒုး ယတူၢ်ဘၣ်မုာ်ထီၣ်က့ၤလံနီၤ. ဘၣ်ဆၣ်သနာ်က့ ဖုဖးဒိၣ်မၢဝဲဒၣ်ယလဲၤဆှၢဒၣ် ယဖိခွါဆူအအိၣ်တဘျး တဲဝဲဒၣ်. ယအဲၣ်ဒိးကွၢ်လၢယဖိခွါန့ၣ်နီၤ ဖုဖးဒိၣ်ကကွၢ်န့ၢ်ကွၢ်ယၤတဘျးအဃိန့ၣ် ဘျီန့ၣ်ဒီးအမါတဲအီၤဒီး ဒီးဖုပှၢ်ဧၢ ဒီးနဟဲက့ၤကီလီၤ ခဲခဲအံၤဒီးနကလဲၤကဒါဒီးလၢ်. အၢ တဲဖုတချုးဘၣ် တဲဝဲဒၣ် တယံာ်ဘၣ်န့ၣ် ဖုန့ၣ် ကဘၣ်က့ၤထီၣ်က့ၤဆူ အဝဲလၢ ကစၢၢ်ဖးဒိၣ်တၢ်လူၢ်တၢ်တြီလၢန့ၣ်တကပၤန့ၣ် အဝဲကဘၣ်က့ၤထီၣ်အိၣ်က့ၤလံန့ၣ်ဘျီန့ၣ် အတချုးတဒၣ်ဘၣ်နီၤ. အဃိန့ၣ် အမၢယလဲၤဆှၢဆိန့ၢ်အီၤလၢယဖိခွါနီၤ. ဘျီတံၢ်လါဆါန့ၣ် ကၠီထီၣ်အဖိခွါဖျၢၣ်သူန့ၣ်ဘျီလဲၤနီၤ လဲၤတုၤဒၣ်လၢ တဲဝဲဖုဖးဒိၣ်ဘျီန့ၣ် တဲဝဲဒၣ် ဖုဖးဒိၣ်န့ၣ် ဖီၣ်ကွၢ်လီၤဝဲဒၣ်ဖျၢၣ်သူ လၢတံၢ်လါဆါဖိခွါဖျၢၣ်သူန့ၣ် အလိၤဒၣ်ရဲၣ်တဘျီဃီန့ၣ် တဲဝဲဒၣ် တဲဝဲ တၢ်လံၤဖိတဂၤအံၤဒုး အဝဲမ့ၢ်ဒိၣ်ထီၣ်ဒုး မ့ၢ်ပှၤလၢအဆူၣ်လီၤ တဲဝဲဒၣ်. တကးဒံးဘၣ်နဖိခွါအံၤ နမၤကလံၤလံ မ့မ့ၢ်နၤဒုးနမၤတနၢၤဘၣ် တဲဝဲဒၣ်. ဘၣ်ဆၣ်သနာ်က့နီၤ မုၢ်တနံၤန့ၣ် နဖိခွါတဂၤဒုး ကကဲဘျုးကဲဖှိၣ်လၢနဂီၢ် ဒီးနမ့ၢ်ဘၣ်ကိၢ်ဘၣ်ဂီၤ နမ့ၢ်ဘၣ်ကီဘၣ်ခဲနာ်က့န့ၣ်နီၤ နဖိခွါတဂၤအံၤန့ၣ် မၤစၢၤနၤသ့လီၤ တဲဝဲဒၣ်. နတဘၣ်ကိၢ်တၢ်လၢနကစၢ်အဂီၢ်လၢၤတဂ့ၤ တဲဝဲဒၣ်. နဖိခွါန့ၣ် ဖးဆူၣ်ညါနီၤ တဲဝဲဒၣ်. တၢ်ဝဲန့ၣ် တၢ်ဟ့ၣ်သးမုၢ်ဃါ တၢ်ဟ့ၣ်သးနီၤ မုၢ်ဃါတၢ်ဟ့ၣ်သးလၢနဖိခွါအ့ၣ်ကွဲးတခါန့ၣ် တမ့ၢ်တၢ်ယိယိဘၣ် တဲဝဲဒၣ်. တၢ်တခါအံၤန့ၣ် ဖုဒၣ်လဲာ် ဖုမၤန့ၢ်အီၤတသ့ဘၣ်နီၤ. အဃိန့ၣ်ဒုး ဖုတဲကျၢၤနၤဒ်လီၤ နဖိခွါဒုး လၢနဂီၢ်န့ၣ် ကကဲထီၣ်တၢ်ဘျုးတၢ်ဖှိၣ် တၢ်မၤစၢၤလၢနစုထွဲတၢ်မၤစၢၤဖးဒိၣ်တခါလၢနဂီၢ်န့ၣ်လီၤ တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ တံၢ်လါဆါန့ၣ် စံးဘျုးစံးဖှိၣ်ဝဲဒၣ်ဖုဖးဒိၣ်ဖုယ့ၣ်သ့းတၢ်လီၤဒီး ဖုယ့ၣ်သ့းန့ၣ် က့ၤဝဲဒၣ်လၢအတၢ်လီၢ်တၢ်ကျဲဒီး မ့ၢ်ဘၣ်တဲအဝဲန့ၣ် ဟဲက့ၤကဒါဆူ အဝဲအဒူအသဝီဟံၣ်အဃီန့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်န့ၣ် တၢ်တဲဝဲဒၣ်လၢ တံၢ်လါဆါဖိခွါလၢဖျၢၣ်သူန့ၣ်နီၤ ဒိၣ်ထီၣ်လံနၤဧၢ ပှၤန့ၣ် ဘျီညါ ဒိၣ်ထီၣ်ကယီကယီန့ၣ် ပှၤတၢ်တဲဝဲဒၣ်ဖဲသဝီပူၤဖဲန့ၣ်နီၤ တၢ်တဲလၢဖျၢၣ်သူန့ၣ် မ့ၢ်ဂဲၤဒီးတံၤဖိသကိးဖိန့ၣ် ပှၤမၤနၢၤအီၤတန့ၢ်ဘၣ်နီၤ ပှၤန့ၣ် အမ့ၢ်ထံၣ်ဝဲဒၣ်ပှၤမၤဒၢမၤလီၤလိာ်သး ပှၤအ့ၣ်လိာ်ဆိးက့လိာ်သးန့ၣ် တန့ၢ်ဘၣ် တူၢ်ဝဲတန့ၢ်ဘၣ်န့ၣ် လဲၤတဲပှၤညီတဘျီဃီတဘျီဃီလီၤနီၤ တဲဝဲဒၣ် တဘၣ်အ့ၣ်လိာ်သးတဂ့ၤ တဲဝဲဒၣ် တဘၣ်မၤနၢၤမၤဃါလိာ်သးတဂ့ၤနီၤ တဂ့ၤဘၣ်တဂ့ၤဘၣ် အဝဲဟးတဲဒၣ် ဟးတဲဒူဖိသဝီဖိန့ၣ်နီၤ ဟးတဲအတံၤဖိသကိးဖိန့ၣ်ဒီး မ့ၢ်ဘၣ်တဲပှၤဒံးအဂၤန့ၣ် ပှၤတဲ ပှၤမ့မ့ၢ်ဖျၢၣ်သူဒီး မ့ၢ်ဝၢ်လီၤတဘျီဃီန့ၣ် ပှၤဘှ့ၣ်ကိးဂၤဒဲးလီၤ တဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ တၢ်တဲလၢဖျၢၣ်သူန့ၣ် ဒိၣ်ထီၣ်လံနီၤ တဘျီညါ ဖိသၣ်ခွါထီၣ်လံနီၤ. ဖိသၣ်ခွါထီၣ်ဆၢကတီၢ်လီၤန့ၣ် အပၢ်လၢတံၢ်လါဆါန့ၣ်န့ၣ် ပှၤကွၢ်ယဖိခွါတဂၤဒုး ကွၢ်ဝဲတကဲး ပှၤအံၤဒုး တၢ်သ့တၢ်ဘၣ်ဒုး ကအိၣ်မတၤလဲၣ်န့ၣ်. ဖဲန့ၣ်ဘျီဘၣ်တနံၤ အဖိခွါလုၢ်ထံနၤဧၢ, ဖိခွါလုၢ်ထံလၢထံဆၣ်ပူၤန့ၣ် ပှၤတံၢ်လါဆါဒုး ကၠီဒီးဃဲတဘ့ၣ်, ကၠီဒီးဃဲတဘ့ၣ် တဲဖိခွါတဲဝဲဒၣ် ပၢ်ကလဲၤကျီန့ၢ်ဝၣ်ကလုၢ်တဘိခံဘိဧါ. ဖဲန့ၣ်ဒီးအဖိခွါဖျၢၣ်သူန့ၣ် လုၢ်ထံဃဲဃဲ ဒိၣ်ပိာ်ခွါဖးဒိၣ်ဖးထီယဲၢ်ဖျၢၣ်သူန့ၣ် ဒိၣ်ပိာ်ခွါဂ့ၤဒိၣ်မးနီၤ. ဒိၣ်ပိာ်ခွါဒုးကွၢ်ညီကနၤဒၣ် ပှၤစံးလိာ်သးအံၤလီၤ ဒဲးထိဆူၣ်မးနီၤ ပှၤန့ၣ် စံးလိာ်သးဒဲးထိဆူၣ်တံၢ် တၢ်တဲဝဲဒၣ်လၢ အဝဲ ဖျၢၣ်သူန့ၣ်နီၤ စံးလိာ်သးန့ၣ် ဒိၣ်ပိာ်ခွါထီထီမီမီ ဘၣ်သးဒ်သိးလၢ အဒုၣ်ဒ့နၤဘၣ်ဂီၢ်အံၤနီၤ. လုၢ်ထံဆၢကတီၢ်န့ၣ်ယါ အဝဲဒၣ်ပၢ်တဲကလဲၤကျီဝၣ်ဒီး ဘၣ်ဃးဘၣ် အပၢ်ထုးထီၣ်ဃဲတဘ့ၣ် အပၢ်ကျီညါချၢဃံတီအိၣ်ကနၤန့ၣ် ဝံၤဒီးတဲပၢ်နကျီယၤဟီဧါ တဲဝဲဒၣ်. ဒီးပၢ်တဲအီၤဒီး ယကျီစါကွၢ်နၤ ဖဲန့ၣ်ဘျီနီၤ တၢ်တဲလၢဖျၢၣ်သူန့ၣ် တသ့ၣ်ညါလီၤသးလၢအအိၣ်ဒီးတၢ်ပံတၢ်ကျၢၤဘၣ် ဖဲန့ၣ်ဆၢကတီၢ်န့ၣ် တသ့ၣ်ညါလီၤသးနီတမံၤဘၣ်နီၤ. အပၢ်နာ်က့ တတဲယီၤလၢအချၢဃံဒီးအိၣ်ဒီးအ့ကွဲးခါန့ၣ် အပၢ်တတဲယီၤဘၣ်နီၤ. ဖျၢၣ်သူန့ၣ် တသ့ၣ်ညါလီၤသးဘၣ်နီၤ. အဝဲဒၣ်အိၣ်ဒီးအချၢဃံအိၣ်ဒီးအ့ကွဲးတကွဲးနာ်က့န့ၣ် ကွၢ်လီၤဝဲတဖျါဘၣ်နီၤ. တဲဒၣ်လၢ တံၢ်လါဆါန့ၣ် ကျီဝဲဒၣ်ဖိခွါဒီးဃဲဖးဒိၣ်တဘ့ၣ်န့ၣ် တထံၣ်နာ်က့န့ၣ် တနၢၤဘၣ်နီၤ. ဖဲန့ၣ်ဘျီဒီး ဖျၢၣ်သူန့ၣ် ကွၢ်ထီၣ်ပၢ်မ့ၢ်တဲနကျီယၤဟီဧါနၤ. ဒီးပၢ်ဒီးယကျီနၤဒီးဘၣ်လီၤ တဲဝဲဒၣ် ယကျီစါကွၢ်နၤလဲၣ်. ဒီးနကျီဘၣ်ကနၢၤမး တဲဝဲဒၣ်. အဝဲဖျၢၣ်သူပလၢၢ်ထီၣ်ချၢဃံ သွံၣ်တလီၤတၢ်တလီၤမးနီတမံၤမး. ဖဲဘျီန့ၣ် ပှၤ ဖျၢၣ်သူန့ၣ် သ့ၣ်ညါလီၤသးတစဲးလံနီၤ. အိ, ယၤတဂၤအံၤ ပၢ်ကျီယၤတနၢၤမး. အဝဲသ့ၣ်ညါလီၤသးယါဘျီန့ၣ် အဝဲတဲဘၣ်ပၢ်ဒီး ပၢ်တဲဝဲဒၣ်မ့ၢ်ကန့ၣ် လဲၤကျီဝၣ်ဘျီ နတၢ်လဲၤမၤမလီၤ နဆံးဖုဒါန့ၣ်. ဒီးတဲဒီးပၢ်ဒီး နလဲၤကျီဝၣ်တဂ့ၤ က့ၤထီၣ်လၢဟံၣ်လၢဃီ တဲဝဲဒၣ် နကလဲၤကျီဝၣ်မတၤလဲၣ် မ့ၢ်လဲၤကျီလဲၤကျီလၢခဲမုၢ်ဆ့ၣ် ပကလဲၤကျီဒ်သိးသိး တဲဝဲဒၣ်. ပကလဲၤကျီဒီဖိပၢ်ခံဂၤ တဲဝဲဒၣ်. ဒီးဖဲန့ၣ်ဘျီဒီး တံၢ်လါဆါန့ၣ်နီၤ အဝဲကၠီဝဲဒၣ်ဃဲမၤကူတဘ့ၣ်န့ၣ် ကၠီဒီးဃဲတဘ့ၣ်ဒီး ဟဲက့ၤထီၣ်ဒီးဖိခွါန့ၣ် ဟဲက့ၤထီၣ်လၢဟံၣ်ဘျီ တဲနံၤတဲအ့ဒၣ်ဒၣ်ဃီယၤခံဂၤန့ၣ် ဒီဖိပၢ်ခံဂၤန့ၣ် တဲနံၤတဲအ့ဒၣ်ဒီး ဘျီန့ၣ် ဖျၢၣ်သူန့ၣ် ကွၢ်ထီၣ်မိၢ်မဲာ်တဲမိၢ်န့ၣ် နဒိၣ်ပိာ်မုၣ်ဂ့ၤတဟီဒီး လၢပပၢ်တဂၤ ပှၢ် အဝဲဖျါညါပှၢ်ဒိးန့ၢ်နၤဖးဒိၣ်ညါဒီး နအံၤမ့ၢ်သုလဲၤထံၣ်သုအဲၣ်လဲၤအဲၣ်လိာ်သးလၢကျဲယါလဲၣ်နၤ. ဘျီဒီး ဖျၢၣ်သူအမိၢ်န့ၣ် တဲဒီးဖိခွါ နတသ့ၣ်ညါဘၣ် ပၢ်မိၢ်ကတဲနၤလၢလီၢ်ခံတဘျီမး တၢ်ဂ့ၢ်တၢ်ကျိၤန့ၣ် မိၢ်ကတဲနၤလီၢ်ခံတဘျီ စးထီၣ်မလီၤနီၤ တၢ်တဲလၢဖျၢၣ်သူဒီးပၢ်န့ၣ် မုၢ်ဆ့ၣ်ထီၣ်န့ၣ်လဲၤကျီဝၣ်နၤဧၢနီၤ. လဲၤကျီဝၣ်ဒီးကလဲၤဆံးဖုဒါဒီး လဲၤကျီဝၣ်ဝၣ်ကလုၢ်တၢ်လီၢ်တတီၤန့ၣ် တၢ်ဘံဒီးနၤဧၢနီၤ. ဖဲန့ၣ်ဘျီဒီး တၢ်တဲတံၢ်လါဆါန့ၣ် အအဲၣ်ဒိးစါကွၢ်ဖိခွါနၤဧၢ. အဝဲန့ၣ်မၢဖိခွါကျီဝၣ်လၢတၢ်ခီၣ်ထံးန့ၣ် အဝဲလဲၤထီၣ်လၢကၢၢ်ခိၣ်လၢတၢ်ဖၢခိၣ်တကပၤ ကျီလီၤဝၣ်ကလုၢ်ဖးဒိၣ် ခံကျီၢ်သၢကျီၢ် အဝဲကဒွးဒီး ယဖိခွါအိၣ်တၢ်လီၢ်တၢ်ခါလၢ်ဒီး ကစါကွၢ်ထံၣ် ဒ်လဲၣ်ဒ်လဲၣ်ကစါကွၢ်တထံၣ်မး. အဝဲဆ ဆွဲကၠူန့ၢ်ဝၣ်ကလုၢ်န့ၣ် ဆွဲကၠူဝဲမူနီၢ်လၢဖီၣ်လီၤဝၣ်ကလုၢ်န့ၣ် လိၤလိၤဖိခွါအိၣ်န့ၣ်, ဆွဲကၠူန့ၢ်ဝၣ်ကလုၢ်ဖီၣ်လီၤဖိခွါန့ၣ်, ဖီၣ်လီၤဝၣ်ကလုၢ်တီတီဖိခွါန့ၣ်, ဖဲဘျီဒီးမၢ်တဲန့ၣ်နီၤ, အဖိခွါတဂၤန့ၣ်ဒုး တုၤလၢဝၣ်အပၢ်ဖီၣ်လီၤဝၣ်ဒီး ဘၣ်ဆဲးဝဲဒၣ်အဖိခွါန့ၣ် တီတီချၢဃံန့ၣ် တီအူနီၤ, လၢဆဲးလီၤချၢဃံတီအူဒီး ဝၣ်ကလုၢ်တဘိဖျီလီၤဆူကၢၢ်ပူၤန့ၣ်, ဝဲတဘျီန့ၣ် ဖျၢၣ်သူန့ၣ်ဒီးပှံၤထီၣ်နၤဧၢ, ပှံၤထီၣ်နၤ ပှၤတန့ၣ် ဟဲစံၣ်ထီၣ်ညါလၢအပၢ်အိၣ်န့ၣ် တူတူမဲာ်သၣ်ကဲညီကနၤန့ၣ်, နကူၣ်သံယၤဟီအပၢ်တဲဝဲဒၣ်, နမၤနီၤ ယဟီကျီသံနၤတဲဝဲ, ပှၤတံၤလၢဆါန့ၣ် အဖိခွါဟဲထီၣ်ဒီးဃဲတဘ့ၣ်လီၤ ပှၤဝဲနံၤမိၢ်လံၤမိၢ်လံၤနၤ တဲဝဲဒၣ်ဖိခွါဒီး, နတသံဒီး နကူၣ်သံနၤဝဲလဲၣ် နတသံဒံးဒီး, ပၢ်စါကွၢ်နၤလီၤမၢ် ပှၤဖျၢၣ်သူလၢကတုၤမ့ၢ်လၢအဟဲထီၣ်တုၤလၢအပၢ်အိၣ်လီၤဒီး အတဲပၢ်န့ၣ်ဘျီ, အဝဲပလၢၢ်လီၤချၢဃံနၤ တဘၣ်နီတမံၤမ့ၢ်, သံလီၤကၠီတတိၤမးတလီၤကၠီဘၣ်နီၤ, ဖဲန့ၣ်ဘျီဒီး ပှၤနၤ အဝဲသးခုနၤဧၢ တဘျီန့ၣ်, အပၢ်တဲဖိခွါဧၢ, ပၢ်န့ၣ် ပၢ်သ့ၣ်ညါလၢ နတၢ်ဂ့ၤတၢ်ဝါအိၣ်အဃိန့ၣ် ပၢ်တဲနၤဒံးနီၤ, ပၢ်စါကွၢ်နၤခံဝီလီၤ သၢဝီန့ၣ် ပၢ်တစါကွၢ်နၤလၢၤဘၣ်နၢ်ဟူဧါ, ပၢ်သ့ၣ်ညါလၢ နမ့ၢ်ပှၤတဂၤလၢအဖျဲးတဂၤလီၤ နမ့ၢ်ပှၤတဂၤလၢအိၣ်ဒီးတၢ်သ့တၢ်ဘၣ်, နအိၣ်ဒီး နစိနကမီၤလီၤအဃိန့ၣ် ပၢ်တဲ, ပၢ်စါကွၢ်နၤခံဘျီလီၤ သၢဘျီဒီး သၢဘျီတဘျီန့ၣ် ပၢ်တစါကွၢ်နၤလၢၤဘၣ်နီၤ. မ့ၢ်ဘၣ်တဲဒီဖိပၢ်ခံဂၤန့ၣ် ကျီဝၣ်န့ၣ်နီၤ မ့ၢ်ဘၣ်တဲဟဲက့ၤကၠီဆှံဖုဒါတဲသကိးတဲနံၤတဲအ့တၢ်ဃဲဃဲနီၤ. နာ်က့ဒီးဖျၢၣ်သူန့ၣ်တဲဘၣ်ပၢ်လဲၣ် တဲပၢ်ဧၢ တဘၣ်ဂဲၤယၤလၢၤတဂ့ၤ ခဲကနံၣ်န့ၣ်, ဘၣ်လၢယမ့ၢ်သူၣ်ဒိၣ်သးဖျိးတၢ်ဆၢကတီၢ် ယမဲာ်မ့ၢ်ခံးထီၣ်ဘၣ်ဖုး ခဲကနံၣ်ယကမၤသံဘၣ်နၤ တဲဝဲဒၣ်အဃိန့ၣ် တဘၣ်မၤယၤလၢၤတဂ့ၤ တဲဝဲဒၣ်ပၢ်. ဒီးပၢ်တဲအီၤဖိခွါ လီၢ်ခံဒီး ပၢ်တမၤယၤနၤလၢၤက့ဘၣ်နီၤ. ဖဲန့ၣ်ဘျီဒီး ဒီဖိပၢ်ခံဂၤန့ၣ် ဆှံဖုဒါဟဲက့ၤထီၣ်လၢသဝီပူၤဘျီန့ၣ်နီၤ. ဒီးမ့ၢ်ဘၣ်တဲန့ၣ် ဒီဖိပၢ်ခံဂၤန့ၣ် ဖဲဟဲက့ၤထီၣ်လၢသဝီပူၤဆၢကတီၢ်န့ၣ်နီၤ, ဟဲက့ၤထီၣ်ဒီးထံၣ်ဝဲဒၣ်လၢသဝီဖဲ သဝီခၢၣ်သးဖဲန့ၣ်နီၤ, ဖုသးပှၢ်အိၣ်ဖဲန့ၣ် ခံဂၤသၢဂၤဒီး ပှၤသးစၢ်ဖိ လွံၢ်ဂၤယဲၢ်ဂၤနီၤ, ဟးပီၣ်လိာ်သးခံကိးဃုဂၤနွံဂၤတဲဝဲဒၣ်, ဟဲအိၣ်ဘှံးနၤဧၢ, ဟဲအိၣ်ဘှံးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, လၢဖုသးပှၢ်အကျါတဂၤန့ၣ်န့ၣ်, ပှၤ ဟးတဲပံၤပိာ် ဟးတဲဆဲးအဲၣ်ဒၣ် ဟးတဲဘှံးဘှးတၢ်နၤဧၢ, ဟးဃ့ဘူၣ်တၢ်ကလၢ်နၤ, ဟးဃ့ဘူၣ်ဒီးပှၤကူပှၤကညီနၤဧၢဘၣ်န့ၣ်, ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, ဘၣ်ဝဲဒၣ်လၢ တဲဝဲဒၣ်ဖျၢၣ်သူဒီးပၢ်တံၢ်လၢဆါဟဲက့ၤထီၣ်န့ၣ်, ဟဲက့ၤထီၣ်ဒီး ယီၤဒီးဖုဒါတဂၤတဘ့ၣ်ခံဘ့ၣ် ဟဲက့ၤထီၣ်ယၤန့ၣ်, ဟဲက့ၤထီၣ်ဒီးတၢ်ဖျၢၣ်သူနာ်က့အဝဲ တၢ်ကိၢ်လံတကံယၤန့ၣ် အဝဲ ဆှံဖုဒါဟဲက့ၤထီၣ်ဒီးအဝဲ မၤသးဒ်သိးတၢ်ကိၢ်န့ၣ် အဝဲပှံၢ်ထီၣ်ချ့ယဲလီၤနၤဧၢ ကနၣ်ထံၣ်ဝဲဒၣ်တၢ်သးပှၢ်တဂၤဃ့ဘူၣ်တၢ်တဝီခံဝီ, ဟးကိးဃ့ထိတၢ်တဝီခံဝီ, ဟးယူၢ်ထုးလီၤဒီးပှၤဖိသၣ်မၤဒၢၣ်ဒီးပှၤဖိဒံဖိသၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢဖျၢၣ်သူန့ၣ်, အဝဲတဲဘၣ်ပၢ်တဲဝဲပၢ်ဒီး တမ့ၢ်ဘၣ်ပှၤတၢ်သးပှၢ်တဂၤသီၣ်ပှ့ၤဘှးညီကလဲၣ် ပှ့ၤဘှးဒီးယုၢ် ယဲပှံၢ်ထီၣ်တၢ်ယံၤလီၤ တဲဝဲဒၣ်ပၢ်. ဒီးတံၢ်လၢဆါတဲအီၤဒီး ဖိခွါဒီး နပှံၢ်ထီၣ်နပှံၢ်ထီၣ်နစၢၤလီၤဖုဒါဒီး နလဲၤဃီၤကွၢ်ထံမး, တံၢ်လၢဆါန့ၣ်ပှၤလံတကံလီၤနၤဧၢဘၣ်န့ၣ်, တၢ်တဲဘၣ်ဖိခွါလၢစၢၤလီၤဖုဒါမး လဲၤဃီၤကွၢ်မးတဲဝဲဒၣ်. ဖဲလီၤတံၢ်လၢဆါန့ၣ်စၢၤလီၤဖုဒါဒီး အဖိခွါဖျၢၣ်သူန့ၣ်စၢၤလီၤဖုဒါဖိလီၤနၤဧၢဖဲန့ၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢဖုသးပှၢ်လၢ ဟးကိးဃ့ဘူၣ်တၢ်ဟးဘှံးဘှးတဂၤန့ၣ် ပှၤကိးဝဲဒၣ်မံၤလၢဖုထီထံၣ်, ဖုထီထံၣ်တဂၤန့ၣ်ဒီး ပှၤလံတကံလီၤနၤဧၢဘၣ်န့ၣ်. ဒီးပှၤဟးဃ့ဘူၣ်တၢ်ဘှံးဘှးဘှံးဘှးဝံၤလီၤဒီး တုၤမ့ၢ်လၢတဲဝဲဒၣ်ဖျၢၣ်သူန့ၣ် လဲၤဃီၤတုၤဖဲန့ၣ်န့ၣ်နီၤ, ပှၤလၢတဲဝဲဒၣ် ဖုထီထံၣ်အလံၤခွါန့ၣ် အိၣ်တဂၤအံၤနၤဧၢ တခွ့လီၤကၠီကနၤ, ကၠီညီကနၤ တၢ်ဂနၤက့ၤဒီး ပှၤနကွၢ်ကွၢ်န့ၣ်နီၤ တဲဝဲဒၣ် ဒုၣ်ဒ့ဖးဒိၣ်နၤဧၢ ဒုၣ်ဒ့တီတီတ့တ့နီၤ နကွၢ်ဆဲးညါလိၤကံၣ်ကွ့ဖးအံၤနၤဧၢဘၣ်န့ၣ်. အမံၤဝဲဒၣ်လၢဖါတဝံၤမး တဲဝဲဒၣ်, ဖုထီထံၣ်အလံၤခွါန့ၣ် အမံၤလၢဖါတဝံၤန့ၣ်, ဖါတဝံၤန့ၣ် ဟဲဃီၤလၢအဖုခီၣ်ထံးနၤ, တဲဒၣ်မ့ၢ်ဘူၣ်ဒီးယၤသုနၤ, ဖဲန့ၣ်ဒီး ဖါတဝံၤဖုလီၤအံၤနၤဧၢ ဖါတဝံၤဒီးဖုထီထံၣ် ဒီးမ့မ့ၢ်လၢတဲဝဲဒၣ်ဖျၢၣ်သူဒီးအပၢ်နၤဧၢဖဲန့ၣ် တခီခံဂၤလီၤတဲဝဲဒၣ်, ဘၣ်ဆၣ်နာ်က့နီၤ တၢ်တဲလၢဖုထီထံၣ်အဖှဲးန့ၣ် ပှၤသးပှၢ်ဝဲန့ၣ်လွံၢ်ဂၤယဲၢ်ဂၤ, တကးဒံးဘၣ်ပှၤသးစၢ်ဖိအလံၤခွါသ့ၣ်တဖၣ်န့ၣ် အိၣ်ဖဲန့ၣ်ခံဂၤသၢဂၤအံၤနၤဧၢ. ဖဲန့ၣ်ဘျီပှၢ် ဖဲန့ၣ်ဘျီန့ၣ်နီၤ တၢ်တဲသဝီပူၤန့ၣ် ပှၢ်ဒီသဝီလၢဖုအဝဲတံၢ်လၢဆါသဝီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်ဖုလီၤဒီသဝီနၤဖဲန့ၣ်, ဒီးဒူဖိသဝီဖိသ့ၣ်တဖၣ်ဖုလီၤဒီသဝီဘျီန့ၣ်နီၤ ပှၢ်ဖဲန့ၣ်န့ၣ် တၢ်တဲလၢဖုထီထံၣ်ဒီးနံၤကးတၢ်တဲဝဲဒၣ်, လၢလၢလၢ ဟးဃုပသ့ၣ်ဆိလၢ ယဆိလၢသဝီအတဖျၢၣ်မ့ၢ်တဖျၢၣ်တဖျၢၣ်မ့ၢ်တဖျၢၣ်, ယဟးဃုဆိပှၤတဘူၣ်ယၤနီတဂၤ လၢသဝီတဖျၢၣ်ဟီတဲဝဲဒၣ်, နဖိသၣ်တဂၤ ဒီးနပၢ်တဂၤ သးပှၢ်တဘၢၣ်န့ၣ် တၢ်အံၤမ့ၢ်နလံၤဖိဧါတဲဝဲဒၣ်, မ့ၢ်ဘူၣ်တယၤသု ပှၢ်သဝီဖိဖုလီၤပြၢ် တၢ်တဲဝဲဒၣ်မ့မ့ၢ်လၢဖျၢၣ်သူမိၢ်ဒီး အဝဲနီၢ်သ့ၣ်တဒ့ဖီန့ၣ် လၢတံၢ်လၢဆါမါန့ၣ် ဖျၢၣ်သူမိၢ်န့ၣ်, ဝ့ၢ် ဟဲလီၤဃါတၢ်ကရၢနၤဧၢ ဒီးနံၣ်တဘ့ၣ်န့ၣ် ဟဲလီၤ က့ၤလီၤဆီက့ၤလီၤသုသးတဂ့ၤ တဲဝဲဒၣ်, ဖိခွါဖျၢၣ်သူဟဲက့ၤဟဲက့ၤန့ၣ်ဒၣ်န့ၣ်, ယဝၤဟဲက့ၤ ကိးဝဲဒၣ်နၤ ဖျၢၣ်သူဒုးဖုလီၤလံ, ပှၤဒူဖိသဝီဖိသ့ၣ်တဖၣ်န့ၣ် နာ်က့ဒၣ် ဒီးသဝီန့ၣ်ဖုလီၤလၢနၤ, ပှၤဖဲန့ၣ်နီၤ, တၢ်တဲဒၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်မ့ၢ်ကၢ်န့ၣ်န့ၣ် ပျဲယါသုတဲဝဲဒၣ်, ပျဲပကအဲၣ်ဒိးကွၢ်လၢတဲဝဲဒၣ် ဖျၢၣ်သူဒီး နလံၤခွါဖးတဝံၣ်ကယါန့ၣ်, ပှၤဒူဖိသဝီဖိတဲ ပှၤဝဲလိာ်သးဒီဖှဲးနၤဧၢဖဲန့ၣ်, ဝဲလိာ်သးဒီဖှဲး, ပှၤမ့မ့ၢ်လၢတဲဝဲဒၣ်တံၢ်လၢဆါ ဒုးကွၢ်တၢ်ဘျးဘျးနံၤမိၢ်လ့မိၢ်လ့, တံၢ်လၢဆါဒုးဆိကမိၣ်လၢသးပူၤဒုး နဖိသၣ်ဝဲန့ၣ်ဒုး နကယါဒီးယဖိခွါဒုး ယဖိခွါနာ်က့ တမ့ၢ်ဟီၣ်ဖိဒံဖိသၣ်လၢၤ တဘျီညါဒုး ဘူၣ်ဒၣ်ဝဲသုနၤ, ယဖိခွါဖျၢၣ်သူဒုးယနာ်အီၤယဲ, ပှၤကိးညါဖျၢၣ်သူ, ဖျၢၣ်သူဒူသဝီဖိဒီဖှဲးနၤဧၢ, ဖဲန့ၣ်လၢကယါ ပှၤတဲလံနၤ, ဖုထီၣ်တ့ၢ်တဲ မ့ၢ်ဘူၣ်န့ၣ် ယကပျဲယါဒီးယလံၤခွါလီၤ. အဝဲသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲဖျၢၣ်သူန့ၣ် အဘ့ၣ်လီၤဆ့ကၤလၢ ဘ့ၣ်လီၤဆ့ကၤန့ၣ် အပၢ်တဲအီၤ ဖိခွါဘ့ၣ်လီၤဆ့ကၤတဂ့ၤ. ဖဲန့ၣ်ဘျီန့ၣ် တံၢ်လၢဆါလဲၤလဲၤစံၣ်ဃီၤဆိအဖိခွါန့ၣ်, ဒုးကၤထီၣ်က့ၤဖိခွါဆ့ကၤတဘျီဃီန့ၣ် အတဲဖိခွါ ဝံသးစူၤလီၤ တဘ့ၣ်လီၤဆ့ကၤတဂ့ၤ ပၢ်တဲနဲဒၣ်န့ၣ် တလိၣ်ဘ့ၣ်လီၤနဆ့ကၤဘၣ်နီၤ ပၢ်တဲနီၤ. အီၣ်ဒီးဖျၢၣ်သူန့ၣ် ကၤထီၣ်က့ၤဆ့ကၤတဘျီဃီန့ၣ် ပှၤဖဲန့ၣ်ဘျီဒုး ဖုထီၣ်ထံၣ်တဲ နပျံၤတၢ်ဃီဧါ နဖိခွါ, နဖိခွါဘ့ၣ်လီၤဆ့ကၤတဘူၣ် မ့ၢ်နပျံၤတၢ်ဃီဧါ မ့ၢ်နဖိခွါထိတၢ်တဘူၣ်ဘၣ်လံနၤန့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဘူၣ်ဝဲသုဖျၢၣ်သူဒုး ပနာ်အီၤယဲ, လၢဖုထီၣ်ထံၣ်ဒုးနံၤဝဲကၢ်တၢ်, တဲဒၣ် ယလံၤခွါနာ်က့ ယနာ်ဝဲသု, ဖးတဝံၣ်ဒုးတၢ်နလိၣ်နတဲလဲၣ် ဖးတဝံၣ် ဖးတဝံၣ်မ့ၢ်ဖုလီၤဒုး နဒွးဘၣ်တဲဝဲဒၣ် နလံၤခွါ, နဖိခွါ နသဝီဖိ နဖိခွါတဂၤန့ၣ်ဒုး ကဘၣ်မဲာ်ကဘၣ်တကျ့ဒီးတဲဝဲဒၣ်. ဖဲန့ၣ်ဒုး ဖးတဝံၣ်ဖုလီၤလံနီၤ, ဒီးဖျၢၣ်သူန့ၣ်ဝၢ်လီၤလံနီၤ ပှၤကတြၢ်ညါ ပှၤလၢပှၤခံဂၤန့ၣ် ကထိလိာ်သးန့ၣ်လီၤနီၤ. ဒီပုၢ်ဒီဝဲၢ်ဧၢ, တၢ်တဲတၢ်လၢပျၢၤတယုၢ်ဒုးဘၣ်ဃးလၢတံၢ်လၢဆါန့ၣ်နီၤ, အဝဲ တတၢတကုာ်ခံကုာ်တကုာ်န့ၣ် တမုာ်ဘၣ်နီၤ, သၢကုာ်တကုာ်လွံၢ်ကုာ်တကုာ် မ့ၢ်ဟဲထီၣ်ခဲကၢန့ၣ် ပှၤတံၢ်လၢဆါဖိခွါဖျၢၣ်သူမ့ၢ်ဂ့ၤ တံၢ်လၢဆါမ့ၢ်ဂ့ၤ အဂ့ၢ်အကျိၤဒုး ကမုာ်ထီၣ်ရုၢ်ရုၢ်လီၤနီၤ ဒီပုၢ်ဒီဝဲၢ်နီၤ, ထါပယီၤမုၢ်လၢကၠီခံနီၤ ပှၤသးပှၢ်တဲဝဲဒၣ်. အဃိန့ၣ်ဒီးတၢ်လၢပျၢၤတယုၢ်ဒုး ဒ့ဟဲထီၣ်ဒီးဒ့မုာ်ထီၣ်လီၤနီၤ. အဃိန့ၣ် ယအဲၣ်ဒိးတဲပတုာ်ဘၣ်ယတၢ်လၢပျၢၤတယုၢ်ဖဲလီၤနီၤ. အဃိန့ၣ် ယကတဲဆဲးန့ၢ်က့ၤဒီပုၢ်ဒီဝဲၢ်တၢ်လၢပျၢၤတယုၢ်တုၤလၢအကတၢၢ်န့ၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်က့ၤ တံၤဖိသကိးဖိလၢအကနၣ်တၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ နဒုၣ်နဒါတၢ်သုဝဲလၢသုတၢ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.